ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Language Story ဒီးလံနီၤ. အဃိသတးန့ၣ်ဒီး တၢ်တနံၤညါအံၤနီၤ ကဟဲတဲစၢၤသုတၢ်တဲမုာ်နၢ်လၢအဂၤတပိၤဒီး တၢ်တဲမုာ်နၢ်တပိၤအံၤနီၤ ဘၣ်ဆဲးဝဲဒၣ်ဒီးကတကိးခွါလၢညါ အမ့ၢ်ဝဲဒၣ်လၢပှၤထူစံာ်ဖိစီၤအဲၣ်တဂၤန့ၣ်နီၤ အဝဲဟ့ၣ်ဒုးကဒီးယၤန့ၣ်လီၤ. အဟ့ၣ်ဒုးယၤဒုးထီမးနၤ, တၢ်မၤဟီဒုးယတဲဒုးမ့ၢ်ကအိၣ်ပှဲၤနၣ်ရံၣ်လၢဒုးတဲတဘၣ်ဘၣ်, အစှၤကတၢၢ်ဒုးတနၣ်ရံၣ်ဘျဲၣ်. အဃိသတးန့ၣ်ဒီး တၢ်တဲမုာ်နၢ်လၢအဝဲဟ့ၣ်ယၤတပိၤအံၤနီၤ အဝဲယုၢ်န့ၢ်ဝဲဒၣ်အမံၤလၢ ပှၤဒီဖိမိၢ်ခံဂၤလၢအဘၣ်တၢ်မၤတရီတပါအီၤဒီး ဘၣ်တၢ်မၤသံကွံာ်အီၤနီၤ. ပှၤဒီဖိမိၢ်ခံဂၤလၢဘၣ်တၢ်မၤတရီတပါအီၤဒီး တၢ်မၤသံကွံာ်အီၤန့ၣ်လီၤ. အဝဲအံၤနီၤ မ့ၢ်ဝဲဒၣ်အကူာ်တၢနီၤ, ကဲ ပကတဲဆိအကူာ်တၢနီၤ, တၢ်အဝဲထီမးအဃိသတးန့ၣ် ပကတဲဆိအကူာ်တၢနီၤ. မ့ၢ်ဝံၤလီၤဒီးအကူာ်တၢ မ့ၢ်ဝံၤဒီးပကတဲကတၢၢ်လၢအကူာ်ခံဒီး ကတဲလၢကတၢၢ်လီၤမး. အဃိသတးန့ၣ်ဒီး တမံၤတမံၤဂ့ၤ ကနၣ်ဆိအကူာ်တၢနီၤ. ကဲနီၤ ပှၤတဲဝဲဒၣ်နီၤ လၢညါန့ၣ် တဝီအိၣ်ဝဲဒၣ်တဖျၢၣ်နီၤ, တဝီတဖျၢၣ်န့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ တဝီဘူၣ်တပြဲး, တဝီဘူၣ်တပြဲးန့ၣ်လီၤနီၤ. တဝီဘူၣ်တပြဲးဒုးနီၤ ဟံၣ်ခိၣ်ဒုးအိၣ်ဝဲဒၣ်ဒီဒူၣ်ဒီးဒီထၢက့လီၤ. တဲဒၣ်ပိၢ်စၢ်န့ၣ်ဒုး ပမ့ၢ်ဒွးဒုးဒွးတလၢာ်က့ဘၣ်. ပှၤကညီနီၣ်ဂံၢ်သဲးကအိၣ်ဝဲဒၣ်ဒီဒူၣ်က့လီၤနီၤ. ဖဲတဝီတဖျၢၣ်န့ၣ်ပူၤန့ၣ်နီၤ ဘၣ်ဆဲးဝဲဒၣ်ဒီးပှၤလုၢ်အီၣ်သးသမူဒုးလၢ ဝဲဒၣ်ပှၤမၤအီၣ်စ့ၤ ပှၤမၤအီၣ်တဝဲ ပှၤမၤအီၣ်တၢ်သ့ၣ်တဖၣ်န့ၣ်လီၤနီၤ. အဃိသတးန့ၣ်ဒီး ဒ်သိးတနီၤနီၤဒုး ဒ်သိးအဝဲသ့ၣ်ဘုန့ၣ်နီၤ ကဟဲထီၣ်ဘၣ်ဝဲဒၣ်ဂ့ၤဂ့ၤဝါဝါန့ၣ် လဲၤဃုပှ့ၤန့ၢ်ဝဲဒၣ်ကသံၣ်ကသီ ဒ်သိးလၢပှၤခးသံ ဒ်သိးပိသၣ်စ့နီၤ ပှၤခးသံတၢ်ဃူတၢ်ဃၢ်သဲး ကသံၣ်သရီသ့ၣ်တဖၣ်န့ၣ်ဒီးအိၣ်က့. အဃိသတးန့ၣ်နီၤ တၢ်တနံၤန့ၣ် တၢ်မုၣ်ပှၢ်အိၣ်ဝဲဒၣ်တဂၤနၤဧၢ, တၢ်မုၣ်ပှၢ်တဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ နီၢ်ဘဲယဲၢ်န့ၣ်လီၤနီၤ. တၢ်လၢနီၢ်ဘဲယဲၢ်န့ၣ်နီၤ တၢ်တနံၤဒီးအဖိမုၣ်ဝဲအိၣ်ဖျဲၣ်ထီၣ်န့ၢ်ဝဲဒၣ် 4 လါတဂၤ. အဖိမုၣ်န့ၣ်အိၣ်ဖျဲၣ်ထီၣ်ဝဲဒၣ်န့ၢ် 4 လါတဂၤန့ၣ်နီၤ ယုၢ်န့ၢ်ဝဲဒၣ်အမံၤလၢဖီနၢမူနီၤ. တၢ်တနံၤန့ၣ်နီၤ နီၢ်ဘဲယဲၢ်ဒီးအဖိမုၣ်ဖီနၢမူဖဲအအိၣ် 4 လါတဂၤန့ၣ် အဝဲလဲၤအိၣ်ခိးဝဲဒၣ်အဝၤလၢထံကျိတဘိန့ၣ်အကပၤလီၤနီၤ. ဖဲန့ၣ်ခါန့ၣ်ဒီးအဝၤတဂၤဒုး တဟးက့ၤလၢၤနီတဘျီဘျီဘၣ်. တၢ်ဒ်သိးပှၤမ့ၢ်ကလဲၤပှ့ၤကသံၣ်ကသီ ဒ်သိးလၢကွဲၢ်သးစ့အပိသၣ်စ့အတၢ်သ့ၣ်တဖၣ်န့ၣ်မ့ၢ်နီၤ ပှၤဘၣ်လဲၤဝဲဒၣ်လၢအချံအဃိသတးန့ၣ်ဒီး အဝဲလဲၤအိၣ်ခိးဝဲဒၣ်အဝၤန့ၣ်နီၤ စးထီၣ်လၢမုၢ်ဟါလီၤထီၣ်လံန့ၣ် တထံၣ်ဒံးဝဲဒၣ်အဝၤန့ၣ်ဟဲက့ၤဒံးဘၣ်စ့. တၢ်ဃိသတးန့ၣ်ဒီး မ့ၢ်အဝဲဆိကမိၣ်ဝဲဒၣ် ကဝၤတဂၤဒုးဒီး မ့ၢ်အလဲၤဒီးချံဟဲက့ၤထီၣ်မ့ၢ် တၢ်ဘၣ်တၢ်ကဲထီၣ်သးမ့ၢ်အိၣ်တမံၤမံၤဧါနၤ. အဃိသတးန့ၣ်ဒီး ပှၤအဝဲတယာ်တဘၣ်က့ဘၣ် အိၣ်ခိးဝဲဒၣ်အဝၤန့ၣ်နီၤ. တၢ်အဝၤဒီးအဝဲလဲၤပှ့ၤဝဲဒၣ်ကသံၣ်လၢ ဒ်သိးပှၤခးသံ တၢ်ဖိဃၢ်သဲးလၢဘုကျါ ဒ်သိးအဝဲတၢ်ဖိဃၢ်လၢအဝဲအ့ၣ်တဲာ်ဘု အဝဲအီၣ်ဟးဂီၤဘုသ့ၣ်တဖၣ်န့ၣ်မ့ၢ် ပှၤဘၣ်ခးသံဝဲဒၣ်ဒီးကသံၣ်တခါန့ၣ်. တၢ်ဃိသတးန့ၣ်ဒီး အဝၤန့ၣ်လဲၤဃုပှ့ၤဝဲဒၣ်ကသံၣ်တခါန့ၣ်မ့ၢ် လၢဝ့ၢ်ပူၤန့ၣ် တဲဒၣ်ပိၢ်စၢ်န့ၣ် ပှၤမ့ၢ်ကလဲၤပှ့ၤတၢ်လၢဝ့ၢ်ပူၤတပၤန့ၣ်ဒီး ဘၣ်လဲၤဖးယံာ်ညါက့ တဲဒၣ်ပိၢ်စၢ်န့ၣ်. တၢ်ဃိသတးန့ၣ်နီၤ နီၢ်ဘဲယဲၢ်န့ၣ်နီၤ အဝဲလဲၤအိၣ်ခိးဝဲဒၣ်အဖိခွါန့ၣ် အဖိခွါဝဲလၢအဝၤန့ၣ်လီၤနီၤ. အိၣ်ခိးဝဲဒၣ်အဝၤန့ၣ် အဝၤတဂၤဒီးတဟးက့ၤလၢၤနီတဘျီဘျီဘၣ်. အိၣ်ခိးအိၣ်ခိးလၢတၢ်ခံးလီၤကယီကယီလံဒီး ဒ်သိးလၢအပူၤကွံာ်အဝဲမ့ၢ်လဲၤလၢဝ့ၢ်ပူၤလဲၤပှ့ၤတၢ်န့ၣ် အဆ့ၣ်ထဲထဲန့ၣ်န့ၣ် အတၢ်ဟးက့ၤလံ. တၢ်တဘျီညါအတၢ်တဟးက့ၤဒံးဘၣ်စ့နၤ ဆိကမိၣ်ဝဲဒုး အိၣ်ခိးဘၣ်လံဒီး ကအိၣ်ခိးညီလဲၤလိာ်တထံၣ်နၤ. အဝဲအိၣ်ခိးအိၣ်ခိးတစ့ၢ်ဒီး တၢ်ခံးလီၤယီၤထီၣ် ယီၤထီၣ်ယီၤထီၣ်လီၤဒီး ဖဲန့ၣ်ခါန့ၣ်နီၤ လီဝါဒံးခးလီၤမျၢ်မျၢ် လီဖျးတၢ်ကရံၣ်ကရံၣ်ဘျီဒီး မူခိၣ်တဘ့ၣ်န့ၣ်စူၤလီၤဝဲဒၣ်မးဟီၣ်ဟီၣ်န့ၣ်နီၤ လီဝါဒံးခးပၠးမူခိၣ်စူၤပၠးဒီးကလံၤဟဲပၠးဘျီဒီး နီၢ်ဘဲယဲၢ်အီၤဒုး တၢ်ဝဲအိၣ်ဝဲဒၣ်ဒီးအဖိဆံးလၢလ့ၣ် 4 လါတဂၤပၠးအဃိသတးန့ၣ်ဒီး မူခိၣ်တဘ့ၣ်စူၤလံနၤ မ့ၢ်ထံဒိၣ်လီၤလၢကျဲတတီၤတီၤဒီး မ့ၢ်ကဝၤန့ၣ်ဘၣ်တၢ်တမံၤမံၤဟီ မ့ၢ်ကတယာ်တဘၣ်ဘၣ်. အဃိသတးန့ၣ်ဒီး အဝဲဟးဃုဝဲဒၣ်ဒဲတဖျၢၣ်န့ၣ်လီၤနီၤ လၢကအိၣ်ခိးဝဲဒၣ်အဝၤအဂီၢ်န့ၣ် ဟးဒီးမူခိၣ်စူၤအီၤဒီး အကဒၢမုၢ်အီၤဒီးတပာ်က့ဘၣ် အဖဲထံအီၤဒီးတပာ်က့ဘၣ်အဃိသတးန့ၣ်ဒီး ပှၢ်ဝဲလူၤဃုဝဲဒၣ်လၢစံာ်ဒဲတဖျၢၣ်ဘျီဒီး လဲၤထံၣ်ဝဲဒၣ်လၢစံာ်ဒဲတဖျၢၣ်လီၤ လဲၤထီၣ်အိၣ်ဝဲဒၣ်လၢစံာ်ဒဲတဖျၢၣ်န့ၣ်ပူၤန့ၣ်နီၤ. ဖဲန့ၣ်ခါဒီး ပှၤတအိၣ်နီတဂၤယ့ၢ်ဘၣ် စံာ်ဒဲတဖျၢၣ်န့ၣ်ပူၤနာ်က့ မူခိၣ်တဘ့ၣ်ဒုးစူၤမးစူၤ စူၤမးစူၤန့ၣ်. အဃိသတးန့ၣ်ဒီး ပှၢ်အဝဲဒုးအီနုၢ်ဝဲဒၣ်အဖိန့ၣ်လီၤနီၤ အဝဲကွၢ်လီၤဝဲဒၣ်အဖိ ဖိမုၣ်ဧၢနီၤ ဒီးနပၢ်တဂၤဒီး အဝဲလဲၤဒၣ်အံၤလၢမုၢ်အိၣ်ဒံးလါအိၣ်ဒံး ပၢၢ်တုၤလၢမုၢ်လီၤနုာ်လါလီၤနုာ်တၢ်ခံးလီၤလံဒီး အဝဲတဟးက့ၤလၢၤနီတဘျီဘျီဒီး မ့ၢ်အဘၣ်စ့ၢ်ကီးတၢ်မနုၤလဲၣ်နၤ. ဖဲန့ၣ်ခါန့ၣ်ဒီး အဝဲကွၢ်လီၤဝဲဒၣ်အဖိမုၣ်တဂၤခီဒီး ဆိကမိၣ်ဝဲကဲန့ၣ်ခါန့ၣ်နီၤ မူခိၣ်အီၤဒီးစူၤမးစူၤလီၤနၤ. တၢ်တဲဒၣ်ပိၢ်စၢ်န့ၣ် တၢ်တဟးန့ၣ်ဒီး မူခိၣ်နာ်က့စူၤဖးဒိၣ်ညါဂ့ၤ ဒ်သိးအဝဲသ့ၣ်အိၣ်ဒၣ်န့ၣ်ဟီဒုး တဘျီတခီၣ်န့ၣ် ဘၣ်တဘျီဘျီန့ၣ် မူခိၣ်စူၤဝဲဒၣ်သၢနံၤသၢနၤသ့ၣ်အိၣ်က့ ဘၣ်တဘျီခံနံၤခံနၤဒီးအိၣ်က့. အဃိသတးန့ၣ်ဒီး ဆိကမိၣ်ဝဲဒီး ကဒၢမုၢ်အီၤဒီးတပာ်ဘၣ် ဒီးအဖိဆ ဆံးအိၣ် 4 လါတဂၤဒီး မ့ၢ်က့ၤလၢတဝီပူၤဒီး ပှၤဘၣ်ယိၣ်ဝဲဒၣ်လၢအဖိမုၣ်န့ၣ် ကဘၣ်ဒီးမူခိၣ်စူၤထံဒီး ကဘၣ်ဒီးထံဃဲဒီး တၢ်ဆိးက့ကအီၣ်မ့ၢ် တၢ်ဘၣ်တမုၣ်ကအီၣ်ဒီး ဝဲလဲၤထီၣ်အိၣ်ဝဲဒၣ်ဖဲစံာ်ဒဲတဖျၢၣ်န့ၣ်ပူၤန့ၣ် အိၣ်ခိးဝဲဒၣ်အဝၤန့ၣ်နီၤ, အိၣ်ခိးအိၣ်ခိးတထံၣ်လၢအဝၤဟးက့ၤနီတဘျီဘျီလၢၤဘၣ်. ဖဲန့ၣ်အခါန့ၣ်နီၤ အဝဲအိၣ်ဝဲဒၣ်တကၠိဖိဘျီဒီး ပကတဲဒီးဖဲတၢ်တနၤနၤဃီဒီး ဖဲမူခိၣ်စူၤလီဖျးဒၣ်ကလံၤဟဲန့ၣ်နီၤ, ဖဲန့ၣ်အခါန့ၣ် ပှၤဒီတကိးအိၣ်ဝဲဒၣ်သၢဂၤက့နၤ, ပှၤဒီတကိးဒီပျဲၢ်ဒီသရၣ်သၢဂၤန့ၣ် တဲဝဲဒၣ်ဒ်သိးလၢအခိၣ်တဂၤန့ၣ် တဲဝဲဒၣ် ပှၤတၢ်တနံၤညါအံၤဒီး မူခိၣ်တဘ့ၣ်စူၤလဲၤလိာ်ဘၣ်မနုၤလဲၣ်နၤ, ကဲကဲကဲ ပကလဲၤထီၣ်လၢစံာ်ပျီပူၤအိၣ်ဒီးဒဲဖျၢၣ်န့ၣ်ထံၣ်, မ့ၢ်ဝံၤလီၤဒီး ပကလဲၤအိၣ်ကသုကသါဖဲန့ၣ်တကၠိဖိဒ်သိးလၢ မူခိၣ်မ့ၢ်ယီၤထီၣ်မး ပကက့ၤထီၣ်ကဒါလၢတဝီပူၤက့ဧါနီၤ. ဖဲန့ၣ်အခါန့ၣ်ဒီး ပှၤဒီပျဲၢ်ဒီသရၣ်သၢဂၤန့ၣ် ဟဲဝဲဒၣ်န့ၣ်လီၤနီၤ. လဲၤလဲၤလဲၤလီၤဒီး ကွၢ်ထီၣ်ဝဲဒၣ်လၢဒဲပူၤန့ၣ် ထံၣ်ဝဲဒၣ်လၢတၢ်ပိာ်မုၣ်တဂၤနၤ, ဝ့ၢ် ပျဲၢ်ဖိသ့ၣ် လၢဒဲပူၤန့ၣ် အိၣ်လၢတၢ်ပိာ်မုၣ်တဂၤမုၢ်, မ့ၢ်အကဲစ့ၢ်ကီးမတဂၤလဲၣ်, ဒီးအကဲမတဂၤမတဂၤဒီး နလဲၤကွၢ်လၢအဘူးမး နကသ့ၣ်ညါယၤ သရၣ်ဧၢ. ဖဲန့ၣ်အခါန့ၣ်ဒီး အသရၣ်န့ၣ်ကွၢ်ထံကွၢ်ထံကွၢ်ထံလီၤ, ဘၣ်ဝဲဒၣ်လၢနီၢ်ဘဲယဲၢ်ဟီမုၢ်, ဘၣ်လၢနီၢ်ဘဲယဲၢ်ဟီ, အၢဒီး မ့ၢ်ဘၣ်နီၢ်ဘဲယဲၢ်ဒီးသရၣ်ဧၢ ယကတဲနၤ, ဒ်သိးနီၢ်ဘဲယဲၢ်န့ၣ်လၢအမုၣ်ကနီၤခါန့ၣ် နကွၢ်အီၤဂ့ၤမ့ၢ်ဧါ, ဘၣ်ဆၣ်န့ၣ် အဝဲအဲၣ်နၤတကဲဘၣ်မ့ၢ်ဧါ, နပြၢတၢ်အဲၣ်ဒီးအဝဲပှၤတဂၤန့ၣ် နစိဃိသးန့ၣ်ဒီးအံၤ တၢ်တဘျီညါဒုးကဲထီၣ်တၢ်ခွဲးတၢ်ယာ်လၢနဂီၢ်လီၤနဟူဧါ. မ့ၢ်ဘၣ်တဲတတီအဖိအိၣ်တဂၤလီၤ ယဲယဲအံၤဒီး အသွံၣ်အထံလဲဒီး အဒိၣ်ပိာ်မုၣ်ဒီးဂ့ၤထီၣ်ဖးဒိၣ်ညါက့ၤ, ပှၤတၢ်ဃိသးန့ၣ်ဒီး ဖဲအဝဲဒၣ်အပျဲၢ်တဂၤန့ၣ်တဲအီၤယဲဘျီဒီး လၢအသရၣ်တဂၤန့ၣ်တဲဝဲဒၣ် သုတဲဒၣ်အံၤမ့ၢ်နၤ, ဒီးယကဘၣ်မၤကကလဲၣ်, ဒီးနကဘၣ်မၤဒ်လဲၣ် သရၣ်ဧၢ, တၢ်ခွဲးတၢ်ယာ်န့ၣ် တအိၣ်ခံဘျီဘၣ်နဟူဧါ, တၢ်တဘျီအံၤကဲဝဲဒၣ်တၢ်ခွဲးတၢ်ယာ်လၢနဂီၢ်လီၤ, နလဲၤမၤတရီတပါအီၤန့ၣ်ဝံၤလီၤ. ဒီးမၤဘူၣ်ဧါ, ဒီးမၤဘူၣ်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  နဘၣ်မၤယၤ, ဒီးနတဲအီၤဒ်နတူၢ် နအဲၣ်ဘၣ်အီၤဒံးမ့ၢ်ဧါ, နတူၢ်စိအီၤတကဲဘၣ်မ့ၢ်ဧါ. ယတူၢ်စိလံတကဲဘၣ်, ခဲခါအံၤသ့ၣ် ယဖိယမါဒီးအိၣ်လံဒီး ယမ့ၢ်လဲၤမၤယဲန့ၣ်ကဂ့ၤဧါ. အလၤတဂ့ၤဧါတဂ့ၤဧါန့ၣ် ဆိကမိၣ်လၢခံ, ဘၣ်မနုၤအဃိလဲၣ် လၢညါန့ၣ် နအဲၣ်ဘၣ်အီၤတၢ်အဲၣ်သ့ၣ်တဖၣ်န့ၣ် ဒ်သိးအဝဲတစိဘၣ်န့ၣ် ခဲခါဒုး နကဘၣ်ဂုာ်ကျဲးစၢးလီၤ အဝဲနကဘၣ်ဂုာ်ကျဲးစၢးဃ့နကမၣ်မး. ပှၤဖဲန့ၣ်ခါန့ၣ်ဒီး အပျဲၢ်ဖိတပျးန့ၣ် ဟ့ၣ်ဂံၢ်ဟ့ၣ်ဘါအီၤ တဲဆူၣ်ထီၣ်အခံလဲၤလိာ်ဘျီဒုန့ၣ်ဒီး မ့ၢ်ကဲန့ၣ် ယကဘၣ်လဲၤမၤကကလီၤ. နမ့ၢ်လဲၤကကန့ၣ်ဒုး ဘၣ်ဒီးအဝဲကွၢ်နီၣ်နၤကဘၣ်, တၢ်ဃိသးန့ၣ်နီၤ နဘိၣ်ဘၢနမဲာ်လၢထဲကူနလီၤဒီး နလဲၤထီၣ်လၢဒဲပူၤန့ၣ်နဟူဧါ. ဘျီဒုလၢအဖိတဂၤန့ၣ်အီၤဒီး ပကလဲၤလူၢ်န့ၢ်အီၤ, ဒီးနသုတၢ်န့ၣ်မ့ၢ်ဘၣ်ဂီၢ်ဖိးဆဲအံၤဧါ. အလၤဘၣ်ဂီၢ်လီၤ ဘိၣ်ထီၣ်နမဲာ်အီၤ. ဖဲန့ၣ်ခါန့ၣ်ဒီး ပှၤဝဲသ့ၣ်မၤလီၤထဲကူလီၤဒီး ဘိၣ်ထီၣ်ဝဲဒၣ်လၢမဲာ်သၣ်ဒ်သိးန့ၣ် ယၤစတဲန့ၣ်ဘျီဒုဒီး လဲၤထီၣ်ဝဲဒၣ်လၢဒဲပူၤန့ၣ်နီၤ. လၢလဲၤထီၣ်လၢဒဲပူၤတဘျီဃီန့ၣ်နီၤ ပှၤလၢအပျဲၢ်ဖိခံဂၤန့ၣ်အီၤဒု လဲၤလူၢ်န့ၢ်ဝဲဒၣ် လဲၤလူၢ်န့ၢ်ဝဲဒၣ်အိၣ်ဒီးဖိသၣ်တဂၤန့ၣ်နီၤ, လဲၤလူၢ်န့ၢ်ဝဲဒၣ်နီၢ်ဘဲယဲၢ်အဖိမုၣ်န့ၣ်လီၤနီၤ. လူၢ်န့ၢ်ဝဲဒၣ်နီၢ်ဘဲယဲၢ်အဖိမုၣ်နီၤဒီးလၢအခိၣ်ဒိၣ်တဂၤန့ၣ်ဟီဒုန့ၣ်နီၤ, အဝဲဒၣ်အခိၣ်ဒိၣ်တဂၤန့ၣ်ဟီဒု လူၤကရီမၤတရီတပါဝဲဒၣ်နီၢ်ဘဲယဲၢ်န့ၣ်လီၤနီၤ. နီၢ်ဘဲယဲၢ်ထံၣ်ဒီးသုဘျီဒီး နီၢ်ဘဲယဲၢ်တဲ ဝ့ၢ် နသုန့ၣ်မတဂၤလဲၣ်, နသုန့ၣ်မတဂၤလဲၣ်, နသုန့ၣ်မတဂံၢ်မတဂၤလဲၣ်, တဲအါတၢ်နီတစဲးတဂ့ၤနီၤဟူဧါ, နမ့ၢ်တဲအါတၢ်ပကမၤသံနၤလီၤ. ဖဲန့ၣ်ခါန့ၣ်ဒီး ပှၤအဝဲသ့ၣ် ကရီမၤတရီတပါဝဲဒၣ်နီၢ်ဘဲယဲၢ်န့ၣ်နီၤ, မၤတရီတပါထီၣ်လၢ မ့မ့ၢ်လၢနီၢ်ဘဲယဲၢ်အဖိမုၣ်တဂၤဒီး ဟီၣ်ကိးပသူဝဲဒၣ်ဖဲဒဲဖျၢၣ်န့ၣ်ပူၤန့ၣ်နီၤ. ပှၤမ့မ့ၢ်လၢနီၢ်ဘဲယဲၢ်ဒုနီၤ တၢ်ဒ်သိးပှၤပိာ်ခွါခံဂၤအဂ့ၢ် သၢဂၤအဂ့ၢ်ဘျီဒုဒီး မၤဝဲတနၢၤဘၣ်, သ့ၣ်ညါဝဲဒၣ်လၢမၤဝဲတနၢၤဘၣ်ဘျီဒု တသ့ဘၣ်သ့ဒု သးကဘၣ်ဂုာ်ကျဲးစၢးမၤလၢအန့ၣ်လီၤ. ဖဲန့ၣ်ခါန့ၣ်ဒီး အဝဲအိးထီၣ်ဝဲဒၣ် အဝဲထုးန့ၢ်ဝဲဒၣ်ပှၤထဲကူထီၣ်ဘျီဒီး အမဲာ်သၣ်ဖျါထီၣ်ဝဲဒၣ်န့ၣ်နီၤ, မၤသးဖဲ အခိၣ်ဒိၣ်ဖဲကဖီၣ်ဆူၣ်ဝဲဒၣ်နီၢ်ဘဲယဲၢ်တဂၤန့ၣ် အမဲာ်သၣ်ဖျါထီၣ်ဘျီဒီး နီၢ်ဘဲယဲၢ်တဲဝဲဒၣ် ဟု ဖိထူဂ့ၤ, ဖိထူဂ့ၤ, နမၤထီၣ်နသးကဲကဲဘၣ်လဲၣ် ဖိထူဂ့ၤ. ဖဲန့ၣ်ခါန့ၣ်ဒု တလီၤဆီလၢၤဘၣ် ဖိထူဂ့ၤတဲဝဲဒၣ်န့ၣ်, တၢ်ဒ်သိးပှၤဒီပျဲၢ်ဒီသရၣ်သၢဂၤန့ၣ်နီၤ အမံၤဝဲဒၣ်လၢ ဖိထူဂ့ၤတဂၤ, စီၤပျၢ်ထူတဂၤဒီး ကယိၣ်ထူတဂၤမး ဒီပျဲၢ်ဒီသရၣ်သၢဂၤန့ၣ်, မ့မ့ၢ်လၢအပျဲၢ်ခံဂၤန့ၣ် ကဲဝဲဒၣ် စီၤပျၢ်ထူ ဒီးကယိၣ်ထူ, မ့မ့ၢ်လၢအသရၣ်လၢအခိၣ်ဒိၣ်တဂၤန့ၣ်ဒု မံၤဝဲဒၣ်လၢဖိထူဂ့ၤမးနီၤ. ဖိထူဂ့ၤန့ၣ် ကဖီၣ်ဆူၣ်ဝဲဒၣ်နီၢ်ဘဲယဲၢ်ဘျီဒုန့ၣ်ဒီး နီၢ်ဘဲယဲၢ်အီၤဒီးဂုာ်ကျဲးစၢးမၤနီၤ, တၢ်ဒ်သိးဝဲကဲပိာ်မုၣ်ဂ့ၢ်ဘျီဒုဒီး ပကတဲကဒီးလၢအချ့ဒီး နီၢ်ဘဲယဲၢ်မၤအီၤတနၢၤဘၣ်ဘျီဒီး တုၤလၢအဖီၣ်ဆူၣ်ဝဲဒၣ်နီၢ်ဘဲယဲၢ်ချုးဝဲဒၣ်န့ၣ်လီၤနီၤ. ဖီၣ်ဆူၣ်ဝဲဒၣ်နီၢ်ဘဲယဲၢ်ချုးဘျီဒုန့ၣ်ဒီး ပှၤတၢ်ဝံၤဘျီဒု ဝဲတဲဝဲဒၣ်အပျဲၢ်ဖိခံဂၤန့ၣ် ပျီပျၢ်ထူဒီးကယိၣ်ထူ ဒီးဘၣ်မၤအံၤကကလီၤအံၤ, ဒီးဘၣ်မၤကကလဲၣ်ရၣ် ဘၣ်မၤသံဝဲ, ဘၣ်မနုၤဃိလဲၣ် အဝဲထံၣ်နမဲာ်သၣ်လံဒီး ခုဂ့ၤဝဲမ့ၢ်က့ၤတဲလၢတဝီပူၤဒံးဧါ နအိၣ်တၢ်လီၢ်တဘၣ်လၢၤဘၣ်, တၢ်ဃိသတးန့ၣ် နကဘၣ်မၤသံလီၤ. အၢဒီး ဘၣ်မၤသံကကလဲၣ်, အါ မ့ၢ်ယဲန့ၣ် ပျၢ်ထူ နမၤရ့ၣ် နမၤရ့ၣ် ပျၢ်ထူ နမၤသံရ့ၣ်. ဖဲန့ၣ်ခါန့ၣ်ဒီး စီၤပျၢ်ထူနာ်က့ဒီး လဲၤဖ့ၣ်ထုးန့ၢ်ဝဲဒၣ်နီၢ်ဘဲယဲၢ် အခိၣ်သၣ်ခံဆူၣ်န့ၣ်ဒီး တၢ်ဒ်သိးနီၢ်ဘဲယဲၢ်န့ၣ် အခိၣ်သၣ်ခံဆူၣ်ဂ့ၤမးနီၤ, ခိၣ်သၣ်ခံဆူၣ်န့ၣ်တုၤလီၤလၢခံကိၢ်ညါ, တဲဒၣ်ဖိစၢ်န့ၣ် တၢ်ဃိသတးန့ၣ်ဒီး စီၤပျၢ်ထူဖဲ အဝဲဒၣ်ဖိထူဂ့ၤအပျဲၢ်တဂၤန့ၣ်နီၤ အဝဲဒၣ် ဖီၣ်ထုးန့ၢ်ဝဲဒၣ်နီၢ်ဘဲယဲၢ်အခိၣ်သၣ်ခံဆူၣ်လီၤ ပံပာ်တအံၤဝဲဒၣ်လၢအကိာ်ဘိလီၤဒီး ထုးတံၢ်ဝဲဒၣ်န့ၣ်နီၤ. ထုးထုးထုး နီၢ်ဘဲယဲၢ်ဒုးဂဲၤပျုၢ်လဲၤလိၤနီၤ. မ့မ့ၢ်လၢအဖိမုၣ်ဆံးတၢ်န့ၣ်ဒုးဟီၣ်ကိးပသူလဲၤလိၤ. ဖဲန့ၣ်ခါန့ၣ်ဒီး အဝဲထုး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 တုၤလၢနီၢ်ဘဲယဲၢ်တဟူးတဂဲၤနီၤ တစဲးစဲးလၢၤဘၣ်မးဒီး အဝဲပျၢ်က့ၤဝဲဒၣ်အစုန့ၣ်လီၤ စီၤပျၢ်ထူန့ၣ်. ဖဲန့ၣ်ခါန့ၣ်ဒီး ဖိထူအံၤတဲဝဲဒၣ် ပျၢ်ထူ အသံလံဧါ. ဒီးအကသံဧါသု တဟူးတဂဲၤလၢၤဒီး မ့ၢ်တဘၣ်မၤယါလီၤသရၣ်. ဘၣ်မၤတၢ်နီတမံၤဘၣ်အံၤ နဖီၣ်ထီၣ်နလဲၤယိးထီၣ်နလဲၤကွံာ်လီၤလၢထံကျိပူၤန့ၣ်. ဖဲန့ၣ်ခါန့ၣ်ဒီး စီၤပျၢ်ထူဒီးကယိၣ်ထူခံဂၤန့ၣ် လဲၤယိးထီၣ်ဝဲဒၣ်နီၢ်ဘဲယဲၢ်အကၠိၣ်တကျီၢ်န့ၣ်ဘျီဒီး လဲၤကွံာ်လီၤဝဲဒၣ်လၢထံကျိပူၤန့ၣ် အဘျီလီၤဘျီဒီး အတၢ်လၢမူခိၣ်စူၤထံဒိၣ်လီၤန့ၣ်လီၤထွံဝဲဒၣ်တစဲးတစဲးန့ၣ်နီၤ. ဖဲန့ၣ်ခါန့ၣ်ဒီး လဲၤကၢလီၤဝဲဝံၤလီၤဒီး ဟဲက့ၤဘျီဒီး ဝဲဒၣ် ပလဲၤကၢလီၤဝံၤလံ, သုမၤတၢ်မၤန့ၣ်လီၤတံၢ်လီၤဆဲးဧါ. လီၤတံၢ်လီၤသရၣ်ဘၣ်နီတမံၤဘၣ်. မ့ၢ်ကဲလၢအဖိမုၣ်တဂၤအံၤမး, အဖိမုၣ်တဂၤပာ်တီၢ်ဖဲဒဲပူၤန့ၣ် မုၢ်နၤခီယဲၢ် ပှၤဟးလ့အီၣ်ဒ့ၣ်မနၤ ပှၤဃုအီၣ်ညၣ်မနၤ မ့ၢ်ထံၣ်အီၤပှၤကိးက့ၤအီၤလီၤ. တၢ်ဃိသတးန့ၣ်နီၤ ယကတဲဘၣ်သုနသုခံဂၤအံၤ, စးထီၣ်တၢ်တနံၤညါအံၤန့ၣ် သုကဘၣ်အိၣ်မ့ၢ်ဘံၣ်မ့ၢ်ဘၢနီၤ. သုမ့ၢ်အဲၣ်ဒိးအီသံးသ့ၣ် တလိၣ်လဲၤအီလၢစဲၣ်ဘၣ်, ဟးအီလၢပှၢ်ပူၤနီၤ, လဲၤပှ့ၤန့ၢ်သံးဘျီ ဟးအီလၢပှၢ်ပူၤ. ဘၣ်မနုၤအဃိလဲၣ် သုမ့ၢ်မူၤထီၣ်ဘျီဒီး ဘၣ်ယိၣ်လၢသုကဟးတဲကြီတၢ်ဒီး သုနၢ်ဟူဧါ. ယၤနာ်က့အိၣ်ဒီးယဖိတဂၤဒီးယမါတဂၤဟံၣ်လံအဃိသတးန့ၣ် အခုအဝဲသ့ၣ်မ့ၢ်နၢ်ဟူန့ၣ်တဂ့ၤဘၣ် သုနၢ်ဟူမ့ၢ်ဧါ. ဖဲန့ၣ်ခါန့ၣ်ဒီး အပျဲၢ်ဖိခံဂၤန့ၣ်တဲဝဲ မ့ၢ်မ့ၢ်မ့ၢ်သရၣ်နီၤ. ဖဲန့ၣ်ခါန့ၣ်ဒီး မၤသးဖဲန့ၣ်ဘျီဒီး အဝဲသ့ၣ်စံၣ်လီၤလၢဒဲဝံၤဘျီဒီး ပာ်လီၤဝဲဒၣ်ဖိသၣ်တဂၤန့ၣ်ဘျီဒီး က့ၤဝဲဒၣ်လၢတဝီပူၤန့ၣ်နီၤ. မ့မ့ၢ်လၢအဝဲဒၣ်နီၢ်ဘဲယဲၢ်အဖိမုၣ်ဒီး ဟီၣ်ကိးပသူဝဲလဲၤလိၤယၤဖဲဒဲဖျၢၣ်န့ၣ်ပူၤန့ၣ်ဒီး တနာ်က့ဒုးတသ့တဘၣ်လၢၤဘၣ်နီၤ. ဖဲန့ၣ်ခါန့ၣ် နီၢ်ဘဲယဲၢ်ဒီး အကၠိၣ်အီၤဒီးလီၤတဲာ်လၢထံကျိပူၤလံနီၤ. ဘၣ်ဆၣ်အကလၤန့ၣ် ဟးက့ၤအိၣ်ဝဲဒၣ်ဖဲအဖိမုၣ်ကပၤန့ၣ်လီၤ. ဟးက့ၤအိၣ်ဝဲဒၣ်ဖဲအဖိမုၣ်ကပၤန့ၣ်နီၤ ဂုာ်ကျဲးစၢးမၤစၢၤကဒါအဖိမုၣ်လဲၤလိၤ. ဘၣ်ဆၣ်န့ၣ် ကဲဝဲဒၣ်လၢအကလၤလီၤ. အဃိသတးန့ၣ် အဖီၣ်ဝဲဒၣ်အဖိမုၣ်လၢအအိၣ်လွံၢ်လါတဂၤန့ၣ် တန့ၢ်ဝဲဒၣ်ဘၣ်န့ၣ်နီၤ. ဖဲန့ၣ်ခါန့ၣ်နီၤ အဝဲဆိကမိၣ်ထီၣ်ဝဲဒၣ်လၢသးပူၤ, ဖိမုၣ်ဧၢ ဖိမုၣ်ဧၢ, အဝဲဒၣ်တလိၣ်သးဆံးဘၣ်နီၤ. မိၢ်နာ်က့ ကဲထီၣ်နာ်က့လၢပျုၤတကပၤ မိၢ်ကလၤန့ၣ်ကအိၣ်ဖဲနဃၢၤထံးမးမးလီၤ. တမံၤတမံၤန့ၣ်နီၤ မိၢ်ကကွၢ်ထွဲနၤတုၤလၢမိၢ်ဒိၣ်ထီၣ်လီၤနီၤ. ပှၢ်အဝဲတဲထီၣ်ဝဲဒၣ်လၢအသးပူၤယဲန့ၣ်တဂၤန့ၣ်နီၤ. ဘၣ်ဆၣ်ဒီးဟးလူၤဃုကိးဝဲဒၣ်တၢ်မၤစၢၤလဲၤလိၤနီၤ. ပှၤတနၢ်ဟူအီၤနီတဂၤဘၣ်. မ့မ့ၢ်အဖိမုၣ်ဆံးတဂၤန့ၣ်ဒုး ဟီၣ်ဝဲဒၣ်ဖဲဒဲဖျၢၣ်န့ၣ်ပူၤန့ၣ် ဟီၣ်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 ညါတဲာ်သူၣ်တဲာ်သးနီၤ. ဘၣ်ဆၣ်န့ၣ် တထံၣ်ပှၤဟဲနီတဂၤဂၤဒံးဘၣ်. အိၣ်ဒီးတဆံဖိဘျီဒုန့ၣ်ဒီး ပှၢ်ထံၣ်ဝဲဒၣ်လၢတၢ်ပျီပူၤတလိၣ်န့ၣ်နၤဧၢ, မၤသးဒ်သိးပှၤဟဲဒီးမ့ၣ်အူဒၢတဖျၢၣ်ဖျါကဲၤပံၣ်လ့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  ဒီးအိၣ်ဆီဒၢန့ၣ်မ့ၢ်နီၤ. ပံၣ်လ့ပံၣ်လ့ဒီးမူခိၣ်စူၤပၠး, အစုအီၤဒီးကၠီၤဒီးဘီနီၣ်ထိးတဘိ လၢအစုဝဲတခီကၠီၤဒီးမ့ၣ်အူလီၤဒီးဟဲဝဲဒၣ်လၢတၢ်စူၤကျါန့ၣ်နီၤ. အတၢ်ဟဲဘူးထီၣ်ဘူးထီၣ်ဘျီဒီး ဖဲန့ၣ်ခါန့ၣ်နီၤ နီၢ်ဘဲယဲၢ်နာ်က့စံၣ်လီၤလၢဒဲပူၤဘျီဒီး လဲၤစံၣ်ဝဲဒၣ်လၢပှၤဟဲတဂၤန့ၣ်အိၣ်န့ၣ် အဝဲလဲၤစံၣ်ဃီၤတုၤလၢပှၤဟဲတဂၤန့ၣ်အိၣ်ဘျီဒီး လဲၤကွၢ်ဝဲဒၣ်ဘူးဘူးလီၤဒီး ဘၣ်ဝဲဒၣ်လၢအမံၤပှၢ်ပိာ် အမံၤပှၢ်ပိာ်ခွါဟဲ. ဖဲန့ၣ်ခါန့ၣ်ဒီး ကိးဝဲဒၣ်ပၢ်ပၢ်ဧၢနီၤ, လၢဘၣ်အံၤဒုး ပှၤမၤတရီတပါယၤအံၤ အံၤ ယၤဒုးယသံလံနီၤ, တၢ်ဃိသတးန့ၣ် ယဖိမုၣ်တဂၤန့ၣ်အိၣ်ဖဲန့ၣ်လီၤနီၤ. အဝဲတဲဝဲဒၣ်လဲၤလိၤ, ဘၣ်ဆၣ်န့ၣ် တၢ်ဖုပှၢ်တဂၤန့ၣ်ဒုးတနၢ်ဟူအီၤဘၣ်. ပှၢ်နၤ တၢ်ဖုပှၢ်တဂၤန့ၣ် တနၢ်ဟူအီၤဘၣ်ဘျီဒီး တစ့ၢ်ဝဲဘျီဒီး တၢ်ဖုပှၢ်တဂၤန့ၣ် ဟဲဃီၤဟဲဃီၤဟဲဃီၤလိၤလၢဒဲဘျီဒုန့ၣ်ဒီး အဝဲလဲၤထီၣ်ဝဲဒၣ်လၢဒဲပူၤန့ၣ်နီၤ, နၢ်ဟူဝဲဒၣ်ဖိသၣ်ဟီၣ်သီၣ်ဘျီဒီး လဲၤထီၣ်ဝဲဒၣ်လၢဒဲပူၤန့ၣ်နီၤ, လဲၤထံၣ်လီၤဝဲဒၣ်အလံၤမုၣ်ဖိတဂၤန့ၣ်ဘျီဒုဒီး တဲဝဲဒၣ် ဟၢ ဒီးယဒဲမုၣ်တဂၤအလဲၤဒီးဖဲလဲၣ်နၤ, နီၢ်ဘဲယဲၢ်တဂၤအံၤ မ့ၢ်အလဲၤဒီးဖဲလဲၣ်. ဒီးအပာ်တီၢ်လၢအဖိတဂၤအီၤ ယကအံၤ လဲၣ်မ့ၢ်အလဲၤဒီးဖဲလဲၣ်နၤ. ဖဲန့ၣ်ခါဒုနီၤ နီၢ်ဘဲယဲၢ်အကလၤန့ၣ်အိၣ်ဝဲဒၣ်ဖဲအကပၤန့ၣ်လီၤ. ဘၣ်ဆၣ်နာ်က့ အအဲၣ်ဒိးတဲဒၣ်ဒီးအမံၤပှၢ်လဲၤလိၤ တဲဝဲဒၣ်တန့ၢ်ဘၣ်နီၤ. အဃိသတးန့ၣ်ဒီး အဝဲဒၣ် အမံၤပှၢ်ပိာ် အမံၤပှၢ်န့ၣ်ဒီး ကွၢ်လီၤဝဲဒၣ်အလံၤမုၣ်ဒီး ဆိကမိၣ် မ့ၢ်ကွၢ်လၢယဒဲမုၣ်အတၢ်အိၣ်သးဒု အဝဲတလီၤဃာ်ဒ်သိးလၢအကပာ် တလီၤဃာ်လၢအဝဲကပာ်တီၢ်ဝဲဒၣ် အဖိမုၣ်ဆံးဆံးအီၤဖိတဂၤဘၣ်နၤ, အဝဲတကဲပှၤပိာ်မုၣ်ဒ်န့ၣ်တမံၤဘၣ်နၤ. တၢ်မုၢ်ခီမ့ၢ်အလဲၤဒီးဖဲလဲၣ်နၤ, အိၣ်ခိးအိၣ်ခိးအိၣ်ခိးဝဲဒၣ်တစ့အိၣ်ဖိလီၤဒီး လူၤကိးဝဲဒၣ်ဝဲဖိမုၣ် ဝဲဖိမုၣ် လူၤကိးဝဲဒၣ်အဒဲမုၣ်န့ၣ်လဲၤလိၤနီၤ. ဖါတံၢ်တဂၤန့ၣ် ဖါတံၢ်တဂၤန့ၣ်အီၤန့ၣ်နီၤ မံၤဝဲဒၣ်လၢ ဖါတံၢ်ထးတၢၣ်မ့ၢ်နီၤ, ဖါတံၢ်ထးတၢၣ်. မ့မ့ၢ်လၢအဖိခွါဖဲနီၢ်ဘဲယဲၢ်အဝၤန့ၣ် မံၤဝဲဒၣ်လၢကၠီထံမူနီၤ. တၢ်လၢကၠီထံမူဒီး အဝဲဒၣ်နီၢ်ဘဲယဲၢ်န့ၣ် ဒီမါဝၤနီၤ, လၢအဝဲဒၣ် ဖီနၢမူအီၤဒုဒီး အဖိမုၣ်ဖဲအိၣ်လွံၢ်နံၣ်ဂၤန့ၣ် မ့မ့ၢ်လၢဖါတံၢ်ထးတၢၣ်အီၤဒုဒီး ကဲဝဲဒၣ်ကၠီထံမူအပၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ယဒဲမုၣ်တဂၤအံၤဒီး ကီၢ်ကးဝဲဒၣ်လၢဟဲအိၣ်ခိးဝဲဒၣ်အဝၤဒီး အအံၤအဝၤကၠီထံမူတပၢၢ်ထီၣ်ဒံးဒီး အဝဲလီၤမၢ်ယယလဲၣ်နၤ. ပှၢ်အိၣ်ခိးအိၣ်ခိးအိၣ်ခိးတစ့အိၣ်ဖိဘျီဒီး မၤသးဒ်သိးလၢထံကျိကပၤတလိၣ်န့ၣ်နီၤ, ဝဲဒၣ်ချံဟဲက့ၤဝဲဒၣ်တဘ့ၣ်လီၤ. ဒီးမ့ၣ်အူကပီၤလၢချံပူၤပံလ့ပံလ့ပံလ့ဘျီဒုန့ၣ်ဒီး ဘၣ်ဒီးကၠီဖိခွါဟးက့ၤလံဧါသ့နီၤ. တၢ်ဃိသတးန့ၣ်ဒီး အဝဲအီၤဒုးအိၣ်ဒီးကဒၢမုၢ်တဘ့ၣ်အဃိသတးန့ၣ်ဒီး အဝဲ ထီၣ်ဒီးအလံၤမုၣ်တဂၤဘျီဒုဒီး အဝဲဘ့ၣ်လီၤဝဲဒၣ်အခိၣ်ဖၢၣ်ဘျီဒီး ဘိၣ်ထီၣ်ဝဲဒၣ်ဘျီဒုန့ၣ်ဒီး အလံၤမုၣ်အန့ၣ်တၢ်ကလၢၤထီၣ်ဘျီဒီး အလံၤမုၣ်အန့ၣ်တဟီၣ်ဝဲလၢၤက့ဘၣ်. အဃိသတးန့ၣ် အဝဲလဲၤဃီၤဝဲဒၣ်လၢချံဟးက့ၤလၢထံကျိန့ၣ်လီၤဒီး လဲၤကွၢ်ဝဲဒၣ်လၢဘၣ်ဝဲဒၣ်လၢအဖိခွါကၠီထံမူန့ၣ်. ဖဲန့ၣ်ခါန့ၣ်ဒီး ကၠီထံမူတဲဝဲဒၣ် ဝ့ၢ်ပၢ် ဒီးဖဲလီၤ နဟဲအိၣ်ခိးယၤလၢအံၤဟီ. ဒီးတၢ်တနံၤညါအံၤဒီး နမါတဂၤန့ၣ် ကၠီထီၣ်ဒီးနဖိတဂၤဒီး ဟဲအိၣ်ခိးနၤလၢလၢအံၤဒီး တၢ်အဟဲဒၣ်န့ၣ်လၢမုၢ်အိၣ်ဒံးလံအံၤ မုၢ်ဟါလီၤလံဒီး တဟးက့ၤဘၣ်အဃိသတးန့ၣ်ဒီး ယဟဲလူၤပိာ်ကၠိကွၢ်အီၤဒီးအံၤ ယတထံၣ်အီၤလၢၤဘၣ်န့ၣ် ယထံၣ်ဝဲဒၣ်လၢအဖိမုၣ်တဂၤလီၤအံၤ. မ့ၢ်အကစၢ်န့ၣ်လဲၤပၢၢ်ဖဲလဲၣ် တဲတဘၣ်လၢၤဘၣ်. ဒီးပၢ်နဟးဃုဝံၤလံဧါ, ဖဲတၢ်တခွံၣ်တခွါအံၤ အတအိၣ်အီၤ နဟးကိးအီၤက့ဧါ. ယဟးကိးဝဲ မ့ၢ်အလဲၤဖဲလဲၣ် ယတထံၣ်ဘၣ် အဝဲတထံၣ်လၢပၢၢ်ထီၣ်က့ဘၣ်နီၤ. ဖဲန့ၣ်ခါန့ၣ်နီၤ နီၢ်ဘဲယဲၢ်အကလၤဒုးကွၢ်ဃီၤဝဲဒၣ်လၢအဝၤအိၣ် ကွၢ်ဃီၤဝဲဒၣ်လၢအဖိအိၣ်ဒီးအမံၤပှၢ်ပိာ်ခွါအိၣ်န့ၣ်နီၤ အမဲာ်ထံဒုးလီၤ. အအဲၣ်ဒိးတဲဆၢဝဲတဲပၠးဝဲလဲၤလိၤ ဘၣ်ဆၣ်နာ်က့ဂ့ၤနီၤ တဲဒၣ်တန့ၢ်ဘၣ်နီၤ တၢ်ကဲဝဲဒၣ်တၢ်ကလၤလံဧါ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အဝဲဒၣ်ကၠီထံမူဒီးအတကိးခံဂၤလၢအလဲၤလၢဝ့ၢ်ဝဲဟးက့ၤတဖၣ်န့ၣ်ဒီး တဲဝဲဒၣ်, ဒီးထံမူ, နမါဒီးမ့ၢ်အလဲၤထီၣ်တၢ်လီၢ်ခံ လီၤဃံၢ်လီၤဃိး သးပ့ၤနီၣ်သးတလိၣ်လိၣ်ဃီဧါ. ဒီးယမါဒီး လီၤဃံၢ်လီၤဃိးကဲလဲၣ်. ဒီးအဝဲအိၣ်ဒီးအဖိဒီး မ့ၢ်ဘၣ်တဲတတီဒီး ကပာ်တီၢ်ဝဲဒၣ်အဖိတဂၤဝဲလဲၣ်. မ့တမ့ၢ်ဘၣ် အဝဲလဲၤအိၣ်ခိးနၤလၢထံကျါမ့ၢ်လီၤအုးထံဧါ. အါ, ယမါန့ၣ်လီၤအုးထံတန့ၢ်ဘၣ်, ယမါန့ၣ်ကူထံသ့ကကနးနးလီၤ. ဖဲန့ၣ်ခါန့ၣ်ဒီး အဝဲသ့ၣ်သၢဂၤန့ၣ် ဟးလူၤဃုဝဲဒၣ်နီၢ်ဘဲယဲၢ်ဖဲတၢ်တခွံၣ်တခွါန့ၣ်နီၤ, ဟးလူၤဃုဝဲဒၣ်စံာ်ပျီပူၤတၢ်တခွံၣ်တခွါန့ၣ် ထံကျိနံၤတၢ်တခွံၣ်တခွါန့ၣ် ဃုဝဲလဲၤလိၤနီၤ. ဟးဃု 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 ဟးဃုဝဲတဘၣ်လၢၤဘၣ်ဘျီဒုန့ၣ်ဒီး ပှၤ ဟးက့ၤဝဲဒၣ်လၢအပၢ်အိၣ်န့ၣ်, ပၢ်ဧၢ, ယဟးဃုတဘၣ်လၢၤဘၣ်, မ့ၢ်နဒဲၣ်မုၣ်တဂၤဒုးလဲၤပၢၢ်ဖဲလဲၣ်. ဖိခွါ ပၢ်ဒုးပၢ်တသ့ၣ်ညါယံၤဘၣ်. တၢ်မုၢ်ခီဒီး ခဲခါအံၤဒီး မူခိၣ်စူၤပၠးကဲကဲဒီး ပကက့ၤထီၣ်ဆိလၢသဝီပူၤယါ, က့ၤတုၤလၢဒၢးမးဒီး အဝဲပကပာ်တီၢ်ဂၤန့ၣ် အဝဲဒၣ် နဖိမုၣ်ဘျီန့ၣ်ဒီး ပကဟးဃုဒီးနမါတပဲာ်ဒီး, မ့ၢ်ဒ်န့ၣ်ဒီးဒ်န့ၣ်ယါနီၤ. ဖဲန့ၣ်ခါဒီး ဒီဖိပၢ်ဒီး အဝဲဒၣ်အဖိမုၣ်ဒီးအတကိးခံဂၤန့ၣ်ဒီး က့ၤထီၣ်ဝဲဒၣ်လၢသဝီပူၤန့ၣ်နီၤ. က့ၤထီၣ်တုၤလၢသဝီပူၤဘျီန့ၣ်ဒီး နတဲတစဲးယၤတဲတစဲးဘျီဒီး ပှၤလၢအဲၣ်ဒိးသ့ၣ်ညါဝဲဒၣ်တၢ်သ့ၣ်တဖၣ်န့ၣ် ဟဲဂီၤဝဲဒၣ်လၢ အဝဲဒၣ်ဖါတံၢ်ထးတၢၢ်ဒီးကၠီထံမူအဒၢးန့ၣ်နီၤ. ဟဲတုၤဝဲဒၣ်လၢအဒၢးလီၤ တၢ်လၢကၠီထံမူန့ၣ်နီၤ အမိၢ်တအိၣ်လၢၤဘၣ်, အိၣ်ဒီးအပၢ်ဝဲဒၣ်ခံဂၤလီၤ. တၢ်ဃိသတးန့ၣ်ဒီး ပှၤအိၣ်ဖဲဟံၣ်ကိၢ်ဟံၣ်ဃၢၤသ့ၣ်တဖၣ်န့ၣ် ဟဲဃီၤဘျီဒီး အိၣ်ဝဲဒၣ်ဒီးမုၢ်ဂၤတဂၤခံဂၤယ့ၣ်, ဒီးဝဲဒၣ် နီၢ်ဘဲယဲၢ်မး, ဒီးနီၢ်ဘဲယဲၢ်ပတယာ်တဘၣ်လၢၤဘၣ်န့ၣ်နီၤ, အံၤအဝဲလဲၤအိၣ်ခိးအဖိဒီး လၢမုၢ်အိၣ်ဒံးခါန့ၣ် အလဲၤ တၢ်ခံးလီၤယီၤထီၣ်ယီၤထီၣ်ဒီးမူခိၣ်စူၤတဟးက့ၤဘၣ်ဒီး ယလဲၤဃုအီၤဘျီန့ၣ်နီၤ, ယလဲၤထံၣ်အထိန့ၣ် ယလံၤမုၣ်တဂၤလီၤလၢဒဲပူၤန့ၣ်. တၢ်ဃိသတးန့ၣ်ဒီးအံၤ ကၠီၤဃာ်န့ၣ် ယလံၤမုၣ်ဒၣ် ယကလဲၤ ပကလဲၤဃုဒီးဝဲဒၣ်ယဒဲမုၣ်တပျၢ်ဒီး, ဖါတံၢ် လဲၤလဲၤလဲၤ နမ့ၢ်အဲၣ်ဒိးလဲၤလဲၤပာ်တီၢ်ဂၤ အဝဲဒၣ်နလံၤမုၣ်လံ, တဘၣ်ယိၣ်တၢ်နီတမံၤဘၣ်. ဖဲန့ၣ်ခါန့ၣ်ဒီး ပှၤအိၣ်ဟံၣ်ကိၢ်ဟံၣ်ဃၢၤတဖၣ်န့ၣ်ဒီး ကၠီၤဃာ်န့ၢ်ဝဲဒၣ်နီၢ်ဘဲယဲၢ်အဖိမုၣ်ဘျီဒီး ဖဲန့ၣ်ခါန့ၣ်နီၤ ကၠီထံမူဒီးအပၢ်ဖါတံၢ်ထးတၢၢ်ဒီးအတကိးခံဂၤသၢဂၤဒီး ပှၤသဝီဖိတဒူၣ်လဲၤလူၤဃုကဒီးဝဲဒၣ်နီၢ်ဘဲယဲၢ်တပဲာ်ဒီးန့ၣ်လီၤနီၤ. လဲၤလီၤတုၤဝဲဒၣ်လၢစံာ်ပျီပူၤန့ၣ်ဒီး ဟးလူၤဃု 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 ဟးလူၤဃုန့ၣ်နီၤ ဖးယံာ်ညါယဲၢ် တဲဝဲဒၣ်ဖိစၢ်န့ၣ်, ဟးလူၤဃု ဟးလူၤကိးဝဲဒၣ်တၢ်တခွံၣ်တခွါန့ၣ်နီၤ ပှၤကိးဝဲဒၣ်နီၢ်ဘဲယဲၢ်တဟူနီတဂၤဂၤလၢၤဘၣ်နီၤ. မ့မ့ၢ်နီၢ်ဘဲယဲၢ်ဒုး ပှၤကိးကဟူလၢၤဝဲလဲၣ်နီၤ, နီၢ်ဘဲယဲၢ်ဒုးလၢထံကျိပူၤန့ၣ်လံဒီးတၢ်, အဃိသတးန့ၣ်ဒီးတုၤလၢအဝဲသ့ၣ်ဃုတဘၣ်လၢၤဘၣ်ဒီး တဲဒၣ်ဖိစၢ်န့ၣ်နီၤ ဃုဝဲဒၣ်တၢ်တဟါန့ၣ်တုၤလၢ ဒ်သိးမုၢ်ဘိကဝါထီၣ်, ဒ်သိးမုၢ်ဘိကဝါထီၣ်တုၤလၢ 2 နၣ်ရံၣ် 3 နၣ်ရံၣ်ညါ, ဃုဝဲတဘၣ်လၢၤဘၣ်အဃိသတးန့ၣ်ဒီး အဝဲသ့ၣ်ဟးက့ၤဝဲဒၣ်လၢသဝီပူၤလၢာ်ကၠီပျီန့ၣ်လီၤနီၤ. ဟးက့ၤတုၤဝဲဒၣ်လၢသဝီပူၤဘျီန့ၣ်ဒီး ပကတဲမးလီၤ တမံတဂဲၤဘၣ်ဒီး မုၢ်ဝါထီၣ်ဒီးဖဲန့ၣ်တဘ့ၣ်ဒီးနီၤ တမံဘၣ်နီတကဲးကဲးဘၣ် တၢ်တနံၤန့ၣ်ဒုးန့ၣ်. အဃိသတးန့ၣ်ဒီးလၢခံတနံၤဘျီဒီး သဝီသးပှၢ်နာ်ဂ့ၤ နၢ်ဟူဝဲဒၣ်တၢ်ပရၢပစၢၢ်ဘျီဒီး ဟဲဝဲဒၣ်လၢ အဝဲဒၣ်ကၠီထံမူသဲး အဒီဖိပၢ်ခံဂၤန့ၣ်အဒၢးန့ၣ်နီၤ, ဟဲတုၤဝဲဒၣ်လၢကၠီထံမူအဒီဖိပၢ်အဒၢးဘျီဒီး သဝီသးပှၢ်ကိးဝဲဒၣ်, ဝဲဒိၣ်ဖုထးတၢၢ်, ဒိၣ်ဖုထးတၢၢ်, ဟဲထီၣ်လံယၤ ပအိၣ်လံဘၣ်အံၤ, ဒီးအဝဲဒၣ်ယနၢ်ဟူတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ယကလဲၣ်, ယကလဲၣ်ဒုး ဒ်သိးနနၢ်ဟူတၢ်လီၤနၤဧၢ ဒိၣ်ဖုဧၢ, ပဟးဃုဝဲဒၣ်ဒီတဟါကျၢၤဒီတနၤကျၢၤန့ၣ် ဃုတဘၣ်လၢၤဘၣ်, ပတုၤလၢခဲအံၤန့ၣ် တမံဘၣ်နီတကဲးကဲးဒံးဘၣ်, ပဆိကမိၣ်လၢကဟးက့ၤဒီး ပဟးက့ၤဒီး ပတထံၣ်ဒံးဘၣ်လီၤအံၤ မ့ၢ်အလဲၤပၢၢ်ဖဲလဲၣ် မးတဲတဘၣ်လၢၤဘၣ်. မုၢ်တၢ်အံၤဒုး ဟးဃုညါဒီတနၤတထံၣ်ဘၣ်အံၤ မုၢ်ဘိးဒီးကဝါ မုၢ်ဝါမးတဟးက့ၤဒံးဘၣ်ကဲကဲဒုး မ့ၢ်အသံလံဧါသု တၢ်န့ၣ် ဟ့ၣ်. ဖဲန့ၣ်ခါန့ၣ် ကၠီထံမူတဲဒီး အသံဒီးဘၣ်မနုၤလဲၣ်, ဒီးပတဲဘၣ်ဝဲလဲၣ်နီၤ တမံၤတမံၤမ့ၢ်အဂုၢ်သ့ၣ်ဒးဘီအ့ၣ်ဘၣ်အီၤဒီး အဝဲဂုၢ်လၢအစုၣ်အၢအၢမ့ၢ်အ့ၣ်ဘၣ်အီၤဒီး မ့ၢ်အသးတမူဟးထီၣ်တလိၣ်လိၣ်ဧါ, ဒီးမ့ၢ်ဟးထီၣ်စ့ၢ်ကီးဒီး ပလဲၤဃုညါစံာ်ပျီတဘ့ၣ်တခွံၣ်တခွါန့ၣ်ပူၤန့ၣ် ဖျိညါဘိကတုၤလၢသဝီအဂၤတတိၢ်ဃီဒီး တၢ်ဃိသတးန့ၣ် ပဃုတဘၣ်နီတဂၤဂၤဒီး မ့ၢ်အလီၤမၢ်ကဲလဲၣ်. နာ်ဂ့ၤတမံၤတမံၤဒုး ပကအိၣ်ခိးကွၢ်စးဒီးသၢသီယါနီၤ, တမံၤဂ့ၤတမံၤဂ့ၤဒီး အဝဲ တၢ်ဆူညါသၢသီအတီၢ်ပူၤဒီး ပမ့ၢ်တထံၣ်အီၤလၢၤဘၣ်ဒီး ပကပာ်ပနီၣ်ညီလၢအသံဧါ. ဖဲန့ၣ်ခါန့ၣ်ဒီး မၤတသ့မၤတဘၣ်ဒီး အိၣ်ခိးဝဲဒၣ်သၢသီန့ၣ်နီၤ. အိၣ်ခိးဝဲဒၣ်သၢသီလီၤဒၣ်ဒ်သိးပတဲတ့ၢ်ဝဲဒၣ်အသိးန့ၣ်နီၤ, ထံကျိတဘိန့ၣ်ပူၤဒီး ပှၤဟးဃုအီၣ်ညၣ်သ့ၣ်မနၤအိၣ်ဝဲဒၣ်က့. တၢ်တနံၤန့ၣ်နီၤ မ့မ့ၢ်လၢကၠီထံမူဒုနီၤ အဝဲဒၣ် ဟးဃုဝဲတဘၣ် အမါတဘၣ်လၢၤဘၣ်အဃိသတးန့ၣ်ဒီး အဝဲသးဘၣ်ဖှီၣ်က့. သးဘၣ်ဖှီၣ်ဘျီဒီး အဝဲဆ့ၣ်နီၤအီဝဲဒၣ်သ့လၢမူးတဖျ့ဒ့န့ၣ်နီၤ. အီသ့လၢမူးတဖျ့ဒ့ဘျီဒီး ဖဲန့ၣ်ခါန့ၣ်နီၤ မ့မ့ၢ်လၢဖါတံၢ်ထးတၢၣ်အီၤဒီးတၢ်ဒ်သိးအီၤန့ၣ် အဝဲကဲဝဲဒၣ်ဘ့ဒီသရၣ်တဂၤက့နီၤ. ဘ့ဒီသရၣ်တဂၤဒ်သိးတၢ်အူတၢ်ဖီသဲးတစဲးတမှဲးသဲး အဝဲမၤလိဘၣ်ဝဲဒၣ်လၢညါသဲးအိၣ်က့. တဘျီတခီၣ်ဒီး အဝဲဒၣ်မ့ၢ်မၤစၢၤဝဲဒၣ်တၢ်ဝံတၢ်နါလၢအလီၤဘၣ်တၢ်ကီတၢ်ခဲသ့ၣ်တဖၣ်ဒီး မၤစၢၤဝဲဒၣ်သ့က့. အဃိသတးန့ၣ်ဒီး ဒ်သိးဂုၢ်မ့ၢ်အ့ၣ်ပှၤညီသဲး တဟုးန့ၢ်ပှၤကညီဂုၢ်စံၣ်ဒီးသ့က့. ဒီးတၢ်ဝံတၢ်နါတမံၤဒီး တသ့ဖဲတသ့န့ၣ် အဝဲမၤဝဲဒၣ်နၢၤအိၣ်က့. အဃိသတးန့ၣ်ဒီး အဝဲဆ့ၣ်နီၤမၤဝဲဒၣ်ကသံၣ်ကသီအခါန့ၣ်နီၤ တၢ်ပိာ်ခွါဖိတဂၤဟဲက့ၤစံၣ်လၢအအိၣ်နၤဧၢ, ဝဲတံၢ်, ဝဲတံၢ်, ဝဲကၠီထံမူ, ဝဲကၠီထံမူ, ဒီးအဘၣ်မနုၤလီၤ. ယဲၢ် လၢဘၣ်န့ၣ် ယထံၣ်ဝဲဒၣ် နီၢ်ဘဲယဲၢ်လံ. နီၢ်ဘဲယဲၢ်န့ၣ်အအိၣ်ဖဲလဲၣ်. ဖါတံၢ်ဧၢ လီၤပျံၤလီၤဖုးညါ ယလဲၤဒီးကၢ်ဒီးယထုးထီၣ်ဒံးဘၣ်ဝဲဒၣ်လၢ နီၢ်ဘဲယဲၢ်အကၠိၣ်တကျီၢ်ဒီး အဝဲသံထီၣ်ပိာ်ဖုဖဲတဖျၢၣ်တူလူကူဒီး ဖဲန့ၣ်ခါဒီး ကၠီထံမူဟဲစံၣ်လီၤကရီကဒါမူးပၠး ဖဲရ့ၣ်ဖဲရ့ၣ်ဒီး အိၣ်ဖဲလဲၣ်တီၤလဲၣ်. အိၣ်လၢထံကျိကပၤန့ၣ် လၢအိၣ်ဒီးချံက့ၤ ဖဲပှၤလဲၤလၢဝ့ၢ်ဧိၤ ပှၤဟဲက့ၤမၤထီၣ်ချံက့ၤ လၢဒဲတဖျၢၣ်န့ၣ် အကပၤတခွံတခွါထံကျိတဘိန့ၣ်ပူၤန့ၣ်. ဒီးဖဲန့ၣ်ခါန့ၣ်ဒီး ကၠီထံမူတဂၤန့ၣ်နီၤ တပလီၢ်သူၣ်တပလီၢ်သး ကအံၣ်လီၤဘျီဒီး လဲၤကအံၣ်ဝဲဒၣ်လၢထံကျိတဘိန့ၣ်အကပၤန့ၣ်နီၤ. ဖဲန့ၣ်ခါန့ၣ်ဒီး ပှၤတဝီဖိမုၣ်ပှၢ်တဖၣ်န့ၣ်ဒီး ဟဲဃီၤအံၤ ဘၣ်လၢအတုၤဖဲန့ၣ်ဒီး တဲဝဲဒၣ်ဒီး မနုၤဒုတၢ်ဂ့ၢ်လီၤ. လၢဘၣ်န့ၣ် ပှၤထံၣ်ဝဲဒၣ်နီၢ်ဘဲယဲၢ်အကၠိၣ်လံ တၢ်ဃိသတးန့ၣ် အံၤ ကၠီဂၤန့ၣ် အဝဲကလံၤမုၣ်တကၠိၢ်မုၣ်နီၤ ယကလဲၤစံၣ်ပၠးကွၢ်ယဖိခွါခံဒံး. ဖဲန့ၣ်ခါန့ၣ်ဒီး တၢ်မုၣ်ပှၢ်တဖၣ်န့ၣ် နာ်က့တၢ်မၢဒီးဖါတံၢ်တဂၤန့ၣ်က့ အဃိသတးန့ၣ်ဒီး တဲဝဲဒၣ် နမ့ၢ်လဲၤဒီးလဲၤယါဒီး အဝဲဒၣ်လၢဘၣ်အံၤ ပကအိၣ်ခိးကွၢ်န့ၢ်နလံၤမုၣ်အ့ၣ်စ့လီၤ တဘၣ်ကိၢ်တၢ်နီတမံၤဧါ. ဖဲန့ၣ်ခါန့ၣ်ဒီး တဝီသးပှၢ်ဒီးပှၤတဝီဖိသ့ၣ်တဖၣ်ဒီရူၢ်ဒီထၢန့ၣ် လဲၤဝဲဒၣ်လၢထံကျိနံၤလၢ ပှၤထံၣ်ဝဲဒၣ်နီၢ်ဘဲယဲၢ်အကၠိၣ်အလီၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤ ကၠီထံမူအီၤဒုးလဲၤလီၤကၠီထီၣ်ဝဲဒၣ်အမါကၠိၣ်န့ၣ်နီၤ ဟးက့ၤကၠီထီၣ်ဝဲလၢခိခိၣ်ဘျီဒုဒီး အဝဲဟီၣ်ဝဲဒၣ်န့ၣ် အဝဲတဲဝဲဒၣ်ဒီး ဘၣ်မနုၤဃိဒီး နဘၣ်ကဲထီၣ်သးယဲယဲလဲၣ်နီၤ ယမါဧၢ, ဘၣ်မနုၤဃိနဘၣ်ကဲထီၣ်သးယဲယဲလဲၣ်နီၤ ယတူၢ်ဘၣ်ဒၣ်တၢ်မုာ်နီတစဲးလဲၣ်နီၤ အဝဲလဲၤကွၢ်လီၤဝဲဒၣ်အမါကၠိၣ်န့ၣ်. ဖဲန့ၣ်ခါန့ၣ်ဒီး ပှၤတၢ်စ့ၢ်ဘျီဒီး တဝီသးပှၢ်သ့ၣ်တဖၣ်န့ၣ် ဟဲတုၤက့ၢ်လီၤနၤ. တဝီသးပှၢ်ဟဲတုၤလီၤဒီး ဖဲလဲၣ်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  ကၠီထံမူ ကၠီထံမူ အိၣ်ခိးခဲလၢာ် ပကကွၢ်ထံကွၢ်ရီတစဲး, မ့ၢ်နမါအံၤန့ၣ် မ့ၢ်ဘၣ်ပှၤမၤသံအီၤ မ့ၢ်အကစၢ်ဘၣ်တၢ်တမံၤမံၤသံလဲၣ် ကကွၢ်စါဒံး. ဖဲန့ၣ်ခါန့ၣ်နီၤ တဝီသးပှၢ်န့ၣ် ဟးကွၢ်တၢ်ယၢ်ကီယၢ်ကီနီၤ ကွၢ်ဝဲဒၣ်လၢအကိာ်ဘိန့ၣ် ကွၢ်ဝဲဒၣ်လၢအကိာ်ဘိဘျီန့ၣ် အတၢ်ထီၣ်လုာ်ထီၣ်လါမၤသးဒ်သိးအဝဲဒၣ်ပှၤဘ့ၣ်ဝဲအလီၢ်တလိၤလိၤ, ဒ်သိးပှၤပံပာ်ဒီးပျံၤအလီၢ်အိၣ်တီၢ်တလိၤလိၤယဲန့ၣ်အဃိသတးန့ၣ်ဒီး မ့ၢ်ဘၣ်တဲနၤတီတီဒီး နမါအံၤဒုး တမ့ၢ်ဝဲဒၣ်အကစၢ်သံဘၣ် ပှၤကဘၣ်မၤသံနတၢ်တဂၤဂၤလီၤ. အဃိသတးန့ၣ်ဒီး ကဲကဲကဲ ဟဲက့ၤကၠီထီၣ်နမါအကၠိၣ်လၢအံၤနီၤ, တၢ်သၢသီတၢ်တသီခံသီတီၢ်ဝံၤန့ၣ် တလိၣ်မၤစိာ်တၢ်နီတမံၤဘၣ်. အဃိသတးန့ၣ်ဒီး ပကလဲၤဒုးသ့ၣ်ညါဝဲဒၣ်ပှၤဘၣ်မူဘၣ်ဒါ, ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲကွၢ်ဝဲဒၣ်မ့ၢ်ဝံၤမးဒီး အဝဲသ့ၣ်ဆၢတဲာ်မ့ၢ်ဝံၤမးဒီး ပကမၤဂ့ၤမၤဝါဂ့ၤန့ၣ် နမါထီၣ်လၢပကလဲၤခူၣ်လီၤဂ့ၤဂ့ၤဝါဝါကဲကဲန့ၣ်. အဃိသတးန့ၣ် ပစးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ် ပှၤမုၣ်ကနီၤဖိသၣ် ပှၤဖိသၣ်ခွါသ့ၣ်တဖၣ်န့ၣ်ဒီး ကၠီထီၣ်စၢၤဝဲဒၣ်နီၢ်ဘဲယဲၢ်အကၠိၣ်ဘျီဒီး ဟဲက့ၤကၠီဝဲဒၣ်လၢတဝီအပူၤန့ၣ်လီၤနီၤ. ပှၤတုၤလၢဟဲက့ၤတုၤလၢတဝီပူၤလီၤဒီး တဝီသးပှၢ်နာ်ဂ့ၢ်ဒီး ဆဲးကျိးလိာ်သးဒီးတဝီလၢအဂၤဘၣ်ဃးဒီးပှၤဘၣ်မူဘၣ်ဒါလၢအခိၣ်နူာ်ဂ့ၤဂ့ၤ, ပကတဲမၤဒ်သိးပလံၤသ့ၣ်တဖၣ်န့ၣ်ဘျီဒုန့ၣ်ဒီး ပှၤလၢခံလီၤဒီး ပှၤဟဲတုၤဝဲဒၣ်န့ၣ်နီၤ. ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲတုၤဘျီဒီး စးထီၣ်ကွၢ်ဝဲဒၣ်နီၢ်ဘဲယဲၢ်အကၠိၣ်န့ၣ်လီၤနီၤ. ကွၢ်ဝဲဒၣ် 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 ဝံၤလၢာ်ကၠီပျီဆဲး ကွၢ်ဝဲဒၣ်မၤကွၢ်ဝဲဒၣ်ပာ်ပၠးလၢကသံၣ်သရၣ်သ့ၣ်မနၤ ကကနးနးဘျီန့ၣ်နီၤ အဆၢန့ၣ်ဟဲထီၣ်ဝဲဒၣ် ကဲ အဝဲဒၣ်တၢ်ပိာ်မုၣ်တဂၤအံၤ အဝၤန့ၣ်ကဲမတဂၤလဲၣ်. ဖဲန့ၣ်ခါန့ၣ်ဒီး ပှၤတဝီသးပှၢ်န့ၣ်တဲအီၤ အံၤ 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 အဝၤန့ၣ်တၢ်တဂၤအံၤလီၤ အဝဲဒၣ် သရၣ်သ့ၣ်ဧၢ, အမံၤလၢကၠီထံမူမး. မ့ၢ်ဘၣ်တဲတတီန့ၣ်နီၤ နမါအံၤန့ၣ် တမ့ၢ်အကစၢ်သံဘၣ်, ဘၣ်ပှၤမၤတရီတပါအီၤဝံၤဘျီန့ၣ်နီၤ ပှၤမၤသံကွံာ်အီၤန့ၣ်လီၤ. ဟ့ ဖဲန့ၣ်ခါဒီး ကၠီထံမူပှံၤထီၣ်တၢ်တခီခီဟီၣ်တခီခီ, မတဂၤမၤယခီ ယမါယဲတဂၤလဲၣ်, ယမ့ၢ်သ့ၣ်ညါကစၢ်န့ၣ်ဘၣ်လဲၣ်, ယအဲၣ်ဒိးသ့ၣ်ညါယၤ မတဂၤလဲၣ်ဒၣ်, ယမ့ၢ်သ့ၣ်ညါကစၢ်ဒုန့ၣ် ကဘၣ်သံဒီးယၤထီၣ်ဟီဝဲန့ၣ်. ဖဲန့ၣ်ခါဒီး ပှၤဝဲပှံၤထီၣ်တၢ်လဲၤလိၤ တၢ်မုာ်ခီန့ၣ်နီၤ ဖဲပှၤဟဲကွၢ်တၢ်သ့ၣ်တဖၣ်အကျါန့ၣ်နီၤ ပာ်ဝဲဒၣ်ဒီးဖိထူဂ့ၤ, စီၤပျၢ်ထူ, မ့ၢ်ဝံၤလီၤဒုန့ၣ်ဒီး ကယူၢ်ထူသ့ၣ်မနၤန့ၣ်လီၤနီၤ. ပာ်ကလီၤသးဒ်သိးတသ့ၣ်ညါတၢ်နီတမံၤဘၣ်ဘျီဒုန့ၣ်ဒီး ဟဲကွၢ်ဝဲဒၣ်ဝံၤဘျီဒုဒီး က့ၤဝဲဒၣ်န့ၣ်နီၤ. က့ၤလၢကျဲဘျီန့ၣ် တဲဝဲဒၣ်အပျဲၢ်ဖိသ့ၣ်တဖၣ်န့ၣ် ကဲနီၤ, ခါခါအံၤဒု နီၢ်ဘဲယဲၢ်ကၠိၣ်ဒု ပှၤထံၣ်ချုးလံနီၤ. တ တမံၤဂ့ၤတမံၤဂ့ၤဒုး သုထးခိၣ်သၢခံဆွံဒုး သုကဘၣ်ပံးမ့ၢ်န့ၢ်နီၤ, သုမ့ၢ်မူၤသံးဖဲလဲၣ်ပံးမူၤမူၤန့ၣ် တလိၣ်တဲတၢ်နီတမံၤဘၣ်နီၤ, သုမ့ၢ်တဲဒုး သုကထံၣ်ဘၣ်လိာ်သးလၢယၤထီၣ်ခီ. ဒီး မ့ၢ်ယဲန့ၣ်ပတတဲဘၣ်ယၤနီၤ, တဲလိာ်သးယၢ်ခီယၢ်ခီဘျီဒီးက့ၤဝဲဒၣ်နီၤ. မ့မ့ၢ်လၢတဝီပူၤဝီဒုးဒီး ပှၤဘၣ်မူဘၣ်ဒါတဖၣ်န့ၣ်အီၤဒီး သမံသမိးဝဲဒၣ် စံးကွၢ်ဝဲဒၣ်ပှၤကၠိၣ်တကျီၢ်န့ၣ်ဝံၤဘျီဒုန့ၣ် တဲဝဲဒၣ်ဒ်န့ၣ်နီၤ, တဲဝဲဒၣ်ဒ်န့ၣ်မ့ၢ်ဝံၤဘျီဒုန့ၣ်ဒီး ကဲနီၤ ဝဲဒၣ်တၢ်ဂ့ၢ်ဒုးစ့လံ. အဃိသတးန့ၣ်ဒီး ခဲခါအံၤနီၤ ပှၤလၢအမၤတရီနမါ မ့ၢ်ဝဲလီၤဒီး မၤသံကွံာ်နမါဒီး ပကဃုဂုာ်ကျဲးစၢးဃုသ့ၣ်ညါန့ၢ်နၤယါနီၤ. တမံၤဂ့ၤတမံၤဂ့ၤဒီး သုမ့ၢ်နၢ်ဟူ သုမ့ၢ်ထံၣ်တၢ်လီၤဆီမ့ၢ်အိၣ်တမံၤမံၤဒီး ဟဲတဲကျၢၤပယၤနီၤ. ဖဲန့ၣ်ခါန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် က့ၤဝဲဒၣ်လၢာ်ကၠီပျီဘျီဒီး တဝီသးပှၢ်န့ၣ်တဲထီၣ်ဝဲဒၣ် ကဲနီၤ စးထီၣ်တၢ်တနံၤညါအံၤန့ၣ်နီၤ မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ကဲ မ့ၢ်လီၤဒီး ပှၤပိာ်ခွါဖုပှၢ်လၢဃၣ်ဃၢၤသ့ၣ်တဖၣ်န့ၣ်ဒီး တဝီခိၣ်တဝီနၢ်လၢဃၣ်ဃၢၤသ့ၣ်တဖၣ်န့ၣ်နီၤ ကဲ ပကတဲာ်ကတီၤသးလၢ ပကပျ့ၣ်ထီၣ်န့ၢ်ပှၤခီ, ပကပျ့ၣ်ထီၣ်ပှၤခီဘျီဒီး ပကပာ်လီၤဝဲဒၣ်နီၣ်ဘဲယဲၢ်ကၠိၣ်တနၤ လၢခဲဂီၤဝံၤမးဒီး ပကလဲၤဆှၢဒၣ်လၢပှၤသွၣ်ခိၣ်လၢမုၢ်ထူၣ်ခါန့ၣ်နီၤ. ဖဲန့ၣ်ခါန့ၣ်ဒီး ပှၤတဝီဖျၢၣ်န့ၣ်တၢ်ဃုမး မၤစၢၤယၤယၢ်ခီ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 ဘျီဒီး ပကတဲကဒီးလၢအချ့န့ၣ်နီၤ. လၢခံတနံၤဘျီဒ်န့ၣ်ဒီး အဝဲသ့ၣ်ယီၤထီၣ်ဝဲဒၣ် နီၣ်ဘဲယဲၢ်ကၠိၣ်နီၤ လဲၤဝဲဒၣ်ဒီးတဘုၣ်တဖီသ့ၣ်မနၤနီၤ. မ့မ့ၢ်လၢကၠီထံမူဒု လၢစုလိာ်ဒီးသံးတကိး ပှံၢ်ထီၣ်တၢ်ဒီးပှံၢ်ဝဲဒၣ်ဒိၣ်ဒိၣ်, အဝဲအီသံးအီၤဒီးဝံၣ်ဝံၣ်ပၠး စးထီၣ်ဖဲန့ၣ်ဒီး အဝဲအီသံးဝံၣ်ထီၣ်လံနီၤ. လၢခံဒီး ပကတဲကဒီးလၢအချ့ဒီး ပှၤလဲၤခူၣ်လီၤဝဲဒၣ်နီၣ်ဘဲယဲၢ်ဒီးဝံၤဝဲဒၣ်တက့ၢ်လီၤနီၤ. ပှၤလဲၤခူၣ်လီၤဝဲဒၣ်နီၣ်ဘဲယဲၢ်ဝံၤလီၤဒုဒီး ကပူၤဂ့ၤဖဲန့ၣ်တနွံန့ၣ်နီၤ ဒ်သိးလၢမုၢ်နၤခီတဝီတဖျၢၣ်န့ၣ်ပူၤန့ၣ် ပှၤမံန့ၣ်နီၤ ထွံၣ်သ့ၣ်တဖၣ်န့ၣ် မိာ်တၢ်မၤသး ကူကူကါကါ ကူကူကါကါန့ၣ် ထွံၣ်သ့ၣ်တဖၣ်န့ၣ်မိာ်တၢ်, ထွံၣ်သ့ၣ်တဖၣ်န့ၣ် မိာ်မးမိာ် မိာ်မးမိာ် မိာ်မးမိာ်ဘျီဒီး မၤသးဒ်သိးတၢ်တနံၤန့ၣ်နီၤ လၢဖိထူဂ့ၤအဒၢးန့ၣ် ဒ်သိးလၢဖိထူဂ့ၤအဒၢးန့ၣ်နီၤ ဘၣ်လၢအဝဲမံဝဲဒၣ်လၢအမါဧၢနီၤ. ဖိထူဂ့ၤန့ၣ်အိၣ်ဝဲဒၣ်ဒီးအမါတဂၤအံၤနီၤ. အမါန့ၣ်မံၤဝဲဒၣ်လၢနီၢ်မုၢ်ကၠူမးနီၤ. ဖိထူဂ့ၤအမါန့ၣ်မံၤလၢနီၢ်မုၢ်ကၠူ. ဖဲန့ၣ်ခါန့ၣ်ဒီး အဝဲမံဘျီန့ၣ်နီၤ မၤသးဒ်သိးတၢ်တနၤန့ၣ် အဝဲမံတန့ၢ်ဝဲနၤဧၢ, ဒ်သိးထွံၣ်မိာ်တၢ်သ့ၣ်မနၤအါတလၢ. အဃိသတးန့ၣ်ဒီး ပှၤအဝဲမံတန့ၢ်ဝဲဘျီဒီး အိၣ်ခိးကနၣ်တၢ်ယၢ်ခီယၢ်ခီဘျီဒီး ဆိကမိၣ်ဝဲဒီး ယကဟဲလီၤလၢဒၢးဖဲလၢ်တစဲးဝဲနီၤ. ဖဲအဝဲဟဲလီၤလၢဒၢးခါန့ၣ်နီၤ အဝဲထံၣ်ဝဲဒၣ်လၢနီၣ်ဘဲယဲၢ်န့ၣ်လီၤနီၤ. အဝဲထံၣ်ဝဲဒၣ်လၢနီၣ်ဘဲယဲၢ်လီၤဒီး ဟ့ တၢ်ဒုးတဲပြဲၢ်သုနီၤ. ဖဲန့ၣ်ခါဒီး အဝဲပျံၤတၢ်ကဒီးဒီးကစၢၢ်စၢၢ် ထွံၣ်သ့ၣ်တဖၣ်န့ၣ်အီၤဒီးမိာ်ပၠးဒၣ် ဝူန့ၣ်နီၤ လၢတဝီပူၤန့ၣ်. ဖဲန့ၣ်ခါန့ၣ်ဒီး အဝဲတဲဝဲဒၣ် နီၣ်ဘဲယဲၢ် လဲၤမ့ၢ်ယုာ်နီၤ, လဲၤမ့ၢ်ယုာ်နီၤ, နၤလၢယၤန့ၣ်တဘၣ်ဆဲးလၢၤဘၣ်နီၤ, ဝဲဒုးလဲၤမ့ၢ်ယုာ် နၤလၢယၤန့ၣ်တဘၣ်ဆဲးလၢၤဘၣ်နီၤ. ဖဲန့ၣ်ခါန့ၣ်နီၤ နီၣ်ဘဲယဲၢ်အစုန့ၣ်ဟဲထီထီၣ်, မ့ၢ်လီၤဒီးအခိၣ်သၣ်ခံဆူၣ်သ့ၣ်တဖၣ်န့ၣ် ဟဲပံပာ်တ့ၢ်ဝဲဒၣ်ဖိထူဂ့ၤအကိာ်ဘိန့ၣ်လီၤနီၤ. ဟဲပံပာ်တ့ၢ်ဝဲဒၣ်ဖိထူဂ့ၤအကိာ်ဘိလီၤဒီး ဖိထူဂ့ၤအီၤဒီးကိးပသူဝဲဒၣ်န့ၣ်နီၤ. အကိးပသူဘျီဒီး တုၤလၢအမါနီၢ်မုၢ်ကၠူန့ၣ် အိၣ်လၢဒၢးဘျီဒီး အဲၣ် ဆိကမိၣ်ဒီးအဝၤတဂၤဒီး ဘၣ်မနုၤဒုလဲၣ်နၤ. ဖဲန့ၣ်ခါဒီး အဝဲဟဲလီၤဘျီဒုဒီး ထံၣ်ဝဲဒၣ်လၢအဝၤတဂၤကိးပသူလဲၤလိၤဒီး လၢဃၣ်ဃၢၤဒုတထံၣ်တၢ်နီတမံၤဘၣ်. ဖဲန့ၣ်ခါန့ၣ် အဝဲတဲဒၣ် ယဝၤ, နဘၣ်မနုၤဒုလဲၣ်, နဘၣ်မနုၤဒုလဲၣ်ယဝၤ. ဖဲန့ၣ်ခါန့ၣ် ယမါဧၢ ယထံၣ်တဲပြဲၢ်, ယထံၣ်တဲပြဲၢ်, အအံၤအဝဲဒၣ် နီၣ်ဘဲယဲၢ်တဂၤန့ၣ် အအံၤဟဲဘ့ၣ်ကိးလဲၤလိၤဖဲမုၢ်ဂ့ၤန့ၣ် နဟးတဲကြီတဂ့ၤ, နဟးထံၣ်တမှံဒၣ် တၢ်တဲနၤအီသံးအါတဂ့ၤ. ဖဲန့ၣ်ခါန့ၣ် အမါတဲအီၤ နအီသံးအါတလၢဃိ နဟးထံၣ်တမှံဧါလီၤ. ဟးက့ၤ ဟးက့ၤ ဟးက့ၤမံဂ့ၤ. ပှၤစးထီၣ်ဖဲန့ၣ်ဒုနီၤ တဂၤဂၤဒီးအဝဲဝၤထံၣ်ဝဲဒၣ်နီၣ်ဘဲယဲၢ်လံနီၤ. ဖဲန့ၣ်ခါန့ၣ် ဒ်သိးလၢခံတနံၤအံၤဒု တၢ်ပကတဲမးဒ်သိး တၢ်လၢဖိထူဂ့ၤန့ၣ် ကဲဝဲဒၣ်ပှၤတၢ်အိၣ်တဂၤမးနီၤ, အအိၣ်ဝဲဒၣ်ဒီးအညၣ်ကမါသ့ၣ်မနုၤကကနးနးလီၤ. အဃိသတးန့ၣ်ဒီး လၢအပျဲၢ်ခံဂၤန့ၣ်အီၤဒုဒီး ဘၣ်အိၣ်ခိးဝဲဒၣ်ညၣ်ကမါကဲန့ၣ်, လၢခံတနၤလီၤဒီး အပျဲၢ်တဂၤအံၤ အပျဲၢ်ဝဲဒၣ် ဘၣ်ဃးလၢကယိၣ်ထူအီၤဒုအိၣ်လၢတဝီပူၤ, မ့မ့ၢ်လၢအပျဲၢ်ဝဲမံၤဝဲဒၣ်ဖဲစီၤပျၢ်ထူတဂၤန့ၣ်နီၤ အတၢ်အိၣ်ခိးဝဲဒၣ်ညၣ်ကမါန့ၣ်လီၤ. ဒီးချံတဘ့ၣ်ဟးဝၢ်လၢလိၤချံဃဲဃဲဃဲန့ၣ်, ဟးဝၢ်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 လီၤဒီး မၤသးဒ်သိးလၢထံကမါတဖျၢၣ်န့ၣ်ပူၤန့ၣ်နီၤ ထံဝၢ်ဝံၤသးလံနီၤ. ဘျီဒီးအဝဲထံၣ်ဝဲဒၣ် ထံတခါဒီး ကိးဘျီကိးဘျီတဝၢ်ဝံၤသးနီတဘျီဘျီ တၢ်တဘျီညါဘၣ်မနုၤလဲၣ်နီၤ. အဝဲလဲၤကွၢ်ဂီၤဘူးဂီၤဘူးဂီၤဘူးဒီး အဝဲထံၣ်ဝဲဒၣ်လၢနီၣ်ဘဲယဲၢ်အီၤဒီး ထံၣ်ဝဲဒၣ်နီၣ်ဘဲယဲၢ်တထံၣ်ဃီန့ၣ်နီၤ နီၣ်ဘဲယဲၢ်န့ၣ် အစုထီထီၣ်ဘျီဒီး အဝဲလူၤဘ့းဝဲဒၣ် စီၤပျၢ်ထူအကိာ်ဘိန့ၣ်, ဘ့းဝဲဒၣ်စီၤပျၢ်ထူကိာ်ဘိလီၤဒီး ယိလီၤဝဲဒၣ်လၢထံကွံပူၤန့ၣ်ဒီး စီၤပျၢ်ထူအီၤဒီး သးကမၣ်ကျဲဝဲဒၣ်ဖဲထံကျါန့ၣ်လီၤနီၤ. ဖဲန့ၣ်ခါန့ၣ်ဒီး နီၣ်ဘဲယဲၢ်န့ၣ်နီၤ တဲထီၣ်ဝဲဒၣ် အိၣ်ဒံးခံဂၤဒံး, တၢ်ခံဂၤန့ၣ်မ့ၢ်ဝံၤမး ဘၣ်က့ၤဝဲဒၣ်လၢ အိၣ်ဒံးတဂၤဒံး, တၢ်တဂၤအံၤမ့ၢ်ဝံၤမး ဘၣ်က့ၤဝဲဒၣ်လၢဖိထူဂ့ၤခဲလၢာ်လီၤဖဲန့ၣ်. ဖဲန့ၣ်ခါန့ၣ်နီၤ အိၣ်လၢခံတနံၤဘျီဒ်န့ၣ်ဒီး ပှၤထံၣ်ဝဲဒၣ်လၢ စီၤပျၢ်ထူတဂၤန့ၣ်နီၤ သံထီၣ်ဖီလၢထံကမါခၢၣ်သးန့ၣ် ဃဲဃဲဃဲဝဲဒၣ်န့ၣ်လီၤနီၤ. ပှ့ၤဝဲန့ၣ်ဒုး ပှၤဆိကမိၣ်ဒုးဘၣ်ဒီးမတၤတဂၤမၤသံလဲၣ်နီၤ. ပကတဲကဒီးလၢအချံဒီး လၢခံတနံၤန့ၣ်နီၤ ဘၣ်ဝဲဒၣ်လၢကယိၣ်ထူချဲးလီၤ. ကယိၣ်ထူလဲၤအိၣ်ခိးဒၣ်လၢဒဲနီၤ လဲၤအိၣ်ခိးညၣ်ကမါလၢဒဲဘျီဒီး အဝဲထံၣ်ဝဲဒၣ်လၢ အဝဲဆ့ၣ်နီၤအီလၢသ့းနီၤ, ဆ့ၣ်နီၤအီလၢသ့းဘျီဒီး ထံၣ်ဝဲဒၣ်လၢနီၢ်ဘဲယဲၢ်ဟဲလၢစံာ်ပျီပူၤန့ၣ် သူသူသူဒီး အဝဲကွၢ်ထံဝဲလဲၤလိၤ, ကွၢ်ထံဝဲဒၣ်လဲၤလိၤဘျီဒုန့ၣ်နီၤ တဲဝဲဒၣ်ကယိၣ်ထူ, နီၢ်ဘဲယဲၢ်န့ၣ်တဲဝဲဒၣ်ကယိၣ်ထူ, လၢနဃိလီၤယဘၣ်သံ, မ့တမ့ၢ်ဘၣ်န့ၣ် ယတသံဘၣ်နီၤဝဲ, နအံၤနပံပာ်ယကိာ်ဘိဒီးယခိၣ်ဆူၣ်ဘျီန့ၣ်နီၤ နယိတံၢ်ယၤတုၤလၢယသးကမၣ်ကျဲလီၤ. တၢ်တဝီညါဒုးဘၣ်ဂ့ၤနကျဲလီၤ. ဖဲန့ၣ်ခါန့ၣ်နီၤ အဝဲဒၣ်ကယိၣ်ထူဒုးပျံၤဒၣ်လဲၤလိၤယၤ မၤတဘၣ်လၢၤဒီး တၢ်မၢခီဒုးဝဲဂုာ်ကျဲးစၢးစံးဝဲန့ၣ်လီၤနီၤ. စံး က့ၤစံးတုၤဝဲဒၣ်လၢသဝီပူၤန့ၣ်, က့ၤစံးတုၤဝဲဒၣ်လၢသဝီပူၤဘျီန့ၣ်ဒီး ပှၢ်နီၢ်ဘဲယဲၢ်ဟီဒုးလူၤအီၤတချုးလၢၤဘၣ်န့ၣ် တဲဒၣ်ဖိစၢ်န့ၣ်. ဖဲန့ၣ်ခါန့ၣ်နီၤ အဝဲက့ၤစံးတဲဝဲဒၣ်လၢသဝီပူၤန့ၣ်နီၤ နီၢ်ဘဲယဲၢ်လူၤဘ့ၣ်ယကီၢ်, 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 နီၢ်ဘဲယဲၢ်လူၤဘ့ၣ်ယကီၢ်န့ၣ်နီၤ. ဖဲန့ၣ်ခါန့ၣ် ဟးစံၣ်ကိးပသူ ဟးစံၣ်ကိးပသူဘျီဒီး မၤသးဒ်သိးလၢခံတနံၤဘျီဒီး စးထီၣ်ဖဲန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် နာ်က့ဟးထီၣ်ဟးလီၤ မ့ၢ်နၢ်ဟူထွံၣ်ကိးန့ၣ်နီၤ ပှၤထံၣ်ဝဲဒၣ်နီၢ်ဘဲယဲၢ် ဒ်သိးလၢအိၣ်တဘျီ မုၢ်ဂၤတဂၤလဲၤအ့ၣ်ဆါယဲၢ်, လဲၤအ့ၣ်ဆါဘျီဒုဒီးတၢ်အဟံၣ်အီၤဒုးဘူးလိာ်သးဒီး နီၢ်ဘဲယဲၢ် အဝဲမံၤပှၢ်ဒီးအဝၤဒၢးက့ဒီး အဘူးလိာ်သးက့ဒီး ဖဲန့ၣ်ခါန့ၣ်နီၤ အဝဲလဲၤထီၣ်အ့ၣ်သးခါဒီး လဲၤဝဲဒၣ်အိၣ်ဆီဒၢဖျၢၣ်ပံၣ်လ့ပံၣ်လ့ပံၣ်လ့ဒီး အအ့ၣ်ဆါဝံၤဒီးဟဲက့ၤစံၣ်လီၤလၢအ့ၣ်သးအိၣ်ဒီး ကွၢ်ဝဲဒၣ်လၢ အဝဲဒၣ်ကၠီထံမူဒီးဖါတံၢ်ထးတၢၣ်ဒီးဖဲလၢ်န့ၣ် ထံၣ်ဝဲဒၣ်လၢနီၢ်ဘဲယဲၢ်အီၤ အဝဲထံၣ်နီၢ်ဘဲယဲၢ်တဘျီဃီန့ၣ်နီၤ အဝဲဟးက့ၤထီၣ်ကအံၣ်ကရီကဒါလၢဒၢးပူၤန့ၣ်လီၤ. ပှၢ်လၢခံမးန့ၣ်နီၤ မ့ၢ်ဘၣ်တဲတီတဝီတဖျၢၣ်န့ၣ်ပူၤန့ၣ် ပှၤပျံၤဝဲဒၣ်နီၢ်ဘဲယဲၢ်န့ၣ်နီၤ ပှၤလဲၤအ့ၣ်ဆါမးလဲၤအ့ၣ်ဆါတဘူၣ်လၢၤဘၣ်ဘၣ်န့ၣ် ပှၤလဲၤဆံၣ်ဆါမးလဲၤဆံၣ်ဆါတဘူၣ်လၢၤဘၣ်. မ့ၢ်ဘျီဒီးပှၤဟဲတဲဝဲဒၣ်လၢတဝီသးပှၢ်ဒီးန့ၣ် တဝီသးပှၢ်တဲဝဲဒၣ် တၢ်အံၤဒုး ဒ်သိးသုဆိကမိၣ်ဒုးမ့ၢ်နီၤ တၢ်ဒ်သိးနီၢ်ဘဲယဲၢ်န့ၣ်နီၤ အဝဲအဲၣ်ဘၣ်ဝဲဒၣ်အဖိမုၣ်တဂၤအံၤဒိၣ်မး, မ့ၢ်လီၤဒီးအအဲၣ်ဝဲဒၣ်အဝၤမုာ်ဒိၣ်မးအဃိသတးန့ၣ်ဒီး အဝဲလဲၤဝဲဒၣ်တဘၣ်က့ၤဝဲဒၣ်တဘၣ်ဒံးဘၣ်နီၤ. တၢ်အဃိသတးန့ၣ်ဒီး သုထံၣ်အီၤနာ်က့ တမ့ၢ်အမၤအၢမၤဆါသုဘၣ်ယဲန့ၣ် သုတလိၣ်ပျံၤအီၤဘၣ်နီၤ. ဒ်သိးလၢခံတနံၤဘျီဒုန့ၣ်ဒီး ပှၤတဲဝဲဒၣ် ကယိၣ်ထူတဂၤဒုးသံလံနီၤ ဝဲဒၣ်ဖိထူဂ့ၤအပျဲၢ်ဖဲအဝဲဘံပာ်တံၢ် နီၢ်ဘဲယဲၢ်အခိၣ်သၣ်ခံဆူၣ်ဒီးအကိာ်ဘိတဂၤန့ၣ်မ့ၢ်နီၤ အသံလံနီၤ. ဘၣ်မနုၤအဃိသံလဲၣ်န့ၣ်နီၤ တချုးအသံဘၣ်န့ၣ် အဝဲတဲဝဲဒၣ်လၢနီၢ်ဘဲယဲၢ်ဟဲဘ့ၣ်သးကီးလံ နီၢ်ဘဲယဲၢ်ဟဲဘ့ၣ်သးကီးလံဒီး စးထီၣ်ဖဲန့ၣ်ဘျီန့ၣ်နီၤ တဝီဖဲ ဘူးတပြဲးတဖျၢၣ်န့ၣ်အပူၤန့ၣ်နီၤ ကဲထီၣ်ဝဲဒၣ်နီၢ်ဘဲယဲၢ်ဒုးမံၤဒိၣ်လၢကတၢၢ်န့ၣ်လီၤနီၤ. ပှၢ်မၤသးဒ်သိးလၢခံတနၤနီၤ ယဲန့ၣ်ဒုးအိၣ်တီၢ်ဂ့ၤဝဲဒၣ်ဖိထူဂ့ၤတဂၤလီၤ. အိၣ်တီၢ်ဂ့ၤဝဲဒၣ်ဖိထူဂ့ၤတဂၤဒုးနီၤ ကဘၣ်မၤကကၢ်လဲၣ်နီၤ ဖဲန့ၣ်ခါဒုး ပှၢ်မ့မ့ၢ်လၢဖိထူဂ့ၤအီၤဒုးဒီးမၤတသ့မၤတဘၣ်ဘၣ်နီၤ အဝဲ တၢ်တနံၤန့ၣ် အဝဲမံတန့ၢ်ဒီးက့ၢ်ဘၣ်နီၤ. အဝဲမံတန့ၢ်ဘၣ်ဘျီဒုန့ၣ်ဒီး အဝဲဟဲလီၤလၢဒၢးဖဲလၢ်ဒီး အိၣ်ဒီးအဝဲဒၣ်ခးဆံၣ်နီၤလီၢ်တဖျၢၣ်ဒီး အဝဲဆံၣ်နီၤအိၣ်ဝဲဒၣ်ဖဲခးဆံၣ်နီၤတဖျၢၣ်န့ၣ်ဃဲဒီး ခးဆံၣ်နီၤဒုန့ၣ် ဒ်သိးနပီၢ်လီၤနပျိၢ်သဲးန့ၣ် နဝံၣ်ထီၣ်န့ၢ်ကျးန့ၣ်မ့ၢ်နီၤ. အဝဲဆံၣ်နီၤအိၣ်ဝဲဒၣ်လၢဒၢးဖဲလၢ်ယဲနီၤဒီး အိၣ်တစ့ၢ်ဖိမၤသးဝဲ မိၣ်သးမံသးကယီကယီဒီး အမဲာ်သၣ်လီၤဘံၣ်လီၤဘံၣ်လီၤဘံၣ်ဒီး လၢလီၤဘံၣ်တဘျီဃီန့ၣ်နီၤ မၤသးဒ်သိးတၢ်ဟဲဘ့ၣ်အကိာ်ဒီးလံနီၤ. မၤသးဒ်သိးနီၢ်ဘဲယဲၢ်န့ၣ် ဟဲဘ့ၣ်ဝဲဒၣ်အကိာ်ဘျီဒုန့ၣ်နီၤ အဝဲကိးပသူဒီးဝဲဒၣ်န့ၣ် ကိးပသူလီၤဘျီဒီး အမါတဂၤန့ၣ်နၢ်ဟူဒီးဘျီဒီး အမါတဂၤန့ၣ်ဟဲစံၣ်လီၤဒီးနီၤ. အမါတဂၤန့ၣ်ဟဲစံၣ်လီၤဘျီဒီး မၤသးဒ်သိးလၢ အမါတဂၤန့ၣ်ထံၣ်ဝဲဒၣ် ယဝၤတဂၤလၢပှၤပိာ်မုၣ်တဂၤဟီမုၢ်နီၤ ဖဲန့ၣ်ခါန့ၣ် ဖဲန့ၣ်ခါန့ၣ်ဒီး အဝဲကိးပသူလဲၤလိၤ ယမါဧၢ မၤစၢၤယၤက့ မၤစၢၤယၤက့ နတဘၣ်မၤစူၢ်မၤစၢၤနၤနီတစဲးဝဲလဲၣ်နီၤ. ဖဲန့ၣ်တခါန့ၣ်ဒီး အမါဒီးဟးလူၤဃုဝဲဒၣ်နီၣ်က့လၢအဂ့ၤတဘိဒီး ဆိကမိၣ်ကးတအီၣ်ဝဲဒၣ်တၢ်ပိာ်မုၣ်တဂၤန့ၣ်ဒီး လၢအဝဲဃုဝဲနီၣ်က့ဘၣ်လီၤဒီး အဝဲကွၢ်ဃီၤဘျီဒီး တထံၣ်ဝဲဒၣ်တၢ်ပိာ်မုၣ်တဂၤန့ၣ်ဒီး ကဲ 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 ယဝၤ နလဲၤပာ်ဝဲဒၣ်တၢ်ပိာ်မုၣ်တဂၤန့ၣ်ဖဲလဲၣ်, နလဲၤပာ်နမါဖိသၣ်ဖဲလဲၣ်. နအံၤလီၢ်ခၢၣ်နမံလၢယၤဘျီမုၢ်နၤဟီ နဟဲဆဲးအိၣ်လၢဒၢးဖဲလၢ်သး လီၢ်ခၢၣ်နမၤလၢပှၤပိာ်မုၣ်ဖိတဂၤဟီ, မ့ၢ်ဘၣ်တဲနၤတီတီဖဲလဲၣ်ဖဲလဲၣ်ဖဲလဲၣ်, နလဲၤပာ်နမါဖိသၣ်တဂၤန့ၣ်ဖဲလဲၣ်, ယကတအီၣ်သံနတၢ်တဟါညါအံၤလီၤ. ယမါဖိသၣ်လီၤဖဲလဲၣ်, ယမါ, မ့ၢ်ဘၣ်တဲတီတီနတၢ်တဂၤန့ၣ် အကဲဝဲဒၣ်နီၢ်ဘဲယဲၢ်လီၤ. ဟ့ ဒီးအကဲဝဲဒၣ်နီၢ်ဘဲယဲၢ်ဒီး အဟဲလၢနအိၣ်အီၤလီၤ အသံလံဒီး, ဒီးအသံန့ၣ်ယၤ အဟဲလၢယအိၣ်, ဒီးခဲခါအံၤန့ၣ် နီၢ်ဘဲယဲၢ်န့ၣ်မံၤဒိၣ်လၢတၢ်ဒီးတဝီတဖျၢၣ်ပူၤအံၤ, ပှၤလဲၤအ့ၣ်ဆါအီၤဒီးပှၤထံၣ်အီၤ, ပှၤလဲၤတလိၣ်လိၣ်အီၤဒီးပှၤထံၣ်အီၤ, ပှၤလဲၤဃုအီၣ်ညၣ်အီၤဒီးပှၤထံၣ်အီၤဒီး, ခဲခါအံၤဒီးသု, အံၤခဲခါအံၤဒီး အဝဲဟဲလၢယအိၣ်ဒီးနထံၣ်ချုးယဲၢ်လီၤ. မ့ၢ်အမ့ၢ်ယဲၢ်ယဝၤ, ဒီးအမ့ၢ်မ့ၢ်ဒီးနဟးဃုကွၢ်စါမး နဟးဃုလ့မုၢ်အီၤ, နမ့ၢ်ထံၣ်တၢ်ပိာ်မုၣ်ဧါန့ၣ် နမ့ၢ်တဲလၢယအဲၣ်ဘၢနၤဒီး ယကနၣ်ကမၢဒံး, အအံၤတဲပြဲၢ်ဟဲဘ့ၣ်ယကိာ် ယဘၣ်ကိးပသူညါဒီး, ပှၢ်ဖဲန့ၣ်ခါန့ၣ် အမါဟးဃုလ့ဧါ တထံၣ်ဘၣ်ဘျီဒီး ကဲ ဟးက့ၤထီၣ်လၢဒၢးပူၤ ဟးက့ၤထီၣ်လၢဒၢးပူၤနၤ, နမံဖဲတန့ၢ်လၢၤဘၣ်. ပှၢ် စးထီၣ်ဖဲန့ၣ်နီၤ ကပှ့ၤဒီးဖဲန့ၣ်တနံၣ်ဘျဲၣ်ဘျဲၣ်န့ၣ်နီၤ ပှၤအိၣ်ဝဲဒၣ်ဒီးတၢ်ပျံၤတၢ်ဖုးန့ၣ်နီၤ. မ့မ့ၢ်လၢအဝဲဒၣ်ဖိထူဂ့ၤဒုး နီၢ်ဘဲယဲဟဲကူၣ်သံအီၤတဘျုးဘျီညါ တန့ၢ်နီတဘျီဘျီဘၣ်စ့နၤ တဲဒၣ်ဖိစၢ်န့ၣ်. ဖဲန့ၣ်ပှ့ၤဒီးဖဲန့ၣ်နီၤ ပှ့ၤဒီးဖဲန့ၣ်တနွံဘျဲၣ်ဘျဲၣ်ဘျီဒုန့ၣ်နီၤ ပှၤဘၣ်အိၣ်ဝဲဒၣ်ဒီးတၢ်ပျံၤတၢ်ဖုးကိးဂၤဒဲး တၢ်မၢခီဒုဒီးပှၤလၢအမုာ်လီၤသးဒီးနီၢ်ဘဲယဲသ့ၣ်တဖၣ်န့ၣ် အီၤဒုးတပျံၤဝဲဒၣ်နီၢ်ဘဲယဲဘၣ်န့ၣ်. တၢ်မၢခီဒုမ့မ့ၢ်လၢအဝဲဒၣ်ဖိထူဂ့ၤဒုးပျံၤဝဲဒၣ်နီၢ်ဘဲယဲတဲလဲၣ်န့ၣ် စးထီၣ်ဖဲန့ၣ်န့ၣ် ပှၢ်လၢခံတနၤဘျီဒုန့ၣ်နီၤ နီၢ်ဘဲယဲန့ၣ်နီၤ အဝဲဒၣ်အဝဲမံဒီး အဒုးမံမီၢ်ဝဲဒၣ်အမံၤပှၢ်ပိာ်ခွါန့ၣ်လီၤနီၤ. ဟဲတဲဝဲဒၣ်နီၤ ပၢ်ဧၢ ယၤဒုးနီၤ မ့ၢ်ဘၣ်တဲတီတီန့ၣ် ကလီၤဖးဒီးကဖိမုၣ်တကဲဘၣ်. မ့ၢ်ဝံၤဘျီဒီးတၢ်ဃိသးန့ၣ်နီၤ အဝဲဒၣ်ကအဲၣ်ဒိးဃ့အခွဲးလၢ ဃုန့ၢ်ယၤတၢ်လီၢ်တလိၣ်မးနီၤ မ့တမ့ၢ်အပျ့ၢ်ထီၣ်န့ၢ်ယၤတၢ်လီၢ်တလိၣ်လီၤ မၢကအိၣ်ဖဲန့ၣ်တထံၣ်မးနီၤ. ဖဲန့ၣ်ခါန့ၣ်ဒီး အဝဲဒၣ်ဖါတံၢ်ထးတၢၣ် အဝဲဒၣ် ကၠီထံမူအပၢ်န့ၣ် နီၣ်ထီၣ်သးဝဲဒၣ်န့ၣ်နီၤ. နီၣ်ထီၣ်သးဘျီဒုဒီး ဝဲဟးကွၢ်တၢ်လၢတၢ်ကိၢ်တၢ်ဃၢၤဘျီဒုဒီး တထံၣ်ဝဲဒၣ်တၢ်နီတမံၤမံၤဘၣ်ဘျီဒုန့ၣ်ဒီး အဝဲက့ၤမံနီၤဝဲဒၣ်န့ၣ်လီၤနီၤ. မံနီၤဘျီဒီး ဆိကမိၣ်ထီၣ်ဝဲဒၣ် ဘၣ်ဒီးကဒဲၣ်မုၣ်အံၤဒုနီၤ အဝဲဒၣ်လဲၤကျဲတဘၣ်က့ၤကျဲတဘၣ်ဒံးဘၣ် လၢအဝဲအဲၣ်ဘၣ်အဖိမုၣ်အသးယီၤစ့ၤအိၣ်ဝဲဒၣ်ဒီးအဖိမုၣ်ဆံးတဂၤအံၤအဃိန့ၣ် ဘၣ်ဒီးအဝဲတလဲၤနီတလိၣ်လိၣ်ဒံးဘၣ်နီၤ. အဃိသတးန့ၣ်ဒီး ဒ်သိးအဝဲလိၣ်ဘၣ်ဝဲဒၣ်တၢ်ဒုနီၤ လၢဂီၤဒု အဝဲကတၢၢ်ပီၣ်တၢၢ်ပီဝဲဒၣ်ဒီးတဝီသးပှၢ်ဘျီဒီး ကမၢဝဲဒၣ်ကမၤစၢၤဝဲဒၣ်လၢကပျံၣ်ထီၣ်ဝဲဒၣ်တၢ်လီၢ်တၢ်ကျဲတလိၣ်လိၣ်ယါနီၤ. ဖဲန့ၣ်ခါန့ၣ်ဒီး တဲဒီးလၢချ့ဒီးလၢဂီၤခီဘျီဒီး မုၢ်ဝါထီၣ်ဝဲဒၣ်န့ၣ်နီၤ. မုၢ်ဝါထီၣ်ဘျီဒုန့ၣ်ဒီး မ့မ့ၢ်လၢအဝဲဒၣ် ကၠီထံမူဒုနီၤ ပျဲန့ၣ် စးထီၣ်ဖဲအမါတအိၣ်လၢၤဘၣ်န့ၣ်နီၤ ဘၣ်ဒီးအသးဘၣ်ဒိအံၤ ဂဲၤထၢၣ်အီ မံနီၤအီ ဟးလီၤခီဒီးအီ အီထိၣ်နဲသ့းန့ၣ်လီၤနီၤ. တကျၢၤနီၢ်ဆါဒီးအဖိမုၣ်လၢၤဘၣ်. ဖဲန့ၣ်ခါန့ၣ်ဒီး အကဲဝဲဒၣ်လၢအပၢ်တၢ်ဖံးတၢ်မၤလဲၣ်လဲၣ်နီၤ. အပၢ်တဂၤန့ၣ်ဒီး ဘၣ်ကွၢ်ဝဲဒၣ်ဒီးအလံၤမုၣ်န့ၣ်နီၤ ဘၣ်ဖီအီၣ်တ့ၤအီၣ်ပၠးတၢ် ကယဲၢ်အလံၤမုၣ်တၢ်လၢအလိၣ်ဘၣ်န့ၣ် ကဲထီၣ်ဝဲဒၣ်လၢ အဝဲဒၣ်ဖါတံၢ်ထးတၢၣ်လဲၣ်လဲၣ်န့ၣ်လီၤနီၤ. တၢ်ဒ်သိးလၢ အဝဲဖီနၢမူအပၢ်ဟီဒုန့ၣ် တၢ်အီသံးလဲၣ်လဲၣ်အဃိသတးန့ၣ် တကျၢၤလၢၤဒံၣ်တကျၢၤလၢၤဖိလၢၤဘၣ်န့ၣ်နီၤ. တၢ်မၢခီဒီး မ့မ့ၢ်ဖါတံၢ်ထးတၢၣ်အီၤဒုဒီး ကွၢ်ဝဲဒၣ်အဖိတဂၤအံၤဒီး လၢအမါဃိဒီး အဝဲဒၣ်သူၣ်ဘၣ်ဖှီၣ်သးဘၣ်ဖှီၣ်အိၣ်ဝဲဒၣ်က့ တၢ်ဃိသတးန့ၣ်ဒီး မၤတသ့မၤတဘၣ်ဘၣ်နီၤ. ပာ်ကဲလၢတၢ်ဟဲဝံၤဝံၤလီၤ အီၤနာ်က့တသ့ဝဲတသ့ ကွၢ်ထွဲဒိၣ်ထီၣ်ဝဲဒၣ်အလံၤမုၣ်တဂၤန့ၣ်လီၤနီၤ. တၢ်တနံၤန့ၣ်ဖဲ အဝဲဖီအီၣ်တ့ၤအီၣ်တၢ်လၢဂီၤခီခါန့ၣ်ဒီး ပၣ်လၢဖုသီခါတပၤဟဲလၢအအိၣ်နၤဧၢ, ဒ်သိးဖုသီခါဖဲအအီၣ်ဖၠၣ်ဖဲတဝီတဖျၢၣ်န့ၣ်ပူၤန့ၣ်, ဖုသီခါဟဲလၢအအိၣ်ဘျီဒုန့ၣ်ဒီး ဖုသီခါတဲဝဲဒၣ်ကဲနီၤ အဝဲဒၣ်တကၢ်မး တကၢ်ကံ တကၢ်ကံအဝဲဒၣ်ဖါထးတၢၣ်ဧၢနီၤ, အဝဲဒၣ် ဖုသီခါဟဲလၢနအိၣ်ဒု မိၣ်သးတဲနၤတၢ်တမံၤလီၤ. ဖဲန့ၣ်ခါန့ၣ်ဒီး မိၣ်သးတဲမနုၤဒုလဲၣ် တဲမးနီၤ အဝဲဒၣ်ဖုသီခါဧၢ အိၣ်တနၤန့ၣ်နီၤ အဝဲဒၣ်နဒဲၣ်မုၣ်နီၢ်ဘဲယဲၢ်န့ၣ် ဟဲဝဲဒၣ်လၢဖုသီခါအအိၣ်လီၤ. ဟဲတဲဝဲဒၣ်ကစၢ် ဟဲတဲဝဲဒၣ်ဖုသီခါဧၢနီၤ, ကစၢ်ပျဲၢ်ဟဲဃ့အခွဲးလၢနအိၣ်လီၤနီၤ. အဝဲဒၣ်ကစၢ်ပျဲၢ်ဒုလၢ တၢ်အဲၣ်ဘၣ်ဝဲဒၣ်အဖိမုၣ်ဆံးတဂၤအဃိသတးန့ၣ်နီၤ, လဲၤတသ့က့ၤတသ့နီတလိၣ်လိၣ်ဒံးဘၣ်နီၤ, သးယီၤစံၤအိၣ်ဒၣ်ဒီးဖိတဂၤအံၤအဃိနၤန့ၣ်ဒီး မ့ၢ်သ့မ့ၢ်ဘၣ်န့ၣ်နီၤ ဟ့ၣ်ဝဲဒၣ်တကၢ်မုၣ်ဝဲဒၣ် တၢ်လီၢ်တကွဲးမးနီၤ လၢအဝဲဒၣ်တကၢ်မုၣ်ကအိၣ်အဂီၢ်န့ၣ်, တသ့ဖဲတသ့ကွၢ်လၢအဝဲဒၣ်ဖုသီခါမ့ၢ်ဟ့ၣ်လီၤအခွဲးန့ၣ်နီၤ အဝဲဒၣ် တကၢ်မုၣ်ကအိၣ်ခဲလၢာ်ခဲဆ့လီၤ. ဖဲန့ၣ်ခါန့ၣ်ဒီး ဖုသီခါန့ၣ် တဲဝဲဒၣ်သးဘျီဒု ယတဲဝဲဒၣ်အီၤန့ၣ် နမ့ၢ်အဲၣ်ဒိးအိၣ်လၢတၢ်လီၢ်တလိၣ်န့ၣ် ယဒုးအိၣ်နၤသ့လီၤ, ဖုသီခါဒုးအိၣ်နၤသ့လီၤ. တၢ်မၢခီန့ၣ် နမ့ၢ်အိၣ်အီၤဒုန့ၣ်ဒီး မၤပျံၤမၤဖုးဝဲဒၣ် မၤတၢထီၣ်မၤတၢလီၤဒၣ် မၤပျံၤမၤဖုးပှၤဒူသဝီနီတဂၤလၢၤတဂ့ၤနီၤ. ဖဲန့ၣ်ခါန့ၣ်မးဒီး နီၢ်ဘဲယဲၢ်န့ၣ် အၢၣ်လီၤဝဲဒၣ်ဖုသီခါလီၤဒီး မ့ၢ်ယဲန့ၣ် ဖုကမၤန့ၢ်နၤတၢ်လီၢ်တလိၣ် အဃိသတးန့ၣ်ဒီးအံၤ ဖုသီခါဟဲလၢနအိၣ်န့ၣ် တၢ်ဂ့ၢ်တခါအံၤလီၤ. ဖဲန့ၣ်ခါန့ၣ်ဒီး ဖါတံၢ်ထးတၢၣ်န့ၣ်တဲထီၣ်ဝဲဒၣ် တကၢ်ကံနာ်ဂ့ၢ်ဂ့ၤ မနၤဂ့ၤမံမီၢ်ဒ်န့ၣ်လီၤ. ဝဲဒၣ်တကၢ်ကံဒဲၣ်မုၣ်န့ၣ် ဟဲတဲဝဲဒၣ်လၢ အအဲၣ်ဒိးလိၣ်ဘၣ်သးဝဲဒၣ်တၢ်လီၢ်တလိၣ်အဃိသတးန့ၣ်ဒီး တသ့ဖဲတသ့ဒီး အဝဲဒၣ်ဖုသီခါမ့ၢ်ဟ့ၣ်အခွဲးအီၤဒုဒီး ပကလဲၤပျံၣ်အီၤန့ၢ်အီၤတၢ်လီၢ်လၢ အဝဲ ပှၤလဲၤထံၣ်န့ၢ်အီၤအလီၢ်လၢထံကျိနံၤအိၣ်ဝဲဒၣ်ဒီး သ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် ပကလဲၤပျံၣ်အီၤန့ၢ်အလီၢ်ဖဲန့ၣ်ယါနီၤ. စးထီၣ်ဖဲန့ၣ်ဘျီန့ၣ်နီၤ လၢခံတနံၤဘျီဒီး ပှၤဖီၣ်စၢၤတ့စၢၤမၤစၢၤဘျီဒ်န့ၣ်နီၤ ပှၤလဲၤတ့ထီၣ်ဝဲဒၣ်ဒ်သိးနၤစ့ၢ်တဖျၢၣ်န့ၣ်လီၤနီၤ လၢအဝဲဒၣ် နီၢ်ဘဲယဲၢ် ပှၤလဲၤထံၣ်ဝဲဒၣ်အသံထီၣ်ဖီအလီၢ်တလိၣ်န့ၣ် ပှၤလဲၤထံၣ်ဝဲဒၣ်အသံလီၢ်တလိၣ်န့ၣ်နီၤ အိၣ်ဝဲဒၣ်ဒီးသ့ၣ်တခိၣ်န့ၣ် အခီၣ်ထံးန့ၣ် ပှၤပျံၣ်ထီၣ်ဝဲဒၣ်ဒီးစ့ၢ်တဖျၢၣ် ဒ်သိးနၤစ့ၢ်န့ၣ်တဖျၢၣ် မ့ၢ်ဘျီဒ်န့ၣ်နီၤ မ့မ့ၢ်လၢအဝဲဒၣ်ကၠီထံမူအီၤဒ်န့ၣ်နီၤ မၤန့ၢ်ဝဲဒၣ်ဒီးအမါတၢ်ဂီၤတဘ့ၣ်ဘျီဒုဒီး တ့ထီၣ်ဝဲဒၣ်ဒီးဘီၣ်ကကနန ဒ်သိးလၢအဘၣ်လဲၤထံသ့ၣ်ဟးဂီၤတန့ၢ်ဘၣ်ဘျီဒီး လဲၤပာ်ထီၣ်ဝဲဒၣ်ဖဲန့ၣ်နီၤ မ့ၢ်ဘျီဒီး မၤထီၣ်န့ၢ်ဝဲဒၣ်အလီၢ်ဘျီန့ၣ်နီၤ ဝဲဒၣ်ပှၤဘူၣ်တၢ်ဘါတၢ်သ့ၣ်မနၤဝံၤလၢာ်ကၠီပျီဘျီဒီး သီခါသ့ၣ်မနၤနီၤလီၤဝဲဒၣ်တၢ်ဘူၣ်ချံဝံၤလၢာ်ကၠီပျီဘျီဒ်န့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ဟးက့ၤဝဲဒၣ်လၢာ်ကၠီပျီနီၤ. ဖဲန့ၣ်ခါဒုးနီၤ နီၢ်ဘဲယဲၢ်ကွၢ်ကၠိဝဲဒၣ်အဝၤဒီး အဝဲဒၣ်အမံၤပှၢ်ပိာ်ခွါခံန့ၣ်နီၤ အမဲာ်ထံလီၤဝဲဒၣ်န့ၣ်လီၤနီၤ. ပကတဲမၤဒီးဒုးအချံအပှ့ၤဒီးဖဲန့ၣ်အနံၣ် 20, 20 ဘျဲၣ်ဘျဲၣ်နီၤ ကအိၣ်ဒ်သိးလၢ 22 နံၣ်ကဲန့ၣ် ပှ့ၤဝဲဒၣ်အနံၣ် 20 အတီၢ်ပူၤန့ၣ်နီၤ နီၢ်ဘဲယဲၢ်န့ၣ် တစးထီၣ်ဂဲၤဝဲဒၣ် တစးထီၣ်မၤအၢမၤသီဝဲဒၣ်ပှၤတဝီဖိနီတဘျီဘျီဘၣ်. တၢ်မၤခီဒ်န့ၣ်ဒီး အီၤန့ၣ်နီၤ အဝဲကွၢ်ထွဲဝဲဒၣ်အဖိမုၣ်ခဲလၢာ်လီၤ. တၢ်ဒ်သိးပှ့ၤဝဲဒၣ် 22 နံၣ်ဘျီန့ၣ်နီၤ အဖိမုၣ်ဖီနၢမူန့ၣ်နီၤ အသးနံၣ်န့ၣ်အိၣ်ဝဲဒၣ် 22 နံၣ်က့လီၤနီၤ. ဖဲန့ၣ်ခါန့ၣ်ဒီး ဒ်သိးကိးနံၤကိးနံၤန့ၣ်နီၤ အဝဲဒၣ်အဝၤန့ၣ်နီၤ လဲၤလဲန့ၢ်ဒၣ်ဖီထံနီၤ ဒ်သိးလဲၤဆှၢန့ၢ်ဝဲဒၣ်တၢ်အီၣ်တၢ်အီသဲး တသ့ဖဲသ့လဲၤမၤဝဲဒ်သိးတဂၤလၢအဝဲအတၢ်စူၢ်တၢ်နာ်န့ၣ်နီၤ လဲၤမၤဝဲဒၣ်လၢအကျိၤတဂၤန့ၣ် အဝဲမ့ၢ်လဲၤတဘျီဘျီန့ၣ်နီၤ ဒီးကၠီထံမူန့ၣ် အဝဲဒ့မတလ့ၤဘၣ်ဧဲနီၤ အဝဲလဲၤ မ့ၢ်လဲၤမၤပျီန့ၢ်အမါတၢ်လီၢ်တဘျီဘျီန့ၣ်နီၤ လဲၤလၢတၢ်အီၣ်တၢ်အီသ့ၣ်မနၤဝံၤဘျီဒုးဒီး လဲၤထီၣ်ဝဲဒၣ်အဖီသ့ၣ်တဖၣ်န့ၣ်ဝံၤလီၤနီၤ အဝဲဆ့ၣ်နီၤဒ့မတလ့ၤမၤဝဲဒၣ်ထါဖဲ အဝဲဒၣ်သ့ၣ်ဖးဒိၣ်တခိၣ်န့ၣ်ခီၣ်ထံးကိးဘျီဒဲးလီၤ. ဒီးအပၢ်မ့ၢ်တလဲၤဘၣ်ဒီးအဖိမုၣ်အီၤဒုးလဲၤ ပကတဲမၤဒီးတၢ်တုၤလၢအဝဲအိၣ်ဝဲဒၣ်အနံၣ် 20, 22 နံၣ်လံဘျီဒုးဒီး တၢ်ဒ်သိး ဖီနၢမူန့ၣ် မုၣ်ကနီၤဝဲဒၣ်ကြၢးတဂၤန့ၣ်နီၤ ဘျီဒုးမၤတကးဒံးဘၣ် အဝဲကဲထီၣ်ပၠးလၢ တဝီတဖျၢၣ်န့ၣ်ပူၤန့ၣ် ကၠိသရၣ်မုၣ်တဂၤညါနီၤ. ဒ်သိးကၠိအီၤဒုးပှၤပျံၣ်ထီၣ်ဒုးတအိၣ်က့ဘၣ် တၢ်မၤခီဒုးဒီး အဝဲဒၣ်ပှၤဖိသၣ်သ့ၣ်တမနၤလဲၤမၤလိတၢ်လၢဖၠၣ်ဘျီဒီး ပှၤဖိသၣ်တဖၣ်န့ၣ်ဒီးလဲၤမၤလိတၢ်လၢဖၠၣ်ဘျီဒုးဒီး ဖီနၢမူန့ၣ်သဲၣ်လိဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်အလံၤန့ၣ်လီၤနီၤ. အဃိသတးန့ၣ်ဒီး ကိးနံၤကိးနံၤန့ၣ်နီၤ ဖီနၢမူနာ်က့လဲၤလၢအမိၢ်ဖဲပှၤပျံၣ်ထီၣ်န့ၢ်ဝဲဒၣ်အမိၢ်စ့ၢ်လီၢ်တလီၢ်န့ၣ်လီၤနီၤ. ဒ်သိးလၢခံတနံၤဘျီဒုးန့ၣ်နီၤ အဝဲဒၣ် ဖီနၢမူန့ၣ်နီၤ သိးထီၣ်ဝဲဒၣ်ဒီးဆ့ကၤဝါဒီးနံၣ်လါလါတကိးဒီး အဝဲဒၣ်လၢစုလိၤဒီးဆၢက့တဖျၢၣ်, ဆၢက့တဖျၢၣ်န့ၣ်ပူၤဟီဒုးအိၣ်ထီၣ်န့ၣ်လံာ်န့ၣ်နီၤ ဘျီဒုးဒီးထွဲအီၤခီၣ်လၢကလဲၤမၤလိတၢ်လၢသီခါဖၠၣ်န့ၣ်လီၤနီၤ. ဖဲန့ၣ်ခါန့ၣ် အဝဲကွၢ်ဃီၤဒၣ်လၢအပၢ်အိၣ် ပၢ်ဧၢ, အီသံးအါအါတဂ့ၤမၢ်နီၤ. ဖဲန့ၣ်ခါန့ၣ် ဖိမုၣ်, ပဘၣ်တအီအါအါလၢၤဘၣ်နီၤ, ဝဲပဘၣ်တအီအါအါလၢၤဘၣ်. ဘျီဒီးကွၢ်ဃီၤဒၣ်ဒီးလၢအဖုအိၣ်ဒီး ဖုဧၢနီၤ, အဝဲဒၣ်တၢ်လံၤမုၣ်ကလဲၤမၤလိလံာ်လီၤနီၤ. ဖုလံၤ, လဲၤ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 မ့ၢ်ဂ့ၤနီၤ. ဖဲန့ၣ်ခါန့ၣ်ဒီး ပှၢ်ဖီနၢမူန့ၣ် ဖီၣ်ထီၣ်ဒီးဆၢက့တဖျၢၣ်ဒီးလံာ်တခါထီၣ်ဒီးထွဲထီၣ်ခီၣ်လဲၤဝဲဒၣ်လၢတဝီပူၤန့ၣ်လီၤနီၤ. မ့မ့ၢ်လၢအဝဲဒၣ်ဖါတံၢ်ထးတၢၣ်ဒီး အဝဲဒၣ်ကၠီထံမူဒီဖိပၢ်ခံဂၤန့ၣ် အိၣ်တီၢ်လၢခံဘျီဒီး ဖါတံၢ်ထးတၢၣ်န့ၣ်တဲဝဲဒၣ်, ဖိခွါ အဝဲဒၣ်နဖိမုၣ်တဂၤအံၤနီၤ အဝဲဒၣ်အမုၣ်ကနီၤဖးဒိၣ်လံ ဖိခွါ, နအီသံးလဲၤလိၤလၢ်. ပၢ်, နမိၣ်သးတဲမနုၤဒုးလဲၣ်တဲမၢ်. ဖဲန့ၣ်ခါန့ၣ် အဝဲစံးဝဲဒၣ်အပၢ်, ဘျီဒီးအပၢ်န့ၣ်တဲဝဲဒၣ်, ဖိခွါဧၢ, နဖိမုၣ်တဂၤအံၤနီၤ ကိးနံၤကိးနံၤ ပဘၣ်တဲတီတီန့ၣ် စးထီၣ်လၢအအိၣ်ဝဲဒၣ် 16 နံၣ်န့ၣ် အဝဲလဲၤဝဲဒၣ်လၢပှၤတ့ထီၣ်ဝဲဒၣ်နၤစ့ၢ်လၢအမိၢ်တၢ်လီၢ်တလီၢ်န့ၣ်မးမးလီၤ. အဃိသတးန့ၣ်ဒီး လၢမုၢ်ကအိၣ်တနံၤ အဝဲမ့ၢ်စံးဘၣ်ဖုးအမိၢ်န့ၣ်သံလၢမနုၤဒုးတၢ်ဂ့ၢ် သံလၢမနုၤဒုးတၢ်ဂ့ၢ်န့ၣ် ပကဘၣ်တဲအီၤကကလဲၣ်. ပၢ်ဧၢနီၤ, မ့ၢ်ဘၣ်တဲတီတီ အဝဲမ့ၢ်စံးဘၣ်ဖုးတၢ်တဖျၢၣ်န့ၣ်ဒုး ပစံးဆၢအီၤကဘၣ်က့ၢ်ဝဲလဲၣ်နီၤ. မ့ၢ်အမိၢ်န့ၣ်သံလၢမနုၤဒုးဃိ မ့ၢ်မတဂၤမၤသံ မတဂၤမၤသံ ပတကျၢၤက့ၢ်ဘၣ်. အဃိသတးန့ၣ်ဒီး ဆိကမိၣ်ဒုး လၢမုၢ်တနံၤဒုးကလဲၤသးတမျိုးမျိုးယၤသုပၢ်. ဒီးမ့ၢ်ကလဲၤသးတမျိုးမျိုးဒီး နဲဒၣ်နာ်က့ဒီးအံၤ နဖိမုၣ်မုၣ်ကနီၤကဲထီၣ်လၢကၠိသရၣ်မုၣ်တဂၤလၢ နကအီသံးလဲၤလိာ်လၢ်ဖိခွါ. ပၢ်, မ့ၢ်ကဲန့ၣ် ယကအီလီၤစှၤက့ၤယၤနီၤ. အဝဲတဲဝဲဒၣ်အပၢ်ဒ်န့ၣ်ဘျီဒ်န့ၣ်ဒီး ဖိခွါ နမ့ၢ်အီလီၤစှၤဒုးကဲလီၤ. တၢ်လၢပကဲထီၣ်ဒူလၢခိၣ်အံၤနီၤ ဖိခွါနီၤ အခါဘၣ်လၢဘၣ်လဲၤဒီးဘၣ်လဲၤ အခါဘၣ်လၢဘၣ်က့ၤဒီးဘၣ်က့ၤလီၤ. တၢ်မၢခီဒုးမ့မ့ၢ်လၢယဒဲမုၣ်ဒုး အခါတဘၣ်လၢဘၣ်လဲၤဘၣ်က့ၤနီတကဲးကဲးဘၣ်. တၢ်မၢခီဒီးဘၣ်ပာ်ကဲလၢတၢ်ဟဲဝံၤနီၤ တၢ်ဟဲဝံၤဟဲဆှၢအီၤလၢဘၣ်အိၣ်မူတတုၤန့ၣ်ဒီး အိၣ်မူဘၣ်ဝဲဒၣ်တတုၤန့ၣ် မၤတဘၣ်လၢၤဘၣ်. တၢ်မၢခီဒီးခဲခါအံၤဒီး နအိၣ်တီၢ်ဂ့ၤဝဲဒၣ်ဒီးနဖိမုၣ်တဂၤဒီး နမ့ၢ်အီထိနဲသ့ၣ်ဒီး နဖိမုၣ်ခါဆူညါတၢ်အိၣ်မူန့ၣ်နီၤ အဒိ ပၢ်အီၤဒီးပၢ်မ့ၢ်သးပှၢ် ပၢ်မ့ၢ်သံ ပၢ်မ့ၢ်တအိၣ်လၢၤဘၣ် နဲဒၣ်ဒုးနကမူကိးနံၤဒဲးဒီး နဖိမုၣ်တဂၤဒီးကဲပၠးလၢကၠိသရၣ်ဒီး နဘၣ်ကွၢ်န့ၢ်အဝဲအသူးအသ့ၣ်အလၤကပီၤက့ၢ်ယၤ. ပၢ် နတဲန့ၣ်ဘၣ်နီၤ အဃိသတးန့ၣ် ယၤဒုးယကဂုာ်ကျဲးစၢးဘှီလီၤက့ၤယသးယၤပၢ်. မ့ၢ်ဘၣ်တဲတီလၢညါခါ ယမါတသံဒံးဘၣ်န့ၣ် ယတအီသံးဘၣ် ယအိၣ်ကဲဒီး ဆိကမိၣ်ဒုးယမ့ၢ်က့ၤဂုာ်ကျဲးစၢးအိၣ်ကဒါက့န့ၣ်ဒုး ယမ့ၢ်တအီသံးဘၣ် ယအိၣ်ကကဲက့ၢ်သုနီၤ. ဖိခွါ တၢ်တခါန့ၣ်ဒုးလၢနတၢ်ဃုထၢလီၤ ပၢ်ဒုး ဒ်သိးပၢ်ကဲပၢ်တဂၤ နမိၢ်ဒီးတအိၣ်လၢၤဘၣ်ဒီး ပၢ်ကနဲၣ်နၤကျဲလၢအဂ့ၤလီၤမး. တၢ်နလူၤပိာ်ထွဲမ့ၢ်မုာ်ဒီးလူၤပိာ်ထွဲ လူၤပိာ်ထွဲမ့ၢ်တဘၣ်ဒီးမၤတဘၣ်ဘၣ် တၢ်နခီၣ်လီၢ်သဲးထဲသိးပၢ်လံယဲ မၤတဘၣ်လၢၤက့ၢ်ဘၣ်နီၤ. ဒီးဖိပၢ်ခံဂၤန့ၣ် တဲသကိးဒၣ်ဝံၤဘျီဒ်န့ၣ်ဒီး လၢခံတနံၤဘျီန့ၣ်နီၤ ဒ်သိးမုၢ်ဟါလီၤကၠိပျၢ်ဘျီန့ၣ်နီၤ အဝဲဒၣ် ဖီနၢမူန့ၣ်နီၤ ဟးက့ၤလိာ်ဝဲဒၣ်လၢအမိၢ် ပှၤလဲၤတ့ထီၣ်န့ၢ်ဝဲဒၣ်အမိၢ်တၢ်လီၢ်တလီၢ်န့ၣ်လီၤ. ဟးက့ၤဘျီဒုဒီး ပှၤလဲၤမၤပျီန့ၢ်ဝဲဒၣ်အမိၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် လဲၤလဲဝဲဒၣ်န့ၢ်ဖီထံဒီး မနုၤဒုထံဒီး ဘျီဒီးမၤပျီန့ၢ်ဝဲဒၣ်ဒီးတၢ်ဂီၤလၢအပၢ်လဲၤပာ်ဃာ်ဝဲဒၣ်တဘ့ၣ်ဘျီဒီး တဲထီၣ်ဝဲဒၣ် မိၢ်ဧၢနီၤ မ့ၢ်ဘၣ်တဲတီတီဒီး စးထီၣ်လၢကနီၢ်ဆံးခါန့ၣ် ယအိၣ်ဃုာ်ဘၣ်လၢနၤတစဲးတမှဲးဘိနီၤ တုၤလၢဒိၣ်ထီၣ်ခါအံၤဒုး ယတထံၣ်ဘၣ်နၤဘၣ်နာ်ဂ့ၤဂ့ၤနီၤ ဒ်သိးနပလုၢ်နပစၢၢ်န့ၣ်ဒုး ယနၢၤဘၣ်တုၤလၢခါခါအံၤလီၤ. အဃိသတးန့ၣ်ဒီး တမံၤတမံၤအံၤဒုး ယဲဒၣ်ဒုး ယသ့ၣ်ညါလၢနတအိၣ်လၢၤဘၣ်နာ်ဂ့ၤဒီး နဟဲအိၣ်ဖဲဖဲဒီး ယပာ်ဒ်သိးနၤလၢနကဲယမိၢ်နအိၣ်ဖဲဖဲလီၤနီၤ. တမံၤဂ့ၤတမံၤဂ့ၤဒီး အဝဲဒၣ်ယၤဒုး ယမၤထါယဒ့မတလံၤတဘၣ်ဒ်သိးပၢ်ပၢ်ဘၣ်. အဃိသတးန့ၣ်ဒီး ယၤဒုး ယတမၤပၠးနၤထါလၢၤဘၣ်နီၤ မိၢ်နီၤ. အဝဲလဲၤထီၣ်န့ၢ်အမိၢ်တၢ်ဖိတၢ်လံၤဝံၤလီၤဒီး မၤသးဖဲန့ၣ်ခါဒီး မူခိၣ်တဘ့ၣ်စူၤလီၤသၢဟးဂီၤကလၤနၤ လီဖျးတၢ်မူခိၣ်စူၤလီၤဟီၣ်ကလၤဘျီဒုဒီး ဖီနၢမူအီၤဒီး အကဒၢမုၢ်တပၣ်ဒီး အကဒၢမုၢ်အဖဲထံသဲးတပၣ်ဘၣ်ဘျီဒုဒီး အဝဲလူၤကွၢ်ဝဲဒၣ်သ့ၣ်လၣ်လၢအလၣ်လဲၣ်လဲၣ်လဲၣ်ဘျီဒီး လဲၤဘီကၢ်န့ၢ်ဝဲဒၣ်အဒ့တဒ့ဘျီဒီး ဟဲက့ၤပာ်ကဲဝဲဒၣ်ဒီးကဒၢမုၢ်ဒီး ဖဲန့ၣ်ခါန့ၣ်ဒီး တၢ်မူခိၣ်စူၤအီၤဖးဒိၣ်ညါက့ဘျီဒုဒီး ဘၣ်ကၠီၣ်ဒုဘၣ်ကၠီၣ်တနီၤ တၢ်မၤခီဒုဒီး ဘၣ်ကၠီၣ်နာ်ဂ့ၤဒီး ဝဲဒၣ် ဆးဘ့ၣ်အခိၣ်သၣ်ဃံမ့ၢ်တဘၣ်ကၠီၣ်ဘၣ်ဒီး တဘၣ်ဝဲဒၣ်တၢ်ဘၣ်တမူဘၣ်သးကိညါဝဲဒၣ်ဖးဒိၣ်က့ အဃိသတးန့ၣ်ဒီး အဝဲ ကအၢထီၣ်ဝဲဒၣ်ဒီး သ့ၣ်ဒ့တဒ့န့ၣ် ဟဲက့ၤ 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 ဟဲက့ၤလၢကျဲဘျီဒီး ဘၣ်တိၢ်နီၣ်ဝဲဒၣ်လၢ ဖါက့ၣ်ဒီးအတကိးတဂၤခံဂၤန့ၣ်လီၤနီၤ. ပှၢ်ဖဲန့ၣ်ခါန့ၣ်နီၤ ဖါက့ၣ် တၢ်လၢဖါက့ၣ်န့ၣ်နီၤ ကဲဝဲဒၣ် ဖိထူဂ့ၤအဖိခွါမ့ၢ်နီၤ. ဖိထူဂ့ၤတဂၤဃီဖဲအမၤတရီတပါဝဲဒၣ်နီၣ်ဘဲယဲၢ်လီၤ မၤသံဝဲသ့ၣ် မၤသံဂ့ၤဝဲဒၣ်တဂၤန့ၣ်မ့ၢ်နီၤ. ဖိထူဂ့ၤန့ၣ်တၢ်တဂၤန့ၣ် ဖိထူဂ့ၤအဖိခွါန့ၣ်မံၤဝဲဒၣ်လၢဖါက့ၣ်. ဖဲန့ၣ်ခါန့ၣ် ဘၣ်လၢဖါက့ၣ်ဒီးအတကိးခံဂၤသၢဂၤဟဲဂီၤဘျီဒီး ဝဲဒၣ် လၢန့ၣ်ထံၣ်ဧါ နကွၢ်ဒံး အဝဲဒၣ် ဖီနၢမူ ဖီနၢမူ ဖီနၢမူဟဲက့ၤစံၣ်လၢတၢ်စူၤကျါတဂၤဒီးအလိၤဘၣ်ကၠီၣ်ဒီး အိၣ်ဒီးမ့ၢ်ဝဲယၤ ဖဲဖဲဒုးယကဘၣ်လဲၤဒုးကၢၢ်အီၤကဒၢမုၢ်ယၤနီၤ. ဖဲန့ၣ်ခါန့ၣ်ဒီး ပှၢ်ဝဲဒၣ်ဖါက့ၣ်န့ၣ်လဲၤတဲဝဲဒၣ် ဖီနၢမူ ဒီးအဝဲဒၣ် မူခိၣ်စူၤဘၣ်နၤဒီး အံၤဟဲကၢၢ်ကဒၢမုၢ်လၢယၤလံ. နတဲဖဲလဲၣ်တဲတဲ, ဖီနၢမူန့ၣ်တဲဆၢအီၤ နတဲဖဲလဲၣ်တဲတဲဖါက့ၣ်, တစိၤလၢယသးအံၤ ယတကၢၢ်ဃုာ်တဒၢမုၢ်လၢနၤနီတဘျီဘျီဘၣ်. အလါနၤ နဟးတဲဒၣ်ကဲကဲန့ၣ်တဂ့ၤ, ခဲခါအံၤနလိၤဘၣ်ကၠီၣ်ဖးဒိၣ်လံအံၤ နလံၤနလဲၣ်သ့ၣ်မနၤဘၣ်ကၠီၣ်ဒီး, ဘၣ်ကၠီၣ်ဒၣ်ဝဲနၤဝဲ ယတကၢၢ်ဃုာ်တဒၢမုၢ်လၢနၤနီတစဲးဘၣ်. ဖဲန့ၣ်ခါန့ၣ်ဒီး ဖါက့ၣ်ဟဲဖီၣ်ထီၣ်ဝဲဒၣ်ဖီနၢမူအစုဘျီဒီးတဲဝဲဒၣ်, ကဲ ဖီနၢမူ, မ့ၢ်ဘၣ်တဲတတီယစးအဲၣ်ဘၣ်နၤလၢညါဒီးဖးယံာ်လံဒီး နတစံးဆၢယၤနီတဘျီဘျီယါလဲၣ်. ယတဲနၤဝံၤလံ, ယစံးဆၢနၤတသ့ဘၣ်. နစံးဆၢတသ့ နကစံးဆၢယၤအခါဖဲလဲၣ်. လၢမူခိၣ်ဒီးဟီၣ်ခိၣ်မ့ၢ်လီၤပှီၢ်မး ယကစံးဆၢနၤ နဟူဖါက့ၣ်, စးထီၣ်တၢ်တနံၤညါ နကျဲနလဲၤ ယကျဲယကလဲၤလီၤနၤဧၢ. နပိာ်မုၣ်တဂၤမ့ၢ်နမၤနးဒိၣ်ရၤလဲၣ်. နကွၢ်ကွၢ်ယၤမ့ၢ်ထံနီၤ တထ့ဖိခွါဖိထူဂ့ၤအဖိခွါဒီတဂၤညါ, လိၣ်ဘၣ်တၢ်န့ၣ်န့ၢ်ခဲလၢာ်လီၤနဟူ. မ့ၢ်ဘၣ်တဲတတီန့ၣ် နၤန့ၣ် ယမ့ၢ်ကွံာ်နၤဒီးပဲာ်ဆၣ် ယမ့ၢ်မၤသံနၤမးန့ၣ်ဒံးနဟူ. ဒီးနဆိကမိၣ်ဝဲယကဲပှၤပိာ်မုၣ်ဒ်န့ၣ်မ့ၢ်ဝဲ နမၤဘ့ၣ်ဘူၣ်မၤသု. ဖဲန့ၣ်ခါန့ၣ်ဒီးပှၢ် ဖါက့ၣ်န့ၣ်ဆ့ၣ်ဝဲဒၣ်လၢကဟဲဖီၣ်ဝဲဒၣ်ဖီနၢမူအစုလီၤဒုဒီး, ဖီနၢမူန့ၣ် ဒဲဝဲဒၣ်မဲာ်သၣ်န့ၣ်ဖးကလၤဒီး ပှၢ်နရၣ်ကံခိၣ်သၣ်ခံဝးတရံးသးတဝီပၠးန့ၣ်, ဝံၤ ဖဲန့ၣ်ခါန့ၣ် အပျဲၢ်ဖိခံဂၤန့ၣ်တဲဝဲဒၣ် ဝဲရၣ်, တၢ်ပိာ်မုၣ်တဂၤစုသၣ်ပျဲရၤလဲၣ်. တၢ်ဖဲန့ၣ်ခါဒု တသ့ၣ်ညါတၢ်နီတမံၤဘၣ်နီၤ. တၢ်မၤခီဒုဒီး မ့မ့ၢ်လၢအဝဲဒၣ် နီၢ်ဘဲယဲၢ် ဖီနၢမူအမိၢ်ဒု ဆၢထၢၣ်ကွၢ်တၢ်ဖဲတၢ်စူၤထံကျါန့ၣ် ဘၣ်ဆၣ်န့ၣ် အဝဲသ့ၣ်တထံၣ်နီတဂၤဘၣ်နီၤ. မၤသးဒ်သိးတၢ်ဒ်သိး အဝဲဒၣ်ဖီနၢမူဒဲဝဲဒၣ်ဖါက့ၣ်မဲာ်သၣ်ဘျီဒုဒီး ဖါက့ၣ်ဆ့ၣ်ဝဲအီၤ တၢ်ပိာ်မုၣ်တဂၤဃးဃ့ဧါ, ယမဲာ်သၣ်အံၤ ယမိၢ်ဒီးယပၢ်မးတဒဲနီတဘျီဒီး, နၤအံၤဒု နကမၤဃးဃ့ဧါ နဒဲယမဲာ်ဒု ယကဖီၣ်နၢမူနၤနၤ. အမၤသးဒ်သိးအဝဲကလဲၤစံၣ်လူၤကဒါဖီနၢမူဘျီဒ်န့ၣ်နီၤ မၤသးဒ်သိးအဝဲဒၣ် နီၢ်ဘဲယဲၢ်န့ၣ် ဖ့ၣ်ထုးဝဲဒၣ်အခီၣ်မးနီၤ. နီၢ်ဘဲယဲၢ်န့ၣ် ဖ့ၣ်ထုးဝဲဒၣ်အခီၣ်ဘျီဒုဒီး အဝဲလီၤဃံၤဝဲဒၣ်ပရူၤန့ၣ် မဲာ်သၣ်လီၤကျးလီၤကပ့ၤကျါန့ၣ် ပျၢ်ကလၤဘၣ်ဟီ. ဖဲမ့ၢ်ဝံၤလီၤဒီး အဝဲဂဲၤထၢၣ်လၢဆ့ၣ်နီၤဘျီဒီး အဝဲဆိကမိၣ်ဝဲ ဒီးတၢ်လိၣ်အံၤဒီး သ့ၣ်သဲးမနၤတအိၣ်နီတခိၣ်ခိၣ် လၢၢ်မနၤတအိၣ်နီတဘိဘိဒီး ယခီၣ်ဘၣ်ဘျးလၢမနၤဒုတခါလဲၣ်. တၢ်မၤခီဒီး အဝဲသ့ၣ်ဒုတသ့ၣ်ညါနီတဂၤဂၤဘၣ်နီၤ. လၢန့ၣ်အီၤဒီး ဖီနၢမူအမိၢ်မၤလီၤဃံၤဝဲဒၣ်အီၤန့ၣ်လီၤနီၤ. တၢ်မၤခီန့ၣ်နီၤ အပျဲၢ်ဖိခံဂၤန့ၣ် ဟဲစံၣ်လီၤဒီး ဝ့ၢ်ရၣ် ဒီးတၢ်ပိာ်မုၣ်တဂၤအံၤမ့ၢ် အစုသၣ်ပျဲဂၤလဲၣ်ရၣ် နမဲာ်သၣ်ထီၣ်ဂီၤညီဒီး မၤတကးဘၣ်အံၤ နဆ့ၣ်လၢနကလဲၤလူၤအီၤ နလီၤကၢလီၤသးလၢကပ့ၤကျါဒံး. ယတဲသုနီၤ သုတလိၣ်တဲယၤကဲကဲဘၣ်. တၢ်လၢဖီနၢမူန့ၣ် အိၣ်ဖျဲၣ်လီၤလၢကဘၣ်ကဲကမါလီၤနဟူ မုၢ်တနံၤန့ၣ်ခိးကွၢ် ကဘၣ်ကဲထီၣ်ကမါတၢ်ဟီ. ဝ့ၢ်ဝဲပှံၤဒီးဖီနၢမူကဲကဲအံၤနၤ ဖဲန့ၣ်ခါန့ၣ် ပှၢ်လၢခံတနံၤလီၤဒီး ဖါက့ၣ်န့ၣ်က့ၤတုၤဝဲဒၣ်လၢဒၢးန့ၣ်, က့ၤတုၤလၢဒၢးဘျီဒီး အဝဲတဲဝဲဒၣ်အပၢ်ဖိထူဂ့ၤန့ၣ် ဝ့ၢ်ပၢ်, အတဲအပၢ်မ့ၢ်ဝဲလဲၣ်နီၤ, အက့ၤတုၤလၢဒၢးလီၤဒီး ဘၣ်လၢအပၢ်ဒီးအမိၢ်န့ၣ်အီၣ်မ့ၤ, ဘၣ်လၢအပၢ်န့ၣ်အမိၢ်န့ၣ်အီၣ်မ့ၤဘျီဒီး ပှၢ်အပၢ်ဖိထူဂ့ၤဒီးအမိၢ်အဝဲဒၣ်နီၢ်မုၢ်ကၠူန့ၣ်တဲဝဲဒၣ် ဖိခွါ, ဟဲက့ၤအီၣ်မ့ၤ ဟဲက့ၤအီၣ်မ့ၤ နဟးလဲၤလိာ်ဘၣ်လဲၣ်. ဖဲန့ၣ်ခါန့ၣ်ဒီး ပှၢ်အဝဲတတဲတၢ်နီတမံၤလီၤ အဝဲတဲပၢ်, အီၣ်မ့ၤန့ၣ်အရ့တဒိၣ်ဘၣ် လၢဘၣ်အံၤ တၢ်ဂ့ၢ်အဒိၣ်ပီၣ်ထီၣ်တမံၤလံ. မနုၤဒုတၢ်ဂ့ၢ်လဲၣ် ဖိခွါ. ပှၢ်ဖိထူဂ့ၤစးဖိခွါဖါက့ၣ်လီၤဒီး ဖါက့ၣ်တဲအီၤပၢ်, လဲၤထီၣ်ကးန့ၢ်ယမါမ့ၢ်ဖျဲၣ်, လဲၤထီၣ်ကးန့ၢ်ယမါမ့ၢ်ဖျဲၣ်, ယမ့ၢ်တအဲၣ်ဘၣ်ယမါဘၣ် ယကသံလီၤ. နတဲဒၣ်ခိၣ်တအိၣ်ခံတအိၣ် မ့ၢ်မနုၤဒုဒီးလဲၣ်ဖိခွါ, တၢ်အီၣ်မ့ၤပျဲၤလဲၤကၠီဒီး, အီၣ်မ့ၤပျဲၤတဂ့ၤပၢ်, မ့ၢ်ကဲန့ၣ် မ့ၢ်ကဲ နအဲၣ်ဘၣ်မတဂၤလီၤ. ယအဲၣ်ဘၣ်ဝဲဒၣ်ဖီနၢမူဝဲ, ဟ့, နအဲၣ်ဘၣ်ဖီနၢမူ, ဖီနၢမူန့ၣ် အပၢ်ကဲဝဲဒၣ်ကၠီထံမူတၢ်တဂၤန့ၣ်မ့ၢ်ဧါ. အၢဒီး ဝဲဒၣ်ဖါတံၢ်ကၠီထံမူအဖိမုၣ်ဖီနၢမူန့ၣ်မး, ယအဲၣ်ဘၣ်အီၤမး, ဒီးနအဲၣ်ဘၣ်အီၤဒီး မ့ၢ်နၤလၢအီၤန့ၣ် အဝဲအလီၤတံၢ်လီၤဆဲးအိၣ်တမံၤမံၤလံဧါ. လီၤတံၢ်လီၤဆဲးဒုတအိၣ်ဘၣ်ပၢ်, ဒီးလီၤတံၢ်လီၤဆဲးတအိၣ်ဒီး နမၢလၢပလဲၤထီၣ်ကးန့ၢ်နၤဟီ မ့ၢ်နတပံဘၣ်ဟီဧါ ဖိခွါဖါက့ၣ်. ပၢ်နတဲတပ့ၢ်ဘၣ်, တၢ်မုၢ်ခီဒုတမံၤတမံၤဂ့ၤ အဝဲ နဘၣ်လဲၤထီၣ်ကးန့ၢ်ယၤလီၤ. ဖဲန့ၣ်ခါန့ၣ်ဒီး အမိၢ်ဒုတဲထီၣ်ဝဲဒၣ် ဖိခွါဧၢ, နလဲၤကးအဲၣ်လၢဖီနၢမူန့ၣ်, နမ့ၢ်ကးအဲၣ်အီၤမ့ၢ်န့ၢ်န့ၣ် ပလဲၤထီၣ်ကးအဲၣ်နၤမၢဝဲ, နကးအဲၣ်အီၤမး နကးအဲၣ်အီၤတန့ၢ် အဝဲမးတတူၢ်လိာ်လၢနတၢ်အဲၣ် နၤဒီးအီၤမးစံၣ်တပျ့ၢ်နီတစဲးစဲးဒီး, နမၢလၢပလဲၤထီၣ်ကးန့ၢ်နၤဘျီဒု ပမဲာ်ဘျီၣ်ဝဲဧါ. မ့ၢ်ဘၣ်တဲနၤတီတီနီၤ တၢ်လၢကၠီထံမူဒီးနပၢ်လၢညါခါန့ၣ် ကဲဝဲဒၣ်ပှၤလၢအလူၢ်တၢ်အဲၣ်လီၤ ပှၤခံဂၤန့ၣ် ပှၤပိာ်မုၣ်တဂၤအဝဲသ့ၣ်လူၢ်ဝဲခံဂၤလီၤ. အမ့ၢ်အီၤမိၢ်, ဒီးအမ့ၢ်ဝဲ ကနၣ်လၢမိၢ်ကတဲပျးနၤ, လူၢ်ညါခါန့ၣ်နီၤ တၢ်လၢနီၢ်ဘဲယဲၢ်န့ၣ် ဒိၣ်ပိာ်မုၣ်ဂ့ၤမး ဒီးအမံၤဒီးအကစၢ်န့ၣ် ဖးလဲၣ်အိၣ်ဃဲးဃဲးအိၣ်ဘဲဘဲအိၣ်နီၤ အိၣ်ညါတယဲၢ်ဒရဲၣ်ဒဲးအိၣ်ကသဲဆူၣ်ဖးထီဖးထီန့ၣ်နီၤ, တဝီဒီတဖျၢၣ်အပူၤန့ၣ် ပှၤပာ်အီၤလၢတဝီပျီခိၣ်ဒိၣ်တၢ်ဂ့ၤမး. ဖဲန့ၣ်ခါန့ၣ်နီၤ နပၢ်အီၤဒီးကွၢ်ဂ့ၤ အဝဲဒၣ်ကၠီထံမူအီၤဒီးကွၢ်ဂ့ၤ, လၢနပၢ်အီၤဒုကဲဝဲဒၣ်ပှၤတၢ်အိၣ်အဖိခွါနီၤ, တၢ်မုၢ်ခီဒုဒီးလၢအဝဲဒၣ်ကၠီထံမူအီၤဒုကဲဝဲဒၣ်ပှၤဖှီၣ်ဖိမၤအီၣ်စ့ဖိလီၤ. တၢ်မုၢ်ခီဒုမၤတၢ်မၤဆူၣ်မးနၤဧၢ တၢ်လၢကၠီထံမူန့ၣ်, အဃိသတးန့ၣ်ဒီးလၢခံဘျီဒီးနီၢ်ဘဲယဲၢ်န့ၣ်နီၤ, နပၢ်ဒီးကၠီထံမူခံဂၤန့ၣ်နီၤ နီၢ်ဘဲယဲၢ်န့ၣ်ဃုထၢဝဲဒၣ်လၢကၠီထံမူအဃိသတးန့ၣ်ဒီးအံၤ နပၢ်န့ၣ်ဘၣ်အဲၣ်ကွံာ်ဝဲဒၣ်လၢယၤလီၤ. ဟါ, ပၢ်နနာ်သံလၢၤဒၣ်ဒု ပှၤပိာ်မုၣ်ဒီး နကအဲၣ်တန့ၢ်ဘၣ်လီၤ. ဖိခွါ, မ့ၢ်ဘၣ်တဲနၤတီတီ တၢ်သ့ၣ်တဖၣ်န့ၣ် ပၢ်သးတမုာ်နီတစဲးဒံးဘၣ်. ကဲ, ပၢ်ကဟ့ၣ်ကူၣ်နၤလၢလၢ စးထီၣ်တၢ်တနံၤညါအံၤန့ၣ် နလူၤကးအဲၣ်နီၢ်ဖီနၢမူလၢန့ၣ်, နကးအဲၣ်ဖီနၢမူမ့ၢ်န့ၢ်န့ၣ် နဟါ, ယကလဲၤထီၣ်ကးအဲၣ်နၤတဘျီဃီလီၤ. နကးအဲၣ်မ့ၢ်တန့ၢ်ဘၣ်နာ်က့ မၤလၢနမၤသ့န့ၣ် နဟါ, မၤလၢနမၤန့ၢ်န့ၣ် မ့ၢ်ဝံၤလီၤန့ၣ် တၢ်ကမၣ်မ့ၢ်ကဲထီၣ်သးန့ၣ် ပၢ်ကရှဲခဲလၢာ်လီၤ. ပၢ်တပှၢ်တၢၢ်ဧါပၢ်. ဖါက့ၣ်ကးထံဝဲဒၣ်အပၢ်ဖိထူဂ့ၤဘျီဒုန့ၣ်ဒီးတဲဝဲဒၣ်, တပှၢ်တၢၢ်လီၤဖိခွါ, ကးအဲၣ်ကးအဲၣ်အီၤ, ကးအဲၣ်မ့ၢ်တန့ၢ်ဘၣ် မၤလၢနမၤဘၣ်န့ၣ် မ့ၢ်လီၤတၢ်ဂ့ၢ်မ့ၢ်ကဲထီၣ်သးန့ၣ် ပၢ်ကရှဲန့ၢ်နၤဒံး. ပှၤစးထီၣ်ဖဲန့ၣ်ဘျီဒုန့ၣ်နီၤ ဖိထူ ဖါက့ၣ်န့ၣ်တဲဝဲဒၣ် မၤလံပၢ် နမ့ၢ်ဟ့ၣ်ယၤအခွဲးယဲၢ်ဒုး ကယါလံဘျီညါဒုး, ဝါ စးထီၣ်ဖဲန့ၣ်ဘျီဒီး ဆ့ၣ်နီၤအီၣ်မ့ၤဒီဖိပၢ်ခံဂၤန့ၣ်ဘျီဒီး မံဝဲဒၣ်န့ၣ်လီၤနီၤ. အဃိသတးန့ၣ်ဒီး ဝါ မၤသးဒ်သိးလၢခံတနံၤလီၤဒီး ဝါ အဝဲဒၣ်ဖီနၢမူလဲၤသိၣ်လိလံာ်လၢသီခါဖၠၣ်ဟဲက့ၤလီၤလံနီၤ. လဲၤသိၣ်လိလံာ်ဟဲက့ၤလီၤဒ်န့ၣ်နီၤ အဝဲဒၣ်ဖါက့ၣ်န့ၣ်အိၣ်ခိးလၢကျဲန့ၣ် ဝါ ဖါက့ၣ်ဆဲးသးညါတကဲမးလၢ ပှၤတၢ်အိၣ်ခွါကဲကဲနနးတဂၤအံၤနၤ, ခီဒုးအကဲတၢ်အိၣ်ခွါကဲကဲနးလီၤ ဘၣ်ဆၣ်န့ၣ်တမ့ၢ်ယီၤကိာ်ဘၣ်. တၢ်ဒ်သိးဖါက့ၣ်အီၤဒီးထီၣ်ကၠိအီၤထီၣ်ကၠိတမုာ် မၤလိလံာ်အီၤဒီးမၤလိတမုာ် မ့ၢ်ဘၣ်တဲတီထီၣ်ကၠိတုၤလွံၢ်တီၤလီၤ. အဃိသတးန့ၣ် တၢ်အမိၢ်အပၢ်တၢ်အိၣ်ဘျီဒုဒီး ဖဲလိၣ်တၢ်န့ၣ်တဘျီဒီး ဝဲတထီၣ်ဝဲဒၣ်လၢကၠိလၢၤဘၣ်န့ၣ်နီၤ. တၢ်တနံၤန့ၣ်နီၤ ဖီနၢမူဟဲက့ၤလီၤလၢဖၠၣ်ဘျီဒီး ဖါက့ၣ်အိၣ်ခိးဒီးလၢကျဲန့ၣ်, ဖါက့ၣ်အိၣ်ခိးလၢကျဲလီၤဒီး အဝဲဃၣ်လၢလီၢ်ခံန့ၣ်နီၤ. ဖီနၢမူဟဲက့ၤလၢလီၢ်ခံလီၤဒီး ဖီနၢမူန့ၣ်တဲဝဲဒၣ် ဖါက့ၣ် ပျဲန့ၢ်ယကျဲ ဘၣ်ပျဲန့ၢ်နကျဲမၤမနုၤဒ်လဲၣ်တဲနၤ, နၤအံၤနတၢ်ကမၣ်အိၣ်လၢယၤ, ဒီးယတၢ်ကမၣ်အိၣ်လၢနၤဒ်လဲၣ်. အံၤ နဒဲယမဲာ်မဟါန့ၣ် နနီၣ်ဘၣ်ဒံးဧါဟါ, နဒဲယမဲာ်မဟါန့ၣ်, ဒီးယဒဲနမဲာ်ဒီး နတၢ်ကမၣ်အိၣ်ဒီး ယနီၣ်ဘၣ်ဝဲ. တၢ်ဃိသတးန့ၣ် ယဘီပာ်လၢနဒဲတဖျၢၣ်အံၤန့ၣ်အံၤ, နမ့ၢ်နၢမူမ့ၢ်ဝံၤမး ယကပျဲက့ၤနၤလီၤ. နမ့ၢ်တပျဲနၢမူယၤ, နမ့ၢ်တနၢမူဂ့ၤဘၣ်ဒီးနီၤ ယတပျဲက့ၤနၤနီတစဲးဘၣ်. ထွံၣ်တဒုမးတနၢမူနၤဘၣ်နဟါ, နမ့ၢ်အဲၣ်ဒိးမၤသံဧါမၤသံ, ထွံၣ်တဒုမးတအဲၣ်ဒိးနၢမူနၤဘၣ်. ဖဲန့ၣ်ခါန့ၣ်ဒီး ပှၤဘၣ်လၢအဝဲဃၣ်လၢလီၢ်ခံဒီး တကွၢ်လီၤဝဲဒၣ်လၢဖီနၢမူအိၣ်ဒီး ဖီနၢမူဆီၣ်ပှ့ၤအီၤထံၣ်အဝဲလီၤအီကြးဒီးဖဲန့ၣ်တထံၣ်ဒီး အမဲာ်သၣ်ဘိကဘၣ်ဒီးကျီၢ်အ့ၣ်ဖဲကျဲခၢၣ်သးတဘျၢၣ်နီၤ. ဖဲန့ၣ်ခါန့ၣ် ဖီနၢမူထွဲထီၣ်ခီၣ်တူၤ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 ဒီး ဖီနၢမူဟးက့ၤဝဲဒၣ်လၢဒၢးန့ၣ်, ပှၤဒ်သိးလၢခံတနံၤဒီး လၢခံတနံၤလီၤဒီး ဖီနၢမူအီၤဒီးကလဲၤသဲၣ်လိာ်တၢ်လီၤနီၤ. စံၣ်လီၤဒီးစဲယ့တဖျၢၣ်လီၤဒီး ဟဲလီၤတုၤလၢကျဲလီၤဒီး အတကိးမုၣ်တဂၤထံၣ်ဝဲဒၣ်အီၤန့ၣ်နီၤ. အတကိးမုၣ်အန့ၣ်ထံၣ်အီၤဘျီဒီး အတကိးမုၣ်အန့ၣ်မၤကလိဝဲဒၣ်အီၤန့ၣ်နီၤ. အတကိးမုၣ်တဲအီၤ ဂီၤလၢဂ့ၤသရၣ်မုၣ်. ဖဲန့ၣ်ခါန့ၣ်မးဒီး ဖီနၢမူကွၢ်ဃီဒၣ် ဘၣ်လၢအတကိးလီၤဒီး ဂီၤလၢဂ့ၤ ဂီၤလၢဂ့ၤ. ပှၤနၤ ဖီနၢမူတဘျီညါနဒိၣ်တၢ်ဂ့ၤသ့ၣ်လဲၣ် အလါနၤ. ဖဲန့ၣ်ခါန့ၣ်မးနီၤ အဝဲဒၣ်အတကိးမုၣ်အန့ၣ်တဲအီၤ ဖီနၢမူ နဒိၣ်တၢ်ဂ့ၤဒၣ်လ့ၣ်တဘျီညါအံၤ အလါနၤ နီၢ်ကျၢၤဖီဧၢ ယဒိၣ်တၢ်ဂ့ၤဒီးကလဲၣ်. တၢ်ဒ်သိးနီၢ်ကျၢၤဖီဒီးဖီနၢမူန့ၣ်နီၤ လၢညါခါန့ၣ် အဝဲသ့ၣ်န့ၣ်အိၣ်ဃုာ်ကၠိမးနီၤ. အိၣ်ဃုာ်ကၠိဒီမုၣ်ဒီတကိးခံဂၤန့ၣ် မုာ်လိာ်သးဂ့ၤမး, တၢ်ဒ်သိးလၢအဝဲဒၣ်နီၢ်ကျၢၤဖီဒုးမၤအီၣ်လံာ်တဘၣ်ဘၣ် အဝဲလီၤတဲာ်န့ၣ် အါဘျီဒုး အဝဲတထီၣ်ကၠိလၢၤဘၣ်ကဲဒဲး, မ့မ့ၢ်လၢဖီနၢမူအီၤဒုး စဲးထီၣ်ဝဲဒၣ်ကၠိအဃိသတးန့ၣ် အဖျိဒီးကဲထီၣ်ဝဲဒၣ်လၢသရၣ်မုၣ်, မ့မ့ၢ်လၢနီၢ်ကျၢၤဖီဒုးဒီးအိၣ်အံၤဖဲတဝီတဖျၢၣ်န့ၣ်ပူၤန့ၣ်နီၤ အဝဲဒၣ်အပၢ်အီၤဒုးကဲဝဲဒၣ်ပှၤဘၣ်မူဘၣ်ဒါဒ်သိးလၢညါခါအကဲဝဲဒၣ်ပလံၤတဂၤက့, ကဲဝဲဒၣ်ပလံၤတဂၤလၢ အဝဲအိၣ်ဒီးသးတၢ်ဆါလီၤဒီး အဝဲဘၣ်ဟးက့ၤအိၣ်ဘှံးအဃိသတးန့ၣ်ဒီး အဝဲအိၣ်ဝဲဒၣ်လၢအဒၢးဒီးအပၢ်ခံဂၤန့ၣ်နီၤ, နီၢ်ကျၢၤဖီအပၢ်န့ၣ် ကဲဝဲဒၣ်ပလံၤလီၢ်လံၤတဂၤမးနီၤ, မ့ၢ်ဘၣ်တဲတီတီန့ၣ် မ့မ့ၢ်တၢ်တနံၤန့ၣ်ဒီး တၢ်ဒ်သိးနီၢ်ကျၢၤဖီဒီး အဝဲတထီၣ်ကၠိလၢၤဘၣ်လီၤန့ၣ်နီၤ, အဝဲမၤဒီးစဲးဆးတၢ်တဖျၢၣ်ဘျီဒုဒီး ဒ်သိးပှၤတဝီဖိသ့ၣ်တဖၣ်န့ၣ်နီၤ ဒ်သိးမ့ၢ်လိၣ်ဘၣ်သးဆးကူကၤသဟဲဆးဘျီဒီး ဟ့ၣ်ဒုးဝဲဒၣ်ကိၣ်ပှ့ၤနီၣ်ပှ့ၤတစဲးတမှဲၤယဲဒီး အဝဲဒၣ်နီၢ်ကျၢၤဖီန့ၣ် မၤလုၢ်အီၣ်အံၤဝဲဒၣ်အပၢ်ကဲန့ၣ်မးနီၤ, တၢ်အဃိသတးန့ၣ် တၢ်တနံၤန့ၣ်ဒီး အဝဲထံၣ်လိာ်သးလၢအတကိးမုၣ်ကလဲၤသိၣ်လိလံာ်ဘျီဒီး အဝဲတဲဝဲဒၣ်ဂီၤလၢဂ့ၤသရၣ်မုၣ်, ဂီၤလၢဂ့ၤနီၢ်ကျၢၤဖီ, တၢ်အဃိသတးန့ၣ်ဒီး အဝဲတဲဝဲဒၣ်တကိးမုၣ်ဧၢ ဘျီညါနဒိၣ်တၢ်ဂ့ၤထီၣ်ရၤလဲၣ် ဖီနၢမူဧၢ တဲဒၣ်ယဲဒုးဘၣ်ပိာ်လီၤ လၢခံတနံၤမး ယကပျ့ၣ်ဒုးအီၣ်စၢၤနၤ အဝဲဒၣ်ကိၣ်ဘၢၣ်ဘီနၤဝဲ, တၢ်ဒ်သိးအဝဲဒၣ်ဖီနၢမူန့ၣ် အဝဲအီၣ်ကိၣ်ဘၢၣ်ဘီဝံၣ်မးနၤဧၢ, တၢ်အဃိသတးန့ၣ်ဒီး နမ့ၢ်ဒုး ဝဲဒၣ်နီၢ်ကျၢၤဖီတဲဝဲ နမ့ၢ်ပှ့ၤဒုးအီၣ်ယၤ နမ့ၢ်တ့ဒုးအီၣ်ယၤကိၣ်ဘၢၣ်ဘီဒီး ယအီၣ်ဒၣ်ဟီနၤဝဲ, ဖဲန့ၣ်ခါန့ၣ် ကဲကဲကဲ တကိးမုၣ်ဧၢ, လၢခံလၢလာ် ကၠိမ့ၢ်ပ့ၤမးဒီး ယကဟဲဟးအိၣ်တကိးနၤယါနီၤ, ခါခါယီၤဒုးဒီး နၣ်ရံၣ်ကဘၣ်လီၤအဃိသတးန့ၣ် ယကလဲၤစံၣ်ကရီလၢဖၠါထံနီၤဝဲ တကိးမုၣ်, ဖဲန့ၣ်ခါန့ၣ်နီၤ အဝဲဒၣ်ဖီနၢမူလဲၤထီၣ်သဲၣ်လိဝဲဒၣ်တၢ်လၢဖၠါန့ၣ်လီၤနီၤ, ဒ်သိးလၢခံတနံၤဘျီနၤဧၢ, ဒ်သိးလၢခံတနံၤဘျီဒုန့ၣ်ဒီး ကၠိပ့ၤဝဲဒၣ်န့ၣ်လီၤနီၤ, ကၠိပ့ၤဘျီဒီး ဖီနၢမူဒီးနီၢ်ကျၢၤဖီ ဒီတကိးခံဂၤန့ၣ် ကွဲအီၣ်လိာ်သးဘျီဒုဒီး လဲၤဝဲဒၣ်လၢအမိၢ် ပှၤပံၣ်ထီၣ်န့ၣ်လဲၤနာ်စ့ၢ်လၢအမိၢ်အိၣ်တၢ်လီၢ်လိၣ်န့ၣ်လီၤ. လၢကျဲန့ၣ်နီၤ ဟဲခံဂၤန့ၣ် တဲသကိးတၢ်တံတူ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 ဘျီဒုန့ၣ်ဒီး လဲၤတုၤဝဲဒၣ်လၢအမိၢ်စ့ၢ်န့ၣ်, လဲၤတုၤဝဲဒၣ်လၢအမိၢ်နာ်စ့ၢ်ဘျီဒီး အဝဲဒၣ်မၤပျီမၤပျဲဝဲဒၣ်ဝံၤလီၤဒီး တၢ်ရှ့ဖုဘျီဒီး အဝဲသ့ၣ်ဒီတကိးခံဂၤန့ၣ် ဟးက့ၤဝဲဒၣ်န့ၣ်နီၤ. ဟးက့ၤလၢကျဲဘျီန့ၣ်န့ၣ်နီၤ ဘၣ်တိၢ်နီၣ်ဝဲဒၣ်ဒီး ဖါက့ၣ်ဒီးလံနီၤ, ဘၣ်တိၢ်နီၣ်ဒီးဖါက့ၣ်ဘျီန့ၣ်နီၤ ဖါက့ၣ်တဲဝဲဒၣ် လၢဖီနၢမူ တဘျီညါဒုးနစံၣ်ပူၤလၢၤဘၣ်လဲၣ်နီၤ, နစံၣ်ပူၤယၤခံဘျီလံ, တၢ်တဘျီညါဒုးနစံၣ်တပူၤလၢၤဘၣ်နဟူဧါ. ဖဲန့ၣ်ခါန့ၣ် ဖီနၢမူတတဲဆၢတၢ်နီတမံၤဘၣ်. ပှၢ်နၤ ဖီနၢမူဧၢ, ယဃ့ယကးအဲၣ်ဘၣ်နၤလၢညါတဖၣ်န့ၣ် နတစံးဆၢယၤနီတဘျီဒံးဘၣ်, စ့ၢ်မးနကစံးဆၢယၤလဲၣ်. ဒ်ယတမိၣ်ဘၣ်ဒီး ယကကိးကျၢယမိၢ်ယပၢ် ယကမၢယမိၢ်ယပၢ်ဟဲထီၣ်ကးန့ၢ်ဆူၣ်န့ၢ်နၤလီၤ. ဖဲန့ၣ်ခါန့ၣ်ဒီး ပှၢ် အဝဲဒၣ်ဖီနၢမူတတဲဆၢတၢ်နီတမံၤဘၣ်လီၤဒီး နီၢ်ကျၢၤဖီန့ၣ်တဲဆၢဝဲဒၣ်န့ၣ်, နပိၢ်စၢ်န့ၣ် ဖီနၢမူကအဲၣ်နၤတဃၣ်, နကုၢ်အသံဖံးမၤ နကုၢ်အသံအိၣ်ဒီးနဟးအီသံးအီတၢ်ထံ, နကျၢဖံးကျၢမၤတၢ်နီတမံၤဘၣ်န့ၣ် ဖီနၢမူတယုၢ် ဖီနၢမူတကျ့ၣ်ဘိးနၤဘၣ်နဟူဧါ. ဖီနၢမူန့ၣ်တဲတဂ့ၤ ယၤမးယတကျ့ၣ်ဘိးနၤဘၣ်. အိ နသုခံဂၤအံၤလီၢ်ခၢၣ် ဒ်သိးသိးလီၤမး တၢ်ကတိၤဆူၣ်ရၤလဲၣ်. ခဲခါအံၤဒုး မူခိၣ်စူၤဒံးခါဒုး သုမဲထီၣ်ဘၣ်မ့ၢ်ဂ့ၤ သုဒိးထီၣ်သုဖီထီၣ်မ့ၢ်ဂ့ၤနီၤ, တုၤလၢတၢ်မ့ၢ်ကိၢ်တနံၤဒုး နသုဖီကလီၤဘှံးနဟူဧါ. ဖါက့ၣ်တဲဝဲဒၣ်ဒ်န့ၣ်ဘျီဒုး တကိးမုၣ် ကနၣ်ဃုာ်ဒံးပက့ၤအီၤ က့ၤအီၤ, တၢ်အဃိသတးန့ၣ်ဒီး အဝဲက့ၤဝဲဒၣ်န့ၣ်လီၤနီၤ. လၢခံတနံၤဘျီဒ်န့ၣ်ဒီး ပှၢ်ဖါက့ၣ်ဒီးအပျဲၢ်ခံဂၤ လဲၤအီဝဲဒၣ်သံးလၢတဝီပူၤအိၣ်ဒီးသံးစဲၣ်တဖျၢၣ်န့ၣ်လီၤနီၤ. ပှၢ်အဝဲသ့ၣ်လဲၤလၢကျဲခါန့ၣ်နီၤ ဘၣ်တိၢ်နီၣ်ဝဲဒၣ်လၢပှၤအိၣ်လၢဝဲဒၣ်ဘီခိးဟးက့ၤတဂၤနၤဧၢ. ဖဲန့ၣ်ခါန့ၣ်ဒီး အဝဲဘၣ်တိၢ်နီၣ်လိာ်သးဒီးဖါက့ၣ်လၢကျဲဘျီဒ်န့ၣ်ဒီး အဝဲကိးဒၣ် ဖါက့ၣ်, နၤန့ၣ်ဖါက့ၣ်တမ့ၢ်ဧါ. အိၣ်, နၤန့ၣ်တၢ်ဘျိၣ်ဘျ့တမ့ၢ်ဧါ. အၢဒီး ယၤတၢ်ဘျိၣ်ဘျ့တကိးခွါ. အါ ပှၢ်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  လီၤဖးလၢနၤအံၤဖးယံာ်လံဒီး နဲနလဲၤထီၣ်လၢဘီခိးဒီးနဟးက့ၤလီၤ စ့ၢ်တပျ့ၤဒံးဧါ. တၢ်ခံးဖဲန့ၣ်ခါဒီး ဘၣ်ပၠးလၢပှၤထီၣ်ဘီခိးခံးယ့ၣ်နီၤ ဒ်သိးလၢဝဲဒၣ်ပှၤတနီၤနီၤ ဒ်သိးဝဲဒၣ်တၢ်ဂီၤတၢ်ဖီၣ်ဒီး တအိၣ်ဘၣ်အိၣ် တအိၣ်ဘၣ်ဒီးအိၣ်တနီၤက့နီၤ ဒ်သိးဖံးအီၣ်မၤအီၣ်လၢတဝီဒီးစ့ၢ်တပျ့ၤဘၣ်ဃါန့ၣ်ဒီး လဲၤထီၣ်လၢဘီခိးအိၣ်တနီၤ, မ့ၢ်ဝံၤဘျီဒ်န့ၣ်ဒီး ဒ်သိးစ့မ့ၢ်တအိၣ်ဘၣ်ဒီး လဲၤထီၣ်ဝဲဒၣ်လၢဂဲၤရံၤန့ၣ်နီၤ ပှၤလဲၤဆှၢသုလၢဂဲၤရံၤ တနီၤနီၤဒီး ပှၤလဲၤဆါအီၣ်သုသးအိၣ်က့. အဃိသတးန့ၣ်ဒီး အဃိသတးန့ၣ်ဒီး တၢ်တနံၤန့ၣ်ဒီး ဘၣ်တိၢ်နီၣ်ဝဲဒၣ်ဒီးတၢ်ဘျိၣ်ဘျ့လီၤဒီး တဲဝဲဒၣ် ဒီးဖါက့ၣ်တဲဝဲဒၣ် တကိးခွါ နလဲၤထီၣ်လၢဘီခိးဒီးဖျီၣ် စ့ၢ်တပျ့ၤဧါ. အါ စ့ၢ်ပျ့ၤဝဲသ့အံၤ မ့ၢ်ဘၣ်တဲနၤတတီ ယဟးက့ၤခဲခါန့ၣ်နီၤ ယဟးက့ၤလၢတၢ်ပညိၣ်န့ၣ်လီၤ. အိ နဟးက့ၤလၢတၢ်ပညိၣ်လၢ ဒီးနတၢ်ပညိၣ်အိၣ်ကလဲၣ်. ဘၣ်မနုၤအဃိလဲၣ် နၤလၢယၤဒုးသ့ၣ်ညါလိာ်သးလၢအိၣ်ကၠိခါလံဒီး အဃိသတးန့ၣ်ဒီး နၤလၢနအိၣ်ကၠိနမုာ်လၢၤဘၣ် ယၤသ့ၣ်ယအိၣ်ကၠိနမုာ်လၢၤဘၣ် ဝဲတနၢ်အိၣ်လၢ 60 ဘှီယံၤအဃိသတးန့ၣ်ဒီး ယလဲၤထီၣ်ဝဲဒၣ်လၢယိၤကီၢ်ဒီး ယပဲာ်ဆၣ်အိၣ်ထီၣ်တစဲးတမှဲၤဘျီဒီး ခဲခါအံၤ ယဟးက့ၤလီၤဒ်န့ၣ်နီၤ ယဟဲလိၤလၢနတဝီမးနီၤ ဒ်သိးယနၢ်ဟူဝဲဒၣ်နပရၢပစၢၢ်လၢ နပၢ်န့ၣ်ကဲဒိၣ်အိၣ်ဒီးညၣ်ကမံၣ်ညၣ်ကမါသဲး ကကနးနးယဲယဲန့ၣ်အဃိသတးန့ၣ်ဒီး ယဆိကမိၣ်န့ၣ် ယကဟဲပှ့ၤဝဲဒၣ်ညၣ်ကမါတဖျၢၣ်ဘျီဒုဒီး ယကလုၢ်အီၣ်က့ၤသးသမူဖဲ ဖဲနသုတဝီယဲယဲန့ၣ်မး. အါ မ့ၢ်ယဲန့ၣ်ဒုးကဲပိာ်လီၤနၤ ဒီးခဲခါအံၤနကလဲၤဖဲလဲၣ်. ဒီးခဲခါအံၤကလဲၤဖဲလဲၣ် ဆိကမိၣ်သးကလဲၤမၤဝံၣ်ထီၣ်နီၣ်ဝဲမနုၤဝဲတစဲးဖိယါ လၢပှၤဆါသံးစဲန့ၣ် ဒီးမ့ၢ်ယဲန့ၣ်ဘၣ်ပိာ်ဒီး ယၤနာ်ဂ့ၢ် ယထးခိၣ်ဝံၣ်က့ဒီး မ့ၢ်ယဲထးခိၣ်မ့ၢ်ဝံၣ်တကကိး ထးခိၣ်မ့ၢ်ဝံၣ်ဒီးပိာ်လိာ်သးခံဒီးဘၣ်ပိာ်လီၤနၤ. အဃိသတးန့ၣ်ဒီး ပှၤတၢ်တနံၤန့ၣ် ဖါက့ၣ်ဒီးတၢ်ဘျိၣ်ဘျ့ ဒီးအပျဲၢ်ခံဂၤဒီး လဲၤဝဲဒၣ်လၢသ့းစဲနီၤနီၤ, လဲၤအီသံးဘျီန့ၣ်ဒီး ပှၤတဲတကိးဒၣ်တစ့ဖိအီသံးမူၤထီၣ်ဘျီဒ်န့ၣ်နီၤ, တၢ်ဒ်သိးဖါက့ၣ်န့ၣ် အိၣ်တဝီတဖျၢၣ်န့ၣ်ပူၤန့ၣ် ဝဲကဲဝဲဒၣ်ပှၤတၢ်အိၣ်အဃိသတးန့ၣ်ဒီး လဲၤအီၣ်တၢ်တမံၤမံၤ ဟ့ၣ်ပှၤညီပဲာ်ဆၣ်မ့ၢ်မုာ်ဟ့ၣ် ဟ့ၣ်ပှၤညီပဲာ်ဆၣ်မ့ၢ်တမုာ်ဘၣ်ဒီး တဟ့ၣ်ဘၣ်ကဲကဲန့ၣ် ဟ့ၣ်မ့ၢ်မုာ်ဟ့ၣ် ဟ့ၣ်တမုာ်ဘၣ်သ့ၣ်ဝံၤလီၤမး, တၢ်အဃိသတးန့ၣ်ဒီး တၢ်တနံၤန့ၣ်ဒီး အဝဲလဲၤအီဝဲဒၣ်သံးလၢ တၢ်ဒီဖိပၢ်ခံဂၤန့ၣ်အဒၢးန့ၣ်, တၢ်ဒီဖိပၢ်ခံဂၤန့ၣ် တၢ်ဖံးတၢ်မၤတအိၣ်နီတမံၤဧါ အိၣ်လၢအိးထီၣ်ဝဲဒၣ်ဒီးသံးစဲတဖျၢၣ်, သံးစဲအိးထီၣ်သံးစဲနာ်က့နီၤ အိၣ်ဒီးဝဲဒၣ်လဲၤစံးကကနးနးလီၤ တမ့ၢ်လၢဆါခူသူၣ်ဆါခူလံၤဘၣ် ဆါပျီပျီလီၤမး အိၣ်ဒီးလံာ်ဒီးလဲၢ်, အဃိသတးန့ၣ်ဒီး ပှၤဖါက့ၣ်အီသံး တၢ်ဘျိၣ်ဘျ့သဲးအီသံး အတကိးခံဂၤန့ၣ်ဒီးအီသံးမူၤဘျီဒ်န့ၣ်ဒီး တကၢထီၣ်ခံကဟးက့ၤဒီး ဖဲန့ၣ်ခါန့ၣ်ဒီး ဖါတံၢ်တဂၤန့ၣ် အဝဲလၢအဖိခွါန့ၣ်မးနီၤ ဒ်သိးအဝဲ ဟဲပာ်လီၤန့ၢ်ပှၤညီတၢ်အီၣ်တၢ်အီသဲးမနုၤတစဲးတမှဲၤဂၤန့ၣ်ဝံၤဒီးတုၤလၢ ပှၤမ့ၢ်က့ၤဒီး ပမ့ၢ်ပာ်တီၢ်ပဲာ်ဆၣ်ဘျီန့ၣ်ဒီး ဘၣ်ဟဲဟံးန့ၢ်ဝဲ, မ့ၢ်ပိၢ်အီၤဒုဒီး ဘၣ်ဟ့ၣ်လီၤက့ၤဝဲဒၣ်ပှၤကစၢ်, ဘၣ်ဟ့ၣ်လီၤဝဲဒၣ်ပှၤဟဲအီသံးသ့ၣ်တဖၣ်န့ၣ်အကစၢ်ယါနီၤ, တၢ်တနံၤန့ၣ်ဒီး ဖါက့ၣ်ဒီးဖါအဝဲဒၣ်တၢ်ဘျိၣ်ဘျ့ ဒီးအပျဲၢ်ခံဂၤအီသံးဒီး တဟ့ၣ်သံးပှ့ၤဒီး ဖါတံၢ်တဂၤန့ၣ် အဖိခွါဒီး တဘၣ်တၢ်ကိးပၠးန့ၢ်အမံၤက့ဘၣ်, ဖါတံၢ်တဂၤန့ၣ်အီၤဒီး တၢ်တကိးပၠးဝဲဒၣ်အမံၤက့ဘၣ်, အဃိသတးန့ၣ်ဒီး အဝဲတဲဝဲဒၣ်, ကၠီ, ဒီးနသုတဟ့ၣ်ယၤသံးပှ့ၤဧါ, အါ, ယဟ့ၣ်နၤတမုာ်ဘၣ် နသးတဲမနုၤဒ်လဲၣ်ဧါ, ဖဲန့ၣ်ခါန့ၣ်ဒီး တဟ့ၣ်ပၠးသံးပှ့ၤဘၣ်န့ၣ်နီၤ ဟံးပၠးဒီးပှၤသံးတကိးက့ၤအီပၠးဒံး, ဖဲန့ၣ်ခါလီၤ မၤတဘၣ်ဝဲတၢ်ဒ်သိး ဖါက့ၣ်အီၤဒီး ကဲဝဲပှၤတၢ်အိၣ်ဖှိၣ်ခွါတဂၤလီၤ ပှၤတဲစိာ်အီၤတဘူးနီတဂၤအံၤဘၣ်, တၢ်အပၢ်ဖိထူဂ့ၤန့ၣ် တဝီတဖျၢၣ်န့ၣ်ပူၤန့ၣ် ကဲဒိၣ်လၢကတၢၢ်လီၤဧဲ, အဃိသတးန့ၣ်ဒီး မၤဝဲဒၣ်ဘၣ်လၢၤဘၣ်န့ၣ် တဃ့ဝဲဒၣ်သံးပှ့ၤအီၤလၢဟး ဝဲဒၣ်ဖါက့ၣ်သ့ၣ်ပှဲၤဟးက့ၤဝဲဒၣ်န့ၣ်နီၤ, ဟးက့ၤဘျီဒုန့ၣ်ဒီး ပှၤတၢ်တနၤန့ၣ်ဆ့ၣ်နီၤအီဒီးသံး ဖဲအဝဲသ့ၣ်ဟးက့ၤကၠီၤဝဲဒၣ်တကုာ်န့ၣ် တကိးန့ၣ်မးနီၤ, ဟးက့ၤအီလၢာ်ဝဲဒၣ်လၢအသုကစၢ်ဒၢးန့ၣ်လီၤနီၤ, ပှၤပှ့ၤဒီးဖဲန့ၣ်တနွံဘျဲၣ်ဘျဲၣ်ခံနွံဘျီန့ၣ်န့ၣ်နီၤ, လၢချံလၢထံကျိပူၤန့ၣ်နီၤ ချံတဘ့ၣ်န့ၣ်ပူၤန့ၣ်နီၤ ဝဲဒၣ် ပှၤတဝီဖိသ့ၣ်တဖၣ်န့ၣ်ဒီး လဲၤပှ့ၤတၢ်တမနုၤဟးက့ၤနီၤ ဟးက့ၤဒၢးဝဲဒၣ်ချံန့ၣ်နီၤ လၢချံတဘ့ၣ်န့ၣ်အပူၤန့ၣ် ပာ်ဝဲဒၣ်ဒီးပှၤတမှံၤတဂၤဒီးက့နၤ ဖဲန့ၣ်ခါန့ၣ်ဒီး ပှၤတမှံၤဂၤန့ၣ် ဒၢးချံအီၤဒီး ဟးကွၢ်တၢ်ယၢ်ခီယၢ်ခီယၢ်ခီန့ၣ်, ဘၣ်ဆၣ်န့ၣ်ဒီး တၢ်မုၢ်ပှၢ်ဖဲဒၢးဃုာ်ချံသ့ၣ်တဖၣ်န့ၣ်ဒီး တဲထီၣ်ဒၣ်ဝဲဒၣ်တံတူတံတူ တဲတကိးတၢ်ဘျီဒီး တဲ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 လီၤဒီး အတၢ်တဲဒၣ်တဖျၢၣ်ဝံၤတဖျၢၣ်တဖျၢၣ်ဒီး အဝဲစဲးထီၣ်သးလဲၤလိာ်ဃုာ်ဝဲဒၣ်လၢ ဖီနၢမူအမိၢ် အဝဲဒၣ်နီၣ်ဘဲယဲၢ်ဒီးအဂ့ၢ်တစဲးတမှဲၤက့, ဖဲန့ၣ်ခါန့ၣ်နီၤ ပှၤတမှံၤဖဲဟဲပၣ်ဃုာ်ဖဲချံတဂၤန့ၣ် ချံတဘ့ၣ်န့ၣ်အပူၤန့ၣ်ဒီး ကနၣ်ဝဲဒၣ်ဃဲ, တၢ်မုၢ်ပှၢ်သ့ၣ်တဖၣ်န့ၣ်တဲဝဲဒၣ် မ့ၢ်ဘၣ်တဲတီတီနီၤ ဝဲဒၣ် ကၠီထံမူတဂၤန့ၣ်နီၤ စးထီၣ်ဖဲအမါတလီၤတၢ်လၢၤဘၣ်အံၤန့ၣ် အဝဲတအီသံးလၢၤဘၣ်ဒီးန့ၢ်ဖးယံာ်လံ, မ့ၢ်ဘၣ်တဲတီဒီးကဲထီၣ်ပှၤဂ့ၤလံနီၤ, ကဲထီၣ်ပှၤဂ့ၤန့ၣ်မၤတဘၣ်ဘၣ်နီၤ အတၢ်ဟဲဝံန့ၣ်အၢရၤမး အမါတဂၤန့ၣ်အီၤဒီး မ့ၢ်မတၤတဂၤမၤသံ မတၤတဂၤမၤသံပၢၢ်တုၤလၢအံၤလံန့ၣ် ပှၤတထံၣ် ပှၤတသ့ၣ်ညါနီတဂၤဂၤဒံးဘၣ်, အဃိသတးန့ၣ်ဒီး ဒ်သိးတၢ်ဂ့ၢ်သ့ၣ်တဖၣ်အံၤ ကဖျါထီၣ်ဒုနီၤ မ့ၢ်ကမၤအသးဒ်လဲၣ်သ့ၣ်ညါဘၣ်ခါဆူညါန့ၣ် ဖဲန့ၣ်ခါဒီး ပှၤပိာ်ပှၤမုၣ်ပှၢ်လၢဃၣ်ဃၢၤတဂၤန့ၣ် တဲထီၣ်ဝဲဒၣ်, ဒီးကဖျါထီၣ်တဖျါထီၣ်မၤတဘၣ်လဲၣ် ခဲခါအံၤဒီး ပဟးက့ၤတုၤလၢအဝဲဒၣ်အနးစ့လံမ့ၢ်အံၤ လၢပှၤပျံၣ်အီၤန့ၢ်အီၤတၢ်လီၢ်လံထံၣ်ဧါန့ၣ်, တၢ်အဃိသတးန့ၣ်ဒီး တမံၤဂ့ၤတမံၤဂ့ၤ တလိၣ်တဲလၢၤဘၣ် ခုကအုဒီးအဝဲဒၣ် နီၣ်ဘဲယဲၢ်ကလီၤဒီးပှၤဒီး အဃိသတးန့ၣ်ဒီး ပှၤတၢ်မုၢ်ပှၢ်တဖၣ်န့ၣ် ကၠီၤထီၣ်တၢ်ဘိၣ်တၢ်ကၠီၤဘျီဒုဒီး ဟးက့ၤထီၣ်ဝဲဒၣ်န့ၣ်, ဖဲန့ၣ်ခါဒီး ပှၤတမှံၤဖဲအဟဲပၣ်ဃုာ်ဖဲချံပူၤတဂၤန့ၣ်အီၤဒု အသးနံၣ်န့ၣ်ကအိၣ်ဝဲဒၣ်ဖဲ 25 နံၣ်ကဲကဲန့ၣ်လီၤနၤ ညါဘီၣ်ဘီၣ်ဖိက့လီၤ, အဃိသတးန့ၣ်ဒီး အဝဲဟဲထီၣ်ဝဲဒၣ်တက့လီၤနၤ, ဟဲထီၣ်ဟဲထီၣ်ဟဲထီၣ်ပျးဝဲဒၣ်တၢ်မုၢ်ပှၢ်သ့ၣ်တဖၣ်န့ၣ်ခံအီၤဒီး အဝဲအီၤဒုတၢ်တဝီတဖျၢၣ်န့ၣ် တဟဲဘၣ်ဝဲနီတဘျီက့ဘၣ်အဃိသတးန့ၣ်ဒီး ဒ်သိးအဝဲဒၣ်လီၤဘၣ်မူဒါဖဲကဘၣ်ဟဲဖဲန့ၣ်အဃိသတးဒီး အဝဲပျးထီၣ်ဝဲဒၣ်တၢ်မုၢ်ပှၢ်တဖၣ်န့ၣ်ခံဒီး လဲၤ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 လီၤဒီး ဝၢ်လီၤတုၤဝဲဒၣ်လၢတဝီပူၤန့ၣ်, တုၤလၢတဝီပူၤဘျီဒီး တၢ်မုၢ်ပှၢ်တဖၣ်န့ၣ်ဒီး အဝဲလဲၤကဒါလၢအကစၢ်စံၣ်အကစၢ်ဃီနီၤ, မ့မ့ၢ်လၢတၢ်ပိာ်ခွါဖိဖဲပၣ်ဃုာ်ဖဲချံပူၤတဂၤန့ၣ်နီၤ အဝဲဟဲဟဲဟဲဘျီဒီး လဲၤတုၤဝဲဒၣ်လၢ သ့ၣ်စဲတလိၣ်ဘျီဒီး အဝဲလဲၤဆ့ၣ်နီၤ လဲၤဝၢ်လီၤဝဲဒၣ်လၢသ့ၣ်စဲန့ၣ်, လဲၤဝၢ်လီၤဝဲဒၣ်လၢသ့ၣ်စဲဘျီဒီး အဝဲအီၤဒုတၢ်တအီသ့ၣ်ဧါ, တၢ်ကအီၣ်ဝဲဒၣ်လၢမ့ၤလီၤမးနီၤ, တၢ်ဒ်သိးတုၤဝဲဒၣ်ဖဲတၢ်ဒီဖိပၢ်ခံဂၤန့ၣ်အသ့ၣ်စဲန့ၣ်နီၤ, တၢ်ဒီဖိပၢ်ခံဂၤန့ၣ်အီၤဒုဆါသ့ၣ်ယဲနီၤ, ဆါဒီးမ့ၤယဲနီၤ, ဒီးမ့ၤဒီးကသူဟီၣ်ဘီၣ်ကကနနၤယဲ, အဃိသတးန့ၣ်ဒီး ပှၤတမှံၤဖဲအဟဲတဂၤန့ၣ်အီၤဒုတအီသ့ၣ်က့ဘၣ်, တၢ်အဃိသတးန့ၣ်ဒီး မၢလီၤဝဲဒၣ်လၢမ့ၤန့ၣ်နီၤ, ကဲနီၤ ဝဲဒၣ်ဖိဒိၣ်ခွါဟဲလံထံၣ်ဧါ ဖဲန့ၣ်ခါန့ၣ်ဒီး တၢ်ပိာ်ခွါဖိတဂၤန့ၣ်ဟဲဃီၤဘျီဒီး အၢ ကၠီ, နဘၣ်သးအီမနုၤလဲၣ်, နဘၣ်သးအီမနုၤလဲၣ်. ကၠီဒီးကၠီတအီသ့ၣ်ဘၣ်နီၤ, တၢ်မၤခီဒုဒီး မၤန့ၢ်ကၠီလၢမ့ၤတသူ, မ့ၤတခွးမးနီၤ, မ့ၢ်ဝံၤဘျီဒီးတသူသ့ၣ်မနုၤဒုန့ၣ်လဲၣ်. အါ ကၠီ, ဆီညၣ်အိၣ်, ထိးညၣ်အိၣ်, ကျီၢ်ညၣ်အိၣ်, မဲာ်တဲးလဲးညၣ်အိၣ်, အိၣ်ဆိးလီၤ, ညၣ်အုၣ်ထံတၢ်ဒိးတၢ်လၣ်ဒ်သၣ်သဲးဆိးလီၤ. အၢ ဒီးမ့ၢ်ကဲန့ၣ် မၤန့ၢ်ကၠီလၢဆီညၣ်တပှဲၤဒီး အဝဲဒၣ်ဒ်သၣ်ဒီး ညၣ်အုၣ်ထံသဲးတစဲးတမှဲၤအိၣ်ဒီး ပထိးသၣ်ဒီးတစဲးတမှဲၤအိၣ်ကဲန့ၣ်ကဲလီၤ. အါ အၢ ကၠီ အိၣ်ခိးတတးဖိနီၤ. ဖဲန့ၣ်ခါန့ၣ်ဒီး ပှၤဝဲဆါသ့ၣ်ဖိဒီဖိပၢ်ခံဂၤန့ၣ် အဖိခွါတဂၤန့ၣ်က့ၤတဲဝဲဒၣ်အပၢ်န့ၣ် ပၢ်, ကၠီတဂၤန့ၣ် ကအီၣ်ဝဲဒၣ်မ့ၤတလီခီ မ့ၢ်ဝံၤလီၤဒီး ဆီညၣ်တခွးဒီး ညၣ်အုၣ်ထံဒီးဒ်သၣ်ဒီးပထီၣ်သၣ်. ဖဲန့ၣ်ခါန့ၣ်ဒီး ဝဲတကၠိဖိအပၢ်မၤလီၤန့ၢ်ဝဲဒၣ်ဝံၤဘျီန့ၣ်ဒီး တၢ်ဖိသၣ်တဂၤန့ၣ် ဟဲပာ်လီၤန့ၢ်ဝဲဒၣ် ပှၤတမှံၤဂၤန့ၣ် ကဲကၠီ အီၣ်ဘိဘှဲနီၤ ပာ်ကဲဒ်သိးကစၢ်ဟံၣ်ကစၢ်ဃီ အီၣ်ဘိဘှဲနၤဝဲ တဘၣ်တၢ်နီတမံၤဘၣ်. ဖဲန့ၣ်ခါန့ၣ်ဒီး ပှၤတမှံၤဂၤန့ၣ်ဒီး ဆ့ၣ်နီၤအီၣ်ဝဲဒၣ်မ့ၤန့ၣ် အီၣ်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 မ့ၤဘူးထီၣ်ကဘျဲဘျီဒုဒီး ပာ်တီၢ်ဂ့ၤမ့ၤဘျီဒီး ဝဲအီၣ်ဂ့ၤဝဲဒၣ်လၢထံချီန့ၣ်နီၤ. အီၣ်ထံချီခါန့ၣ်နီၤ ဖဲန့ၣ်ခါန့ၣ် ဖါက့ၣ်ဒီးအပျဲၢ်ခံဂၤ ဒီးတၢ်ဘျိၣ်ဘျ့ ဖဲဘီကီးပယၤတဂၤန့ၣ် ဟဲဂ့ၤဒ်နီၤ ဟဲတုၤဘျီဒီး ဟဲဝၢ်လီၤဘျီဒီး ထံၣ်ဝဲဒၣ်လၢပှၤတမှံၤတဂၤ ပှၤတမှံၤတဂၤအံၤဒီး တဝီတဖျၢၣ်ပူၤတဲထံၣ်ဘၣ်အီၤနီတဘျီဒီး ပှၤတဂၤအံၤမ့ၢ်အအိၣ်လိၤဖဲလဲၣ် အကလဲၤကက့ၤဖဲလဲၣ်နၤ. ဖဲန့ၣ်ခါန့ၣ် ဆိကမိၣ်ဝဲဒၣ် ပှၤတဂၤအံၤဒုး ကဲပှၤတမှံၤကဲဒုး ဒ်သိးကသ့ၣ်ညါယဂ့ၢ်ယကျိၤဒုး ယကဘၣ်ပျးလီၤဝဲဒၣ်ယဂ့ၢ်တစဲးဝဲနီၤ. ဖဲန့ၣ်ခါန့ၣ်နီၤ ပှၤတမှံၤဂၤန့ၣ်ဒုးကွၢ်အသ့ဘျး တၢ်မၤဟီဒုးတမၤတၢ်နီတမံၤယဲဘၣ်. အဃိသတးန့ၣ်ဒီး တကၠိအီၤဒုး ဖါက့ၣ်အီၤဒုး မိၣ်သးစါကွၢ်ဝဲဒၣ်ပှၤတမှံၤဂၤန့ၣ်မ့ၢ်နီၤ. တၢ်ဃိသတးန့ၣ်ဒီး ပှၤအဝဲဟဲဃီၤတုၤဘ့ၣ် ဝဲဆီလီၤဝဲဒၣ်ထံချီဒၢ ခိၣ်တဘ့ၣ်န့ၣ် အလိၤလီၤဒီး အဝဲမၤလီၤတဲာ်ဝဲဒၣ်ထံချီဒၢတဖျၢၣ်န့ၣ် ခွါကျါန့ၣ်နီၤ. မၤလီၤတဲာ်ဝဲဒၣ်ထံချီဒၢတဖျၢၣ်န့ၣ် ခွါဘျီဒီး တၢ်ဖိသၣ်တဂၤန့ၣ် ဟဲထီၣ်စံၣ်ဝဲဒၣ်န့ၣ်နီၤ. ဒ်သိးတၢ်ဒီဖိပၢ်ခံဂၤန့ၣ် လၢအဖိခွါတဂၤန့ၣ် ဟဲထီၣ်ဘျီဒီး ကၠီ ဒီးနမၤကၢ်လီၤ. အါ ကၠီခီၣ်ဘၣ်တိၢ်ဒီး ထံချီဒၢဖျၢၣ်လီၤတဲာ်သဲၣ်ဖးကွၢ်ဒီးအံၤ ကၠီဧၢနီၤ တမံၤဂ့ၤတမံၤဒုး ဘၣ်ဆိကမိၣ်နီတမံၤတဂ့ၤနီၤ. အဝဲဒၣ်နအီသံးမ့ၢ်ဝံၤနီၤ နမ့ၢ်ဖ့ၣ်ဒုးယၤသံးပှ့ၤလီၤ နဘၣ်ဖ့ၣ်ဒုးဃုာ်ဒီး အဝဲဒၣ်ထံချီဒၢပှ့ၤတခါအံၤလီၤ. ဟါ ဘၣ်လဲၣ်နတဲ ထံချီဒၢဒီး တမ့ၢ်ယမၤလီၤတဲာ်သဲၣ်ဖးဒီး ကဲဝဲဒၣ် တၢ်တတူၢ်ကလာ် ဒ်သိးတၢ်တဖျးမဲာ်ပူၤဒီး မၤလီၤဘၣ်တိၢ်ဒီးလီၤတဲာ်သဲၣ်ဖးလီၤဒီး နဃ့ယၤလၢအပှ့ၤအီၤ နဃ့ယၤဖးဘူၣ်နီၤ. ကိးဘျီကိးဘျီဒီး နတဃ့ယၤယဲၢ်နီတဘျီ တၢ်တဘျီန့ၣ် နဃ့ဖးဘူၣ်. ဒီးကၠီတဂၤလၢညါခါဒီး နဟဲအီသံးဒီး နတဟ့ၣ်ပဝဲဒီး နတမၤဟးဂီၤပတၢ်နီတမံၤဒီး ပတဃ့ဝဲနၤယဲၢ်ဘၣ် မၤတဘၣ်က့ၢ်ဘၣ်. ခဲခါအံၤဒီး နမၤသဲၣ်ဖးလီၤလၢပထံချီဒၢဒီး ပကဘၣ်လဲၤပှ့ၤထးလၢအသီတဖျၢၣ်လၢာ်ဂီၤဝဲဒၣ်ပစ့က့ၤ. နတၢ်တဲအါတဂ့ၤနဟါ က့ၤက့ၤက့ၤ က့ၤအိၣ်လၢနလီၢ်န့ၣ် ကၠီ ဒီးဃ့ဝံသးစူၤနၤယါနီၤ မ့ၢ်တမံၤတမံၤဒီး ပျၢ်ယတၢ်ကမၣ်ယါနီၤ. ဖဲန့ၣ်ခါန့ၣ် တၢ်ဖိသၣ်ဖိတၢ်န့ၣ် တၢ်ဒ်သိးအသးနံၣ်အီၤဒီး ကအိၣ်ဝဲဒၣ်ဖဲ 12 နံၣ် 13 နံၣ်ကဲန့ၣ်လဲၣ်. အဃိသတးန့ၣ် အဝဲက့ၤဝဲဒၣ်လၢအပၢ်အိၣ်န့ၣ် ပၢ် လၢဝဲန့ၣ် ဖါက့ၣ်ဒီးအတကိးတပၢ်န့ၣ် ဟဲဒီးလံပၢ်ဧၢ. ဖိခွါတဘၣ်နီတမံၤဘၣ် အမိၢ်သးအီၣ်မနုၤဒ်လဲၣ် လဲၤပာ်လီၤန့ၢ်အီၤဟီ. အဃိသတးန့ၣ်ဒီး တစ့ဖိဘျီဒီး ဖါက့ၣ်သ့ၣ်မူၤထီၣ်လံနီၤ မူၤထီၣ်ဖဲရ့ဖဲရ့ဖဲရ့ဘျီဒ်န့ၣ်ဒီး ကဲ ဖါက့ၣ်ကိးဝဲဒၣ်တၢ်ဖိသၣ်န့ၣ် ကဲပုၢ်ဒ့ဟဲဃီၤလံ ကၠီကဒ်လီၤ. ဒီးကၠီအဝဲဒၣ်နကဒ်လီၤဒီး နတဖ့ၣ်ဒုးသ့ပှ့ၤ နတဖ့ၣ်ဒုးဒီးထံချီဒၢပှ့ၤအီၤ. ဒီးယတဲနၤဝံၤလံဒီး ယဟ့ၣ်နၤတကဲဘၣ်ဒီး နအဲၣ်ဒိးမၤယၤကကလဲၣ်. ဒီးကၠီမၤနီတမံၤဝဲလဲၣ်နၤ ဃ့ဝံသးစူၤနၤလဲၣ် နမ့ၢ်တဟ့ၣ်သ့ပှ့ၤဘၣ်ဒီး ဟ့ၣ်လၢထံချီဒၢပှ့ၤကဲယၤ. အီ နဖိသၣ်တဂၤန့ၣ် တၢ်တဲအါဒၣ်လဲၣ်နၤ. ဖဲန့ၣ်ခါန့ၣ်ဒီး ဖါက့ၣ်န့ၣ် ဒဲဝဲဒၣ်တၢ်ဖိသၣ်ဂၤန့ၣ် မဲာ်ဖးဒီး တၢ်ဖိသၣ်န့ၣ် လီၤဃံၤဝဲဒၣ်ပြူၤ. ဖဲန့ၣ်ခါန့ၣ်ဒီး အပၢ်အီၤဒုဒီး ဆိကမိၣ်ဒီးပှၤတပှၢ်ဒီး ယဖိခွါဒီးနီၢ်ဆံးဆံးဒီး ဒဲယဖိခွါသးတိၤဒံး. အဝဲဟဲဃီၤရီၤရီၤရီၤဘျီဒီး တဲဒၣ် ဖါက့ၣ်နီၤ လၢနပၢ်ဖိထူဂ့ၤအမဲာ်သၣ်ဃိသတးန့ၣ် ယတတဲနၤတၢ်နီတမံၤဘၣ် နမၤပၢၤဖဲကတိၤလီၤ. နအီသံးအီၤ နတဟ့ၣ်သ့ပှ့ၤ နမၤလီၤတဲာ်ထံချီဒၢဒီး ဃ့နၤထံချီဒၢပှ့ၤမးန့ၣ် ဃ့ဒုတကဲ အံၤနဒဲပၠးလၢယဖိခွါမဲာ်ဒံး. ယဒဲနဖိခွါမဲာ် ဘၣ်မနုၤလီၤ နအဲၣ်ဒိးမၤတၢ်နီတမံၤဧါ. အီ နရၤယၤဒီး ဖဲန့ၣ်ခါန့ၣ်ဒီး ဖါတံၢ်တဂၤန့ၣ်အီၤဒုး တၢ်ပှံၤထီၣ်ဒၣ်ယဲ ပှၤဒဲဝဲဖိခွါမဲာ်အဃိသတးန့ၣ်ဒီး အဝဲမိၣ်သးယါဝဲဒၣ်ဖါက့ၣ်က့ၤ. ဘၣ်ဆၣ်န့ၣ် အဝဲယါဖါက့ၣ်တချုးဒီး ဖါက့ၣ်တကိးခံဂၤန့ၣ် ထူဝဲဒၣ်အသးနၢပှၢ်ဒီးလီၤဃံၤ, လီၤဃံၤဘျီဒီး ဖါက့ၣ်န့ၣ် လဲၤထီၣ်ဝဲဒၣ်လၢအသးနၢပှၢ်လိၤဒီး ဖါက့ၣ်ဆ့ၣ်နီၤဒိးဘျီဒီး ဖါက့ၣ်န့ၣ် ထူမးဝဲဒၣ်ဖါတံၢ်တဂၤန့ၣ် မဲာ်သၣ်န့ၣ် ဖီမ့ၢ်ဖီ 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 ဖီမ့ၢ်ဖီန့ၣ် တကၠိဘျီနီၤ ပှၤမ့မ့ၢ်လၢပှၤတမှံၤဂၤန့ၣ် ကွၢ်ဝဲအါ တပ့ၢ်လၢၤဘၣ် တပ့ၢ်လၢၤဘၣ် ပှၤဒိၣ်အံၤ. ဖဲန့ၣ်ခါန့ၣ်နီၤ ပှၤတမှံၤဂၤန့ၣ် ဆၢထၢၣ်ဝဲဒၣ်ရီၤဘျီဒုဒီး ဖီၣ်ထီၣ်ဝဲဒၣ် ဖါက့ၣ်အဆ့ကၤလၢအကီၢ်ကျၢၢ်ခံန့ၣ် တဝံထီၣ်ဝဲဒၣ်လၢတၢ်ချၢဘျီဒုဒီး နအံၤနအၢသံတဘၢဘၢယၤ. ဖဲန့ၣ်ခါန့ၣ် ပှၤတမှံၤဂၤန့ၣ် ထိဝဲဒၣ်ဖါက့ၣ်န့ၣ် ထး ဖါက့ၣ်ရ့လိာ်သးပြၢၤ လၢအတကိးခံဂၤန့ၣ် ဟဲစံၣ်ဝဲန့ၣ် ဖုထူညါ ပှၤတမှံၤဂၤန့ၣ် ရှူရှူ ပှၤတမှံၤဂၤန့ၣ် ပလဲၤညါ စွံစွံ ဘျီဒီးဝဲထိဝဲဒၣ်ပှၤတမှံၤဂၤန့ၣ်နီၤ ပှၤတမှံၤဂၤန့ၣ် ပဒီညါသီၣ်ညါ ကံကံကံ ဘျီဒီးပှၤတမှံၤဂၤန့ၣ် ဝဲၤတဲာ်ခါကၠီၤခံန့ၣ် ဒၣ်ဂၤ ကွံာ်လိာ်သးပြူၤ လၢဝဲတဂၤဟဲစံၣ်ဒီး လီၤထိဒီး ကံကံကံ ဝဲပလဲၤညါ ဝံဝံဝံ ဘျီဒုဒီး ပှၤတမှံၤဂၤန့ၣ် ထိဒီးဝဲဒၣ်ဖါက့ၣ်အပျဲၢ်ဂၤန့ၣ် မဲာ်သၣ်န့ၣ် ရ့လိာ်သးပြူၤ တကၠိဘျီဒီး ပှၤထိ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 တကၠိဘျီဒီး ပှၤ မ့မ့ၢ်လၢတၢ်ဘျိၣ်ဘျ့အီၤတၢ်ထိတသ့ ဘီကီးပယၤဒုန့ၣ် ဖဲန့ၣ်ခါန့ၣ်ဒီး အဝဲဟဲတအံၤဒီးဖါက့ၣ်လီၤဒီး အါ ဒ်အီၤဒ်အီၤတကိးဒ်အီၤ ပှၤပ့ၢ်အပ့ၢ်အဒ်အီၤ ဖဲန့ၣ်ခါန့ၣ်ဒီး ပှၤဒီမုၢ်ဒီတကိး ဒီပျဲၢ်ဒီသရၣ်လွံၢ်ဂၤန့ၣ် က့ၤစံၣ်ဝဲဒၣ်လၢာ်ကၠီပျီ ဖဲန့ၣ်ခါန့ၣ်မးဒီး ပှၤ ဖါက့ၣ်န့ၣ် အစ့ဒၢလီၤတဲာ် ဖဲန့ၣ်ခါန့ၣ် ဖါက့ၣ် လိၣ်စံၣ်ဒံးဘၣ် လၢဘၣ်အံၤ နစ့ဒၢလီၤတဲာ် ဖဲန့ၣ်ခါန့ၣ် ဖါက့ၣ်သ့ၣ်ပှဲၤဆၢထၢၣ်အိၣ်ပတုာ်ဒီးဖဲန့ၣ်ဒီး ဆၢထၢၣ်အိၣ်ပတုာ်ဒီးဘျီဒီး အံၤနီၤအံၤ ယစံန့ၢ်နပဲာ်ဆၣ်တခါအံၤ ဟ့ၣ်လီၤဝဲဒၣ်ပှၤသ့ပှ့ၤဒီးထံချီဒၢ နသးမုာ်ဧါ အံၤဟံးနပဲာ်ဆၣ်န့ၣ်က့ၤစံၣ် ဖဲန့ၣ်ခါန့ၣ်ဒီး ပှၤတမှံၤဂၤန့ၣ်နီၤ ကွံာ်ဂီၤန့ၢ်အီၤစ့ဒၢဘျီဒုဒီး ဖါက့ၣ် ကွဲးအီၣ်သးဒီးအပျဲၢ်အဘီၣ်လီၤဒီးထွဲဝဲဒၣ်န့ၣ်နီၤ ပှၤဟးက့ၤတုၤလီၤဒီး ဟဲက့ၤတွံၢ်ထီၣ်ဝဲဒၣ်ဖါတံၢ်ဂၤန့ၣ်နီၤ, ပှၤတမှံၤဂၤန့ၣ် ဟဲက့ၤတွံၢ်ထီၣ်ဝဲဒၣ်ဖါတံၢ်, ဖဲလီၤတံၢ်, တၢ်အံၤဆါဖးဒိၣ်ညါအံၤဧါ, အါ တဘၣ်နီတမံၤဘၣ် ဖိဒိၣ်ခွါ, ဒီးတမံၤတမံၤဂ့ၤဒီး နမၤစၢၤဖါတံၢ်ဒီးတၢ်ဘျုးဒိၣ်မးလီၤနၤ ဖိဒိၣ်ခွါဧၢ, အါ တဘၣ်နီတမံၤဘၣ်တံၢ်, ဒီးဖိဒိၣ်ခွါ တဝီတဖျၢၣ်အပူၤယဲ ဖါတံၢ်တထံၣ်ဘၣ်နၤနီတဘျီဘျီဒီး မ့ၢ်နအိၣ်တဝီလိၤဆူလဲၣ်. မ့ၢ်ဘၣ်တဲတီယၤဒုး ကအိၣ်ဒၣ်ဟီတဝီလၢ အဝဲဒၣ်ချၢၣ်ခံထူၣ်ချၢၣ်သၢထူၣ်သဲးတကပၤန့ၣ်ဟီ, တၢ်အဃိသတးန့ၣ်ဒီး ကဟဲဖဲဒီး ကဟဲလၢပှၤအိၣ်တဂၤယဲ, ဒီးနဟဲလၢမတဂၤအိၣ်လဲၣ်. မ့ၢ်ဘၣ်တဲတီကဟဲဝဲဒၣ်လၢ အဝဲဖါတံၢ်ဂၢၢ်သးအအိၣ်မး. အိ ဖါတံၢ်ဂၢၢ်သးဧါ, ဖါတံၢ်ဂၢၢ်သးန့ၣ် ဒ်သိးနလဲၤဃုအီၤကဘၣ်န့ၣ် တဘၣ်ကိၢ်ဘၣ်, တကၠိၢ်ဝဲန့ၣ် အဖိမုၣ်ဟဲပှ့ၤန့ၢ်အီၤထံချီဆၢလီၤအံၤနဟါ, တကၠိၢ်ဝဲန့ၣ် အဖိမုၣ်ကဟဲပှ့ၤန့ၢ်အီၤထံချီဆၢဘျီဒီး နက့ၤပျးဝဲဒၣ်အခံန့ၣ်နီၤ. ဖဲန့ၣ်ခါန့ၣ်ဒီး ပှၤဖါတံၢ်တဖၣ်န့ၣ် ထုးထီၣ်ဘၣ်အံၤတၢ်လီၢ်တၢ်ကျဲ ဖဲမုၢ်ဝဲအ့ၣ်လိာ်သးလီၤပှီၢ်ပာ်န့ၣ်ဒီး ဆီလီၤဘၣ်အံၤဝဲဒၣ်လၢာ်ကၠီပျီဘျီဒီး တစ့ဝဲဘျီန့ၣ်နီၤ. နီၢ်ကျၢၤဖီဟဲဝဲဒၣ်န့ၣ်လီၤနီၤ. တၢ်လၢနီၢ်ကျၢၤဖီန့ၣ် အဝဲအပၢ်န့ၣ်မံၤလၢဖါတံၢ်ဂၢၢ်သးမးနီၤ. ဖဲန့ၣ်ခါန့ၣ်ဒီး နီၢ်ကျၢၤဖီဟဲတုၤဘျီဒီး နီၢ်ကျၢၤဖီတဲဝဲဒၣ် ဝ့ၢ်တံၢ်, လၢဘၣ်အံၤအံၤ ယပၢ်မၢနမၤလီၤန့ၢ်အီၤထံချီဆၢဖဲနီတခွးဖိ. ဖဲန့ၣ်ခါဒီး နီၢ်ကျၢၤဖီန့ၣ်ထံၣ်ဝဲဒၣ်လၢ ဖါတံၢ်တဂၤန့ၣ် အမဲာ်သၣ်န့ၣ် ထီၣ်လုာ်ထီၣ်လါလီၤဒီး ဝ့ၢ်တံၢ်, နမဲာ်သၣ်န့ၣ်ဘၣ်မနုၤဒုလီၤ. ယမဲာ်သၣ်န့ၣ် ဖဲမုၢ်ဒီး ဖါက့ၣ်သ့ၣ်ဖှဲးဧါ, ဖါက့ၣ်သ့ၣ်ဖှဲးဒီး ဟဲအီသံးတဖံးဒံးယၤသံးပူၤဝဲ ယဖိခွါလဲၤဃ့ဒီး ဒဲးယဖိခွါမဲာ်ဒီး ယဟဲအ့န့ဒီး အဝဲထိဒီးယၤယဲန့ၣ်ဒီးအံၤ, အဝဲဒၣ်န့ၣ် ဖိဒိၣ်ခွါဖဲန့ၣ်တဂၤန့ၣ် နထံၣ်ဧါန့ၣ် ဖိဒိၣ်ခွါတဂၤန့ၣ် အဟဲမၤစၢၤယၤမး. မ့ၢ်ဘျီဒီး ဖိဒိၣ်ခွါတဂၤန့ၣ် အဟဲဖဲတဝီတဖျၢၣ်န့ၣ် အကဟဲလၢနပၢ်အိၣ်မး. တၢ်အဃိသတးန့ၣ်ဒီး ယမၢအဝဲအိၣ်ခိးဖဲအံၤတုၤလၢ နမ့ၢ်ဟဲဟံးထံချီဆၢမးဒီး ယကမၢက့ၤပျးနခံကဲန့ၣ်မး. အိ ကဲန့ၣ်ဟါ. ဖဲန့ၣ်ခါန့ၣ်ဒီး တကၠိၢ်ဘျီန့ၣ်နီၤ ဖါတံၢ်ဖဲအဆါသံးဂၤန့ၣ် မၤထီၣ်န့ၢ်ဝဲဒၣ်နီၢ်ကျၢၤဖီအပၢ်ထံချီဆၢဝံၤဘျီဒ်န့ၣ်ဒီး ကၠီ, နမ့ၢ်အဲၣ်ဒိးဟဲလၢယပၢ်အိၣ်န့ၣ် ဟဲက့ၤပျးယခံလံနီၤအံၤ, အဝဲဒၣ်ယၤဒီးယပၢ်န့ၣ်အိၣ်ဟံၣ်တဖျၢၣ်ဃီလီၤ. ဒ့မုၣ်, ဖဲန့ၣ်ခါန့ၣ်ဒီး ပျးအီၣ်သးခံဘျီဒီး ဟးက့ၤဝဲဒၣ်လၢကျဲန့ၣ်နီၤ. ဟးက့ၤလၢကျဲဘျီဒ်န့ၣ်ဒီး ပှၤအဝဲဒၣ်နီၢ်ကျၢၤဖီန့ၣ်စံးဝဲဒၣ် ကၠီ, ဒီးအဝဲဒၣ်နၤဒီးယပၢ်န့ၣ်သ့ၣ်ညါလိာ်သးစ့ၢ်လီၤ. အိ နပၢ်န့ၣ်လၢညါခါအဝဲကဲဝဲဒၣ်ပှၤဘၣ်မူဘၣ်ဒါတခါန့ၣ်ဒီး အဝဲသ့ၣ်ညါလိာ်သးလၢယၤကဲန့ၣ်လီၤ. မ့ၢ်ကဲန့ၣ်နကဲပှၤဘၣ်မူဘၣ်ဒါယၤ, အါ တမ့ၢ်ဝဲလဲၣ်, မ့ၢ်ဘၣ်တဲတီယပၢ်ဒီးနပၢ်န့ၣ်ဒီတကိးအဃိသတးန့ၣ်ဒီး ခဲခါအံၤ ယဟဲဟးလၢအအိၣ်ကဲန့ၣ်လီၤ. မ့ၢ်ကဲပှၤကိးနမံၤကဲလီၤကၠီ. အိ ယၤန့ၣ် ပှၤကိးကၠီမံၤလၢစီၤအဲၣ်မး. အိ စီၤအဲၣ်ဧါ. မ့ၢ်ကဲနၤမ့ၢ်ဒ့မုၣ်နမံၤကဲလီၤ. အိ ယၤန့ၣ် ယပၢ်ယုၢ်န့ၢ်ယၤလၢနီၢ်ကျၢၤဖီမး, ပှၤကိးမးယၤလၢနီၢ်ကျၢၤဖီ, တဝီတဖျၢၣ်ပူၤအံၤ နီၢ်ကျၢၤဖီန့ၣ် ပှၤသ့ၣ်ညါခဲလၢာ်လီၤ. ခံဂၤန့ၣ်ဟးက့ၤတဲသကိးဒၣ်တံတူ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 ဘျီ တကၠိၢ်ဘျီဒီး ဟးက့ၤတုၤဝဲဒၣ်လၢဒၢးန့ၣ်လီၤနီၤ. ဟးက့ၤတုၤလၢဒၢးဘျီဒီး နီၢ်ကျၢၤဖီန့ၣ်ကိးဝဲဒၣ် အၢ ပၢ်, လၢဘၣ်ယဲ ပှၤတမှံၤဟဲလၢနအိၣ်တဂၤ. ဖဲန့ၣ်ခါန့ၣ်ဒီး အပၢ်န့ၣ်ကွၢ်ဝဲဒၣ် ဖါတံၢ်ဂၢၢ်သးန့ၣ်ကွၢ်ဝဲဒၣ်ဒီးပှၤတမှံၤတဂၤဒီး ယတထံၣ်ဘၣ်နီတဘျီဒီး အဟဲလၢယအိၣ်အီၤကလဲၣ်နၤ. ပှၤဘျီဒ်န့ၣ်ဒီး နီၢ်ကျၢၤဖီန့ၣ်တဲဝဲဒၣ် ပၢ်, မ့ၢ်ကဲယကက့ၤမၤဘၣ်နၤထံချီဆၢနီၤ, အဝဲဒၣ်နတဲတကိးဘၣ်စၢၤတၢ်ဒီးကၠီတဂၤအံၤနီၤ. ဖိမုၣ် က့ၤက့ၤက့ၤ က့ၤမၤလီၤမ့ၢ်ဝံၤလီၤဒီး ဖီအီၣ်တ့ၤဝဲဒၣ်တစဲးဖိ, ဒီးကၠီတဂၤအံၤ ဖီအီၣ်ဘၣ်န့ၢ်အီၤဒၣ်လၢအဂီၢ်က့ၤဧါ. အိ တဘၣ်နီတမံၤဘၣ်တံၢ်, ယဲယဟဲအီၣ်မ့ၢ်ဝံၤလၢစဲန့ၣ်ဝံၤလံ. အိ နဟဲအီၣ်လၢတၢ်ဒီဖိပၢ်ခံဂၤန့ၣ် အစဲဝံၤလံဧါ. အိ တံၢ် ယဟဲအီၣ်ဖဲန့ၣ်လီၤ ဖဲမုၢ်ကုန့ၣ်. ဒီးနမ့ၢ်လီၤဘဲအီၤဒီးတဲယၤနီၤ, တမံၤတမံၤဂ့ၤဒီး တံၢ်ကမၢတံၢ်ဖိမုၣ်ဖီအီၣ်ဘၣ်စၢၤတၢ်ယၤနီၤ. ဖဲန့ၣ်ခါန့ၣ်ဒီး ဘၣ်ဖဲနီၢ်ကျၢၤဖီန့ၣ်နီၤ က့ၤမၤန့ၢ်အပၢ်ထံချီဆၢလၢဟံၣ်လီၢ်ခံဖးကပူၤခါန့ၣ်နီၤ, က့ၤမၤလီၤဝဲဒၣ်လၢခွးအိၣ်ခါန့ၣ်, ဒီးအဝဲဒၣ်ဖါတံၢ်ဂၢၢ်သးန့ၣ်စံးဝဲဒၣ် ဒီးဖိဒိၣ်ခွါ, ဒီးနသ့ၣ်ညါတံၢ်ကဲလီၤ, မ့ၢ်ဝံၤဘျီဒုန့ၣ် အဝဲဒၣ်ဘၣ်မနုၤဃိနဟဲလၢတံၢ်အိၣ်လဲၣ်. တံၢ်, အဝဲဒၣ်မ့ၢ်ဘၣ်တဲနၤတီတီနီၤ ယဟဲလၢနအိၣ်ဝဲဒုး, ယဟဲဃုသ့ၣ်ညါတၢ်အိၣ်တဘျုးမံၤယဲ, ဘၣ်မနုၤဃိဒီးလၢအပူၤကွံာ်လၢညါပှၤတဲဝဲဒၣ်ပှၤသံတဂၤ အဂ့ၢ်န့ၣ်နီၤ ဖဲအလီၤအုးဝဲဒၣ်လၢ ပှၤလဲၤထံၣ်က့ၤအကၠိၣ်လၢထံကျါ အမံၤလၢနီၢ်ဘဲယဲၢ်ဧါ, တၢ်ဂ့ၢ်တခါန့ၣ်တခါနီၤ, လၢဃၣ်ဃၢၤတခါန့ၣ် ယမ့ၢ်ဘၣ်တဲပၠးနၤန့ၣ် ယဟဲဃုဝဲဒၣ်ဒ်သိး ပှၤဟဲဆါဝဲဒၣ်ကသံၣ်ကသီ မ့ၢ်ဘျီဒီး ပှၤဟးဆါဝဲဒၣ် ပှၤဟးဆၢဝဲဒၣ်ပှၤလၢထံကီၢ်ဃၣ်ဃၢၤလီၤဒီး ပှၤဟးဆါဃုအီၤယဲန့ၣ် ပှၤကညီ, ပှၤနၢ်ဟူဝဲဒၣ်လၢအပရၢပစၢၢ်န့ၣ် ဟဲဝဲဒၣ်ဖဲတဝီတဖျၢၣ်အဃိသတးန့ၣ်နီၤ, ယဲဒၣ်န့ၣ် ယကဲဝဲဒၣ်ပလံၤတဂၤက့လီၤနီၤ, ကဲဝဲဒၣ်လၢယဘၣ်ဟဲဃုသ့ၣ်ညါတၢ်လၢ ယကဲဝဲဒၣ်ပှၤဘၣ်မူဘၣ်ဒါတဂၤလၢ ယဘၣ်ဟဲဃုသ့ၣ်ညါတၢ်လၢလၢအံၤလီၤ. မ့ၢ်ဝံၤလီၤဒီး ပှၤခိၣ်ပှၤနၢ်လၢယဖၢခိၣ်တဖၣ်န့ၣ် နဲၣ်လီၤယၤလၢ ယကဘၣ်ဟဲဝဲဒၣ်လၢနအိၣ်အဃိသတးန့ၣ်ဒီးအံၤ, ယဟဲခါခါအံၤန့ၣ်နီၤ လၢတၢ်ဂ့ၢ်သ့ၣ်တဖၣ်န့ၣ်အဃိလီၤ. ယဟဲဝဲဒၣ်တၢ်ဂ့ၢ်တၢတၢတမံၤန့ၣ်နီၤ လၢအပူၤကွံာ်ဝဲဒၣ်မုၢ်ဂၤနီၢ်ဘဲယဲၢ်အသံန့ၣ် ယဘၣ်ဟဲဃုသ့ၣ်ညါဝဲဒၣ်တခါ, လၢအဝဲတခါအီၤဒုန့ၣ် ဒ်သိးပှၤဆါတၢ်မူၤတၢ်ဘှီးတမျိုး, အဝဲတခါအီၤဒုန့ၣ်ဒီး ပှၤဆါဃုအီၣ်ပှၤကညီလၢထံဂုၤကီၢ်ဂၤခါန့ၣ်တမျိုး, ယဟဲဃုဝဲဒၣ်တၢ်သၢမျိုးအံၤဖဲတဝီတဖျၢၣ်အံၤန့ၣ်လီၤ. တၢ်ပနၢ်ဟူဝဲဒၣ်တၢ်ပရၢပစၢၢ်လၢဟဲဖဲ အဝဲဟဲက့ၤအီၤဖဲတဝီပူၤအဃိသတးန့ၣ်ဒီး အဝဲ ပှၤဟဲတုၤဝဲဒၣ်ဖဲသုတဝီအံၤအဃိသတးန့ၣ်ဒီး ယလီၤဘၣ်မူဒါလၢလံမး. အဃိသတးန့ၣ် တလိၣ်တဲပၠးနဖိမုၣ်လၢယကဲဝဲဒၣ်ပှၤဘၣ်မူဘၣ်ဒါဘၣ်နီၤ. တဲလၢဒ်သိးအဝဲဒၣ်နလဲၤလၢန့ၣ် လၢနလဲၤကဲဝဲဒၣ်ပှၤဘၣ်မူဘၣ်ဒါခါဒီး နသ့ၣ်ညါသံၣ်ဃီၤသးလၢယပၢ်လီၤဒီး ခဲခါယဟဲဟးအိၣ်တကိးနၤကဲန့ၣ်လီၤနဟါ, တဲန့ၢ်ယၤကဲန့ၣ်နီၤ. အိ မ့ၢ်ကဲန့ၣ်, မ့ၢ်ကဲသရၣ်ဖိ, အတံၤ ကိးယၤလၢသရၣ်ဖိတဂ့ၤ, နမ့ၢ်ကိးယၤလၢသရၣ်ဖိန့ၣ် ခုပှၤကသ့ၣ်ညါယဂ့ၢ်မး. မ့ၢ်ကဲတံၤကကိးနၤလၢဖိဒိၣ်ခွါလီၤမး, မ့ၢ်ကဲနမံၤကဲကဲလီၤ. ယၤပှၤကိးယၤလၢစီၤအဲၣ်မးတံၤ. မ့ၢ်ကဲန့ၣ်ဒီးဖိဒိၣ်ခွါ တံၤကကိးနၤလၢစီၤအဲၣ်က့လီၤနီၤ. ဖဲန့ၣ်ခါန့ၣ်နီၤ နီၢ်ကျၢၤဖီဟဲထီၣ်ကၠီၤဝဲဒၣ်ထံချီဆၢမနုၤဒုဘျီဒီး, ကဲပၢ်လံ ထံချီဆၢသဲး ready လံ. ကၠီနဲဒၣ်မ့ၢ်နကအီဒံးဧါ. ကၠီအီတကဲလၢၤဘၣ်နီၤ, ကၠီအီမ့ၤဖဲမုၢ်ဂုၢ်ဝံၤလံဒီး, တၢ်အဃိသတးန့ၣ်ဒီး အဝဲဒၣ်ကၠီကအိၣ်ဘှံးအိၣ်သါတကၠိၢ်ဖိယါနီၤ. ပှၢ်ဒ်သိးတၢ်ဒ်သိးစီၤအဲၣ်န့ၣ် ဘၣ်ဒုဘၣ်ဒ့ယ့ၣ်, ဘၣ်ဒုဘၣ်ဒ့ဒိၣ်ပိာ်ခွါဒီးဂ့ၤက့ၤ, ချၢဃံဖးလဲၢ်ဖးလဲၢ်သးန့ၣ် ပှၢ်ကရၢ်ကရၢ်ညၣ်ဖိဝါဝါဖိဒိၣ်တၢ်ဂ့ၤမးနီၤ, ဂ့ၤနာ်ဂ့ၢ်တဂ့ၤနၢၤယၤဘၣ်မး. တၢ်အဃိသတးန့ၣ်ဒီး တလိၣ်ကွဲးတၢ်လီၤမး. အဃိသတးန့ၣ်ဒီး ပှၢ်တကၠိၢ်လီၤဒီး အဝဲဒၣ်နီၢ်ကျၢၤဖီအပၢ်န့ၣ်တဲဝဲဒၣ်, ဖိမုၣ်, အဝဲဒၣ်ဒၢၣ်ထီၣ်ဘၣ်န့ၣ်နကၠီထံနီၤ, တကၠိၢ်လီၤဒီးနကၠီကအီလုၢ်ထံ, နကၠီဒုးကဟဲအိၣ်ဝဲဒၣ်ဖဲတစ့ၢ်ဝဲဒၣ်, ပမ့ၢ်တဲတစ့ၢ်ဝဲဒုး ကဘၣ်ဖးယံာ်ညါတၢ်မၤအီၣ်ဖဲလဲၣ်တဘျီဖဲလဲၣ်တဘျီလၢကက့ၤဒုးတဲလီၤတံၢ်နၤတဘၣ်ဒံးဘၣ်. အဃိသတးန့ၣ် ကတဲာ်ကတီၤန့ၢ်အီၤဒီးအမံလီၢ်တခါနဟါ, အအီလုၢ်ထံမ့ၢ်ဝံၤဘျီဒုန့ၣ်ဒီး နနဲၣ်ပၠးအီၤအလီၢ်အကျဲနီၤ. ပၢ်, ဖဲန့ၣ်ဒီးနီၢ်ကျၢၤဖီန့ၣ် က့ၤဖီအီၣ်တ့ၤအီၣ်ဒၣ်မ့ၢ်ဝံၤဘျီဒုဒီး မ့မ့ၢ်လၢစီၤအဲၣ်အီၤဒုဒီး အိၣ်ဘှံးအိၣ်သါတကၠိၢ်ဘျီဒီး လဲၤအီလုၢ်ဝဲဒၣ်ထံန့ၣ်နီၤ. ပှၢ်ဝဲဘ့ၣ်လီၤဝဲဒၣ်ဆ့ကၤဒ်နီၤ အီလုၢ်ထံဘျီန့ၣ်နီၤ. မ့မ့ၢ်လၢနီၢ်ကျၢၤဖီဒုနီၤ ပှၢ်ဝဲကွၢ်ဝဲဂ့ၤစီၤအဲၣ်, အဝဲကွၢ်ဂ့ၤစီၤအဲၣ်အဃိသတးန့ၣ်ဒီး ပှၢ်အဝဲကွၢ်စုၣ်ဝဲလဲၤလိၤ စီၤအဲၣ်အီလုၢ်ထံန့ၣ်, ကွၢ်စုၣ်ဝဲစီၤအဲၣ်အီလုၢ်ထံနီၤ. တၢ်ဒ်သိးအဝဲဒၣ်အဖီဒီးဘၣ်ယဲနီၤ ပလးဝဲတီတီတီ ဖုဖုအီၣ်အိၣ်ဒီး six pack ယၤန့ၣ် ပှၢ် မ့ၢ်ဘၣ်တဲတီတီ နီၢ်ကျၢၤဖီန့ၣ် ကဲဝဲဒၣ်ပှၤပိာ်မုၣ်တဂၤလၢအဝဲကးယွၤပိာ်ခွါလၢအိၣ်လၢ six pack က့နၤ. နမၤဘၣ်ဝဲလဲၣ်ဒ်သိးယၤဒုး six pack တအိၣ်ဘၣ်ဒုး နီၢ်ကျၢၤဖီကျ့ၣ်ယၤဘၣ်. အဃိသတးန့ၣ်ဒီး ပှၢ်အဝဲကွၢ်စုၣ်ဝဲဒၣ်တစ့ၢ်ဘျီဒီး အါထံၣ်အါထံၣ်ဘျီဒီး စီၤအဲၣ်န့ၣ်မဲာ်သၣ်ချံလိၤလၢအအိၣ်က့, ပှၢ်စီၤအဲၣ်မဲာ်သၣ်ချံလိၤလၢအအိၣ်ဘျီဒီး ပှၢ်အဝဲမဲာ်ဆှးနၤဧၢနၤ အဝဲစုၣ်ခသူၣ်ဃဲ, တကၠိဘျီဒီး စီၤအဲၣ်အီလုၢ်ထံဝံၤဘျီဒီး စီၤအဲၣ်ဟးက့ၤထီၣ်ကူလဲသးဘျီဒီး အဝဲတဲဝဲဒၣ်ကၠီ အံၤနီၤ နၤန့ၣ်နကဘၣ်မံဖဲတၢ်လိၣ်န့ၣ်နီၤ, လၢယၤလၢယပၢ်ဝဲဒုး ယမံလၢတၢ်တလိၣ်န့ၣ်, အဝဲဒၣ်ယပၢ်မံဖဲန့ၣ်ယဲဒီး ယမံဒီးလၢခါအဂၤတဖျၢၣ်န့ၣ်, တၢ်အဃိသတးန့ၣ်ဒီး နဲဒၣ်နမံနၤဖဲတၢ်လိၣ်နီၤ. ဒ့မုၣ်, အဃိသတးန့ၣ်ဒီး တၢ်တနံၤညါအံၤဒီး မုၢ်တဟါဒံးဘၣ်ဒီး အဝဲတမံၤဂ့ၤတမံၤဂ့ၤဒီး ကၠီဒုးကဲဝဲတမှံၤ, ဟဲတုၤသီဖဲဖဲအံၤအဃိသတးန့ၣ်ဒီး အဝဲ မ့ၢ်သ့မ့ၢ်ဘၣ်ဒီး နဟးပၠးကၠီလၢနသဝီပူၤသ့ၣ်တဖၣ်နီတစ့ၢ်ဖိမး. ကၠီ, အိၣ်ခိးတကၠိၢ်နီၤ, ယကတဲာ်ကတီၤသးမ့ၢ်ဝံၤမးဒီး ပကလဲၤဧါနီၤ. ဖဲန့ၣ်ခါန့ၣ်နီၤ နီၢ်ကျၢၤဖီန့ၣ် ကတဲာ်ကတီၤသးမ့ၢ်ဝံၤဘျီဒီး က့ၤလီၤဝဲဒၣ်လၢသဝီပူၤန့ၣ်နီၤ, နီၢ်ကျၢၤဖီဟးကၠီတၢ်လီၢ်တဆီတဆီတဆီဝံၤလၢာ်ကၠီပျီဘျီဒီး လၢအသုသ့ၣ်ဟးက့ၤဘျီန့ၣ်နီၤ ဟးက့ၤလူၤကျဲလၢအဝဲဒၣ် ဖီနၢမူအမိၢ်ပှၤလဲၤတ့ထီၣ်န့ၢ်အီၤတၢ်လီၢ်တလိၣ်န့ၣ်တကပၤန့ၣ်နီၤ. ဖဲန့ၣ်ခါန့ၣ်ဒီး ဘၣ်တိၢ်နီၣ်လိာ်သးလၢနီၢ်ကျၢၤဖီဒီးတဲဝဲဒၣ် ဧၢ ကျၢၤဖီ, နကလဲၤဖဲလဲၣ်အံၤ, ဒီးယကလဲၤလၢယမိၢ်အိၣ်ယၤ. နကလဲၤလၢနမိၢ်အိၣ်န့ၣ်, လၢယကဒုးသ့ၣ်ညါလိာ်သးလၢနၤလၢပှၤတဂၤအံၤ, တၢ်တဂၤအံၤနီၤ ကဲဝဲဒၣ်ပှၤတမှံၤလီၤ. အဝဲအိၣ်ဝဲဒၣ်လၢချၢၣ်ခံထူၣ်ဒီး ချၢၣ်သၢထူၣ်ဒီး တၢ်လိၣ်န့ၣ်ဟီ, အဃိသတးန့ၣ်ဒီး အဝဲဟဲဟးအိၣ်တကိးယပၢ်မး, အဝဲဒၣ်သ့ၣ်ညါသံဃီၤလိာ်သးလၢယပၢ်, တၢ်အဃိသတးန့ၣ်ဒီးအံၤ ဝဲဒၣ်ကၠီ တၢ်တဂၤအံၤယတကိးမုၣ်မး, ဖဲတဝီတဖျၢၣ်ပူၤန့ၣ် အဝဲကဲဝဲဒၣ်ကၠိသရၣ်မုၣ်မးနီၤ, အမံၤဝဲဒၣ်လၢဖီနၢမူနီၤ. ဖဲန့ၣ်ခါဒီး စီၤအဲၣ်အီၤဒုးတဲဝဲဒၣ် ဖီနၢမူဧါ နမံၤ, ပှၢ်နမံၤဒီးနကစၢ်ဒီးဖးလဲၢ်နီၤ, ဒီးနဒိၣ်တၢ်အီၤဒီးဂ့ၤဂ့ၤ နကွၢ်စၢ် နဟူးပၠးလၢတနးခါ နခွံနီၤ နခိၣ်ဘျ့ဘျ့ ကဆှဲကဆှီဒီးကွၢ်ဒီးလီၤအဲၣ်မးနၤ. ဖဲန့ၣ်ခါဒီးနီၢ်ကျၢၤဖီဒုဒီး လၢအဝဲမဲာ်ညါပှၤတဲလၢအဒိၣ်တၢ်ဂ့ၤဒီး အဝဲမဲာ်ဆှးဝဲကယီကယီက့ၤ. အဃိသတးန့ၣ်ဒီး ဖီနၢမူန့ၣ်တဲဝဲဒၣ် အၢ ကျၢၤဧၢနီၤ, အဝဲဒၣ် လၢခံတနံၤမး ပကထံၣ်လိာ်သးယါနီၤ, တၢ်တနံၤအီၤဒုး ယကဘၣ်လဲၤလၢယမိၢ်အိၣ်ဒံးအဃိသတးန့ၣ်ဒီး ပတဲတကိးဒၣ် ပထံၣ်လိာ်သးလၢခံတနံၤယါနီၤ. ဖဲန့ၣ်ခါန့ၣ်မးဒီး ဒီးနီၢ်ကျၢၤဖီဒုးတဲဝဲဒၣ် အၢ ယါ နၢမူဧၢ ဖီနၢမူဧၢ, ထံၣ်လိာ်သးလၢခံဒီး ထံၣ်လိာ်သးလၢခံယါ, ကဲကၠီ မ့ၢ်ယဲပကလဲၤဒီးလၢတၢ်လီၢ်ဟးဃၢၤတလိၣ်ဒီး. ဖဲန့ၣ်ခါန့ၣ်နီၤ စီၤအဲၣ်ဒီးနီၢ်ကျၢၤဖီပီးထီၣ်လိာ်သးခံဘျီဒီး လဲၤဝဲဒၣ်လၢတၢ်လီၢ်အဂၤတလိၣ်န့ၣ်လီၤနီၤ. ကဲနီၤ ပှ့ၤဒီးဖဲန့ၣ်တနံၤဒီးဘျီန့ၣ်နီၤ လၢခံတနံၤဘျီဒုန့ၣ်ဒီး ပှၢ်ပှၤလၢတဝီအဂၤတဖျၢၣ်နၤဧၢ, ဒ်သိးဟဲယီၤဝဲဒၣ်ဒီးပှၤဘၣ်ဒိဘၣ်ထံးတဂၤလၢစ့ၢ်ပူၤန့ၣ်, လၢစ့ၢ်ပူၤမးနီၤ, ဒ်သိးစ့ၢ်ပူၤမးလၢစ့ၢ်တဖျၢၣ်ဒီး ပှၤယီၤဝဲဒၣ်အခိၣ်တဂၤအခံတဂၤဘျီဒီး ပှၤဟဲဝဲဒၣ်လၢဖါတံၢ်ထးတၢၢ်အိၣ်န့ၣ်မးနီၤ, ဖါတံၢ်ထးတၢၢ်အီၤဒုန့ၣ် ကဲဝဲဒၣ် ဖီနၢမူအဖုမၢ်နီၤ, ဟဲဝဲဒၣ်လၢဖါတံၢ်ထးတၢၢ်အိၣ်ဘျီဒုဒီး ဝ့ၢ်တံၢ်ဧၢ, ဝ့ၢ်တံၢ်ဧၢ, လၢဘၣ်အံၤနၤ ယဟဲကိးဝဲနၤပှၤဆါတဂၤနၤဧၢ, ဒီးပှၤဆါတဂၤဒီးအဘၣ်မနုၤလီၤ. ယဲၢ်တံၢ်ဧၢ, တၢ်တနံၤညါအံၤဒီး အဝဲလဲၤလၢစံာ်ပျီပူၤန့ၣ်ဒီး အဝဲဒၣ်ဂုၢ်ဖျးအီၤဒီး ပတီၢ်သံဂုၢ်တဘိန့ၣ် ယဟဲကၠီၤပၣ်ဃုာ်ဒီးဂုၢ်ကၠီဒီး, ဒီးသုဟဲကၠီၤလၢကအိၣ် သုတလဲၤပျးလၢတၢ်ဆါစံၣ်မနုၤအီၤ, ဒီးအဝဲဒၣ်ကျဲဘူးလၢနအိၣ်တပၤအဃိသတးန့ၣ်ဒီး ပဟဲလိၤလၢနအိၣ်လီၤမၢ်. မ့ၢ်ကဲန့ၣ် ဟဲထီၣ်ကၠီၤလၢဒၢးလဲၣ် ဒီးဂုၢ်အ့ၣ်အီၤဒုးယယၢၤဒုး အဝဲအစုၣ်ထီၣ်မ့ၢ်အါတလၢ အဝဲကသံဘၣ်ဖုးဒီး, တၢ်အဃိသတးန့ၣ်ဒီး ပှၤဟဲထီၣ်ကၠီၤဝဲဒၣ်လၢ အဝဲဒၣ်ဖါတံၢ်ထးတၢၢ်အဒၢးဘျီန့ၣ်ဒီး ဖါတံၢ်ထးတၢၢ်အီၤဒုးဒီး တဲဝဲဒၣ်ဖဲလဲၣ်ဖဲလဲၣ် နတဲဂုၢ်လၢအဝဲဒၣ် ဖဲမုၢ်က နတီၢ်သံတဘိန့ၣ်, ဖဲန့ၣ်ခါန့ၣ်ဒီး တၢ်ပိာ်ခွါဖိလၢအဟဲယီၤတၢ်ခံဂၤန့ၣ်ဒီး ထုးထီၣ်ဝဲဒၣ်ဂုၢ်တဘိန့ၣ်လၢအထၢၣ်ဘျီဒီး အ့ ဘၣ်ဝဲဒၣ်လၢဂုၢ်သီဘျီဖး ဘၣ်ဝဲဒၣ်လၢဂုၢ်သီဖးဒိၣ်တဘိဒီး, အဃိသတးန့ၣ်ဒီး ဖါတံၢ်ထးတၢၢ်န့ၣ်တဲဝဲဒၣ် ဟဲကၠီၤဂုၢ်တဘိအံၤလံ. ဖဲန့ၣ်ခါန့ၣ်ဒီး အဝဲပာ်ဘၣ်လီၤဂာ်ဖဲလီခီတဘ့ၣ်န့ၣ်ပူၤန့ၣ် ဃဲဂုၢ်တဘိန့ၣ် ဖးဒိၣ်ညါအံၤ တၢ်လီခီစိၤလိၤဘိနဲသိးကလါမါတဘ့ၣ်ညါက့, တဲဒၣ်ဖိစၢ်န့ၣ်, ဖဲန့ၣ်ခါန့ၣ်ဒီး ကဲ သးကကိးလီၤဂုၢ်စုၣ်လၢပှၤတဂၤအိၣ်လီၤနီၤ. ဖဲန့ၣ်ခါဒုးနီၤ ဖဲဂုၢ်ပှၤဖဲဂုၢ်အ့ၣ်ဘၣ်အီၤတဂၤန့ၣ်ဒုး တၢ် မ့ၢ်ဘၣ်တဲတီဂုၢ်စုၣ်ထီၣ်အီၤဖးဒိၣ်လံ အကစၢ်မၤတနီၣ်သူၣ်နီၣ်သးလၢၤဘၣ်. ဖဲန့ၣ်ခါန့ၣ်နီၤ ဖါတံၢ်ထးတၢၢ်န့ၣ်နီၤ စးထီၣ်ကိးလီၤဝဲဒၣ်ဂုၢ်စုၣ်န့ၣ်လီၤနီၤ. ဝဲဒၣ်ဒ်သိးတၢ်အူတၢ်ဖီဒုးသ့တစဲးတမှဲၤယဲ တၢ်ဒ်သိးပတဲတ့ၢ်လၢအခီၣ်ထံးဖဲမုၢ်ဂုၢ်န့ၣ်, အဃိသတးန့ၣ်ဒီး အဝဲအိးလီၤဝဲဒၣ်ဂုၢ်စုၣ်န့ၣ်နီၤ ကိးလီၤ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 ဘျီဒုးဒီး ဂုၢ်ဒီးဂုၢ်အ့ၣ်ပှၤညီပှဲၤဘျီလဲၣ် ယကိးဒီးဂုၢ်စုၣ်လီၤဒီး, ဒီးပှၤတဂၤအံၤဒီးဂုၢ်အ့ၣ်အီၤဒီး ယကိးအဝဲတလီၤဒ်လဲၣ်ဃီလဲၣ်. အဃိသတးန့ၣ် မ့ၢ်ကဲ ယကဃုထီၣ်တၢ်ကူၣ်လၢသီတမံၤနၤ. ဖဲန့ၣ်ခါန့ၣ်နီၤ အဝဲလဲၤထုးထီၣ်န့ၢ်ဝဲဒၣ် ကီၢ်လဲၤတဘ့ၣ်, ထုးထီၣ်ဝဲဒၣ်ကီၢ်လဲၤတဘ့ၣ်ဘျီဒီး ပာ်လီၤဝဲဒၣ်ဂုၢ်တဘိန့ၣ်လၢသ့ၣ်ဘၣ်ခိၣ်ဘျီဒီး ကျၢၢ်ဘၢလီၤဝဲဒၣ်ဒီးကီၢ်လဲၤတဘ့ၣ်န့ၣ်လီၤနီၤ. ကျၢၢ်ဘၢလီၤဝဲဒၣ်ဒီးကီၢ်လဲၤတဘ့ၣ်န့ၣ်ဘျီဒီး ပှၢ်ဖဲန့ၣ်ခါန့ၣ်နီၤ ပှၢ်ဖါတံၢ်ထးတၢၢ်ဒုး စးထီၣ်အူလီၤတၢ်အူတၢ်ဖီလီၤအံၤနၤ, အူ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 တစ့ဖိဘျီဒုးန့ၣ်ဒီး ကဲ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  ခဲအံၤဒုးတၢ်အူတၢ်ဖီဒီးဝံၤလံနီၤ. ယတၢ်ထံၣ်ဒုးမ့ၢ်တကမၣ်ဘၣ်ဒုးနီၤ ဝဲဒၣ်ပှၤတဂၤဒုးကဘၣ်မ့ၢ်ပှၤကူၣ်အီၤလိၣ်အီၤလၢဂုၢ်တတီလီၤ. တၢ်အဃိသတးန့ၣ်ဒီး ဖါတံၢ်ထးတၢၢ်န့ၣ်နီၤ အိးထီၣ်ဝဲဒၣ်ကီၢ်လဲၤတဘ့ၣ်န့ၣ်ဘျီဒီး ဂုၢ်ဖဲဝဲသ့ၣ်ကးဘၢလီၤဝဲဒၣ်ဖဲမုၢ်တဘိန့ၣ်နီၤ တကဲထီၣ်ဂုၢ်လၢၤဘၣ်နီၤ ကဲထီၣ်ဝဲဒၣ်လၢပျံၤတဘိန့ၣ်လီၤ. မ့ၢ်ကဲန့ၣ်လီၤတံၢ်လံ, မ့ၢ်ဘၣ်တဲတတီန့ၣ်နီၤ အဝဲဒၣ်နသုတကိးတဂၤအံၤန့ၣ် ကဲဝဲဒၣ်ပှၤလိၣ်န့ၢ်အီၤ ပှၤအူန့ၢ်အီၤ ပှၤလိၣ်န့ၢ်အီၤ ဒ်သိးပှၤဒုးတဲအ့ၣ်အီၤဒီးဂုၢ်တတီကါလီၤ. ဘၣ်မနုၤဃိလဲၣ် ဂုၢ်တဘိန့ၣ် ပှၤမၤပျံၤတဘိန့ၣ်နီၤ ပှၤမၤဝဲဒၣ်ဒီးတၢ်အူတၢ်ဖီဘျီဒုန့ၣ်ဒီး ပှၤမၢဝဲဒၣ်ဟဲအ့ၣ်ပှၤတဂၤအံၤလီၤ. မ့ၢ်ဘၣ်တဲတတီန့ၣ် ကဲကဲကဲ အိၣ်ခိးတကၠိၢ်ဝဲအံၤ ယကမၤလီၤထံအူနီတခွးဘျီ နဒုးအီၣ်လီၤနတကိးတဂၤအံၤဘျီန့ၣ် အတၢ်ဘျါလီၤ. ဖဲန့ၣ်ခါန့ၣ်နီၤ ဖါတံၢ်ထးတၢၢ်နာ်က့ တသ့ဝဲသ့စးထီၣ်အူလီၤဝဲဒၣ်တၢ်အူတၢ်ဖီ အူလီၤဝဲဒၣ်ထံအူတခွးဘျီဒီး ဒုးအီလီၤဝဲဒၣ်ဖဲပှၤလၢဂုၢ်အ့ၣ်အီၤတဂၤန့ၣ်နီၤ. အီဒုးနုာ်ဧါတနုာ်ဧါဒုးတယၤ တၢ်အသးပ့ၤနီၣ်သးအံၤ နာ်က့ဝၤဘိလီၤန့ၢ်အီၤဘျီဒုး ကနုာ်တနီၤယဲၢ်သု တဲဒၣ်ဖိစၢ်န့ၣ် အိၣ်တစ့ဘျီဒုးဒီး အဝဲနီၣ်လီၤသးန့ၣ်လီၤနီၤ. အဝဲနီၣ်လီၤသးဘျီဒုန့ၣ်ဒီး ဖါတံၢ်ထးတၢၢ်န့ၣ်တဲဝဲဒၣ် ဖိဒိၣ်ခွါ, နနီၣ်လီၤသးမိၢ်မိၢ်နီၢ်နီၢ်လံဧါ. ဖါတံၢ်, ယနီၣ်သးမိၢ်မိၢ်နီၢ်နီၢ်လံနီၤ. ဖဲန့ၣ်ခါန့ၣ်ဒီး ဖါတံၢ်ထးတၢၢ်န့ၣ်တဲအီၤ အံၤ လၢနတကိးခံဂၤအံၤမ့ၢ် နသ့ၣ်ညါဝဲဒံးဧါ. ဒီးယသ့ၣ်ညါဝဲ ယတကိးခံဂၤ ယသ့ၣ်ညါဝဲယၤ. ခီၣ်ထံးခါဒီး ပလဲၤလၢစံာ်ပူၤ ပလဲၤဒ်သိးသိးဒီး ဂုၢ်အ့ၣ်ပှၤယၤဘျီ ယတနီၣ်သးလၢၤဒီး တၢ်အဃိသတးန့ၣ် နတကိးတဂၤခံဂၤအံၤ ဟဲကိးန့ၢ်ယၤလၢယအိၣ်န့ၣ်လီၤ. ဒ်သိးကိးဘျီကိးဘျီဂုၢ်မ့ၢ်အ့ၣ်ပှၤကညီအံၤနီၤ ယကိးလီၤဂုၢ်စုၣ်ဘၣ်န့ၣ်လီၤလီၤ. လၢတၢ်တဘျီအံၤတလီၤဘၣ်အဃိသတးန့ၣ်အံၤ ယမၤလီၤဒီးဖဲဂုၤလီၤန့ၣ် ယမၤလၢတၢ်အူတၢ်ဖီတစဲးတမှဲၤဘျီဒီး ယမၤလီၤသးဒ်သိး မ့မ့ၢ်ပှၤလၢအဝဲကူၣ်နၤဒီးဂုၢ်န့ၣ်နီၤ ဂုၢ်တဘိန့ၣ်ကဲထီၣ်လၢပျံၤ တၢ်ဃိသတးန့ၣ်ဒီး ယအူလီၤလၢတၢ်အူတၢ်ဖီဖဲမုၢ်ဂုၢ်သ့ၣ်မနၤဝံၤဘျီန့ၣ်နီၤ အံၤ ဂုၢ်တဘိန့ၣ်ကဲထီၣ်ဝဲဒၣ်လၢပျံၤတဘိအံၤ တၢ်ဃိသတးန့ၣ် လၢနသုတဝီန့ၣ်အိၣ်ဖဲလဲၣ်. အိ, ပတဝီန့ၣ်အိၣ်ဒၣ်လၢထံဝၢ်ခီတကပၤန့ၣ် လၢထံဝၢ်ခီတကပၤန့ၣ်ဒီး ဘၣ်ယၤယနၢ်ဟူဝဲဒၣ် ပှၤအူတၢ်လိၣ်တၢ်သ့သရၣ် အိၣ်တဂၤအံၤမ့ၢ် အမံၤလၢစဲးကၣ်န့ၣ် ယလဲၤဝဲဒၣ်နာ်ဂ့ၢ်ဖဲဂုၢ်အ့ၣ်ပှၤခါန့ၣ် ပလဲၤလၢဖါတံၢ်စဲးကၣ်အိၣ်က့ၤ တၢ်မူခီဒီး အဝဲတဲဝဲဒၣ်ဂုၢ်အ့ၣ်သုအိၣ်လၢသုကျိာ်ယၤ တဘၣ်ဆဲးလၢၤယၤဒီး တၢ်ဃိသတးန့ၣ်ဒီး အဝဲတဘှီဘၣ်အဃိသတးန့ၣ် ပဟဲစံၣ်ကရီလၢနအိၣ်မး နသုဟဲစံၣ်လၢယအိၣ်အံၤ ကၢ်ဂ့ၤတစဲး သုဟဲတုၤဆိ, သုမ့ၢ်ဟဲနီၤစးဒီးဆူညါအမံးနံး 10 ဒုး နတကိးတဂၤအံၤသ့ၣ် ယဘှီန့ၢ်သုတဘၣ်လၢၤက့ဘၣ်. မ့ၢ်ကဲန့ၣ် နသုအိၣ်လၢတဝီတဖျၢၣ်န့ၣ် ဒ်သိး ပှၤလၢအကွၢ်သုတမုာ်ဘၣ်အိၣ်တဂၤဂၤက့ဧါ. တံၤဧၢ, တၢ်တဖၣ်န့ၣ် မ့ၢ်တဲန့ၣ်ထီတလၢ, တၢ်အဃိသတးန့ၣ် တတဲပၠးညီနၤလၢၤဘၣ်မး, တမံၤဂ့ၤတမံၤဂ့ၤဒီး နမၤပူၤဖျဲးဝဲဒၣ်ပသးတမှံဒီးအံၤ ပစံးဘျုးစံးဖှိၣ်နၤဒိၣ်မးလီၤနီၤ. တံၤဧၢ, မ့ၢ်ဘၣ်တဲတတီန့ၣ်နီၤ နဘျုးနဖှိၣ်ဒုး လီၤဂ့ၤမးတလၢာ်လၢၤဘၣ်. တနာ်ဂ့ၢ်တဘၣ်တၢ်နီတမံၤဘၣ်, ဖါတံၢ်နာ်ဂ့ၢ်တသ့ဖဲတသ့ဒီး ဖါတံၢ်မၤက့ၢ်လီၤနဟါ. အဃိသတးန့ၣ်ဒီးအံၤ သုအိၣ်တစ့ဖိဘျီဒုန့ၣ် သုဟးကဲလီၤ. ဖဲန့ၣ်ခါန့ၣ်အိၣ်တစ့ဖိဘျီဒီး တၢ်ပိာ်ခွါဖိသၢဂၤန့ၣ်ဒီး လၢဂုၢ်အ့ၣ်ဘီၣ်တဂၤန့ၣ် ဆၢရၢဟးက့ၤဝဲဒၣ်ကယီဖီအဃိသတးန့ၣ်ဒီး အတကိးခံဂၤန့ၣ်က့ၤတွဲအီၤဘျီဒီး ဖဲန့ၣ်ခါန့ၣ် အဝဲတဲဝဲဒၣ်ဖါတံၢ်ထးထၢၣ်န့ၣ်, ဖါတံၢ်ဧၢနီၤ, ပဟဲလၢနအိၣ်တဘျီညါဒုး ကရီကဒါလီၤ. တၢ်အဃိသတးန့ၣ် ပကကိးလီၤထီၣ်နၤဒုး ပဆၣ်တပၣ်နီတဘၣ်ဘၣ်ဘၣ်. အဃိသတးန့ၣ် တမံၤတမံၤဒီး လၢခံလၢလာ်မ့ၢ်ဟဲဘၣ်ဖဲတဝီတဖျၢၣ်အံၤမးဒီး ပကဖ့ၣ်ဒုးအီၣ်နၤ အဝဲကိၣ်ပှ့ၤနီၣ်ပှ့ၤတသူပှ့ၤနၤဖိပှ့ၤယါ. အတလိၣ်ဘၣ် ဖိဒိၣ်ခွါသ့ၣ်, ဖါတံၢ်န့ၣ် ဖါတံၢ်သးမုာ်လၢ ဖါတံၢ်မၤစၢၤန့ၢ်သုအီၤ. ဖါတံၢ်မၤစၢၤသုမ့ၢ်တန့ၢ်ဘၣ်န့ၣ်နီၤ သးတမူအီၤဒီးကဘၣ်ဟးထီၣ်ယၤဖဲန့ၣ်ဒီး ဖါတံၢ်သးတမုာ်က့ဘၣ်. အဃိသတးန့ၣ်ဒီး ဖါတံၢ်ဧၢ ပကက့ၤဆိလီၤနီၤ. အဃိသတးန့ၣ်ဒီး တုၤလၢတၢ်ဖိသၣ်ဖိ တၢ်ပိာ်ခွါသၢဂၤန့ၣ်က့ၤတလၢဘျီဒုဒီး ဖါတံၢ်ထးတၢၣ်ဝဲဒၣ်ကၠီထံမူအပၢ်နီၤ, အဝဲဒၣ်နီၢ်ဘဲယဲၢ်အမံၤပှၢ် အဝဲဒၣ်ဖီနၢမူအဖုန့ၣ် ကွၢ်ထွဲဝဲဒၣ်တၢ်ပိာ်ခွါသၢဂၤန့ၣ်အခံန့ၣ် ပှၤသၢဂၤအံၤဒုနီၤ ဘၣ်ဝဲဒၣ်ဒီး ဖါတံၢ်စဲးကၣ်အစုသၣ်လံမုၢ်နီၤ. တၢ်ဒ်သိး ဖါတံၢ်စဲးကၣ်န့ၣ် အဝဲအိၣ်ဒၣ်လၢထံကျိဝၢ်ဃီတပၤမး, ပှၤန့ၣ်တၢ်အူတၢ်ဖီပျ့မး, အူသံပှၤညီဒီးသ့, မၢလီၤဝဲဒၣ်တၢ်ဝံတၢ်နါလဲၤဒၢးပှၤညီဒီးသ့, မၢလီၤဝဲဒၣ်ဖိလိၤအီၤဒီးမၢသ့မး. အဃိသတးန့ၣ် အဝဲကဲဝဲဒၣ်ပှၤဒ်န့ၣ်တဂၤအဃိသတးန့ၣ်ဒီး ပှၤဖါတံၢ်ထးတၢၣ်န့ၣ်ဆိကမိၣ်ဝဲ ဘၣ်ဒီးပှၤတဂၤအံၤစုသၣ်လံမုၢ်, နသုသၢဂၤအံၤမ့ၢ်သုလဲၤမၤကမၣ်ဒီးဖါတံၢ်စဲးကၣ်န့ၣ်ကလဲၣ်နီၤ. ကဲနီၤ အဝဲအံၤမ့ၢ်ဝဲဒၣ်အကူာ်တၢဒု ပကပာ်ကတၢၢ်ဆိဖဲဖဲအံၤလီၤနီၤ. တမံၤဂ့ၤတမံၤဂ့ၤဒု အိၣ်ခိးကနၣ်အံၤလၢအကူာ်ခံနီၤ. အကူာ်ခံဒု ကကဲထီၣ်ဝဲဒၣ်ဒ်သိး ပကပာ်ဖျါထီၣ်ဝဲဒၣ် ဘၣ်မနုၤအဃိ နီၢ်ဘဲယဲၢ်သံ မတၤတဂၤမၤသံတၢ်သ့ၣ်တဖၣ်န့ၣ်နီၤ ကဖျါထီၣ်ဝဲဒၣ်ခဲလၢာ်ခဲဆ့လီၤ. ကမုာ်ဒိၣ်န့ၢ်နီၣ်ဂံၢ်တၢဒံး. တၢ်အဃိသတးန့ၣ် တမံၤဂ့ၤတမံၤဂ့ၤနီၤ ဝံသးစူၤအိၣ်ခိးကနၣ်လၢနီၣ်ဂံၢ်ခံနီၤ. ကဲနီၤ ကိးဂၤဒဲးနီၤ စံးဘျုးဘၣ်သုဒိၣ်မးလီၤ. စးထီၣ်လၢနီၢ်ဒိၣ်နီၢ်ဆံး မုၢ်ဂၢ်ဖါတံၢ် မိၢ်ပၢ်ဖံဖု ပုၢ်ဒ့နီၢ်စီခဲလၢာ်ခဲဆ့န့ၣ်နီၤ စံးဘျုးသုကိးဂၤဒဲးလီၤ. ကဲ အဝဲဒၣ်ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤနီၤ. ဝံသးစူၤအိၣ်ခိးကနၣ်လၢအကူာ်ခံနီၤ. တၢ်ဘျုးဖးဒိၣ်.